အားလုံးအတွက် မင်္ဂလာရှိသော နေ့ရက်ဖြစ်ပါစေ။ ဘုရားသခင်ရဲ့ ကျေးဇူးတော် ချီးမွမ်းပါတယ်။ ကာလအခြေအနေကတော့ အမျိုးမျိုးဖြစ်နေသော်လည်းပဲ ဘုရားသခင် နှုတ်ကပတ်တော်နဲ့ မေတ္တာတော်ကတော့ မပြောင်းမလဲရှိနေတဲ့အတွက် ယုံကြည်သူတို့အတွက်တော့ ကျေးဇူးတော်ချီးမွမ်းစရာကတော့ နေ့တိုင်းရှိနေပါတယ်ပေါ့နော်။ အဲ့တော့ ဒီနေ့မှာလည်း အသင်းတော်မှာလည်း နှုတ်ကပတ်တော်အားဖြင့် အစေခံခွင့်ပေးတဲ့ ဘုရားကိုလည်း ကျေးဇူးတင်သလို ပါဝင်နိုင်ဖို့ အခွင့်အရေးပေးတဲ့ အသင်းတော်နဲ့ တာဝန်ရှိသူတွေကိုလည်း ကျေးဇူးတင်တယ်လို့ ရှေးဦးစွာ ပြောချင်ပါတယ်။ ခဏလေး နှုတ်ကပတ်တော်အတွက် ကျေးဇူးတော်ချီးမွမ်းဆက်ကပ်ချင်တယ်။ သမ္မာတရားရှင် ဝိညာဉ်တော်ဘုရား မင်္ဂလာပါ။ ဒီနေ့ သမ္မာတရားနဲ့အတူ သားမီးတို့ ဤနေရာမှာ ပို့ဆောင်တဲ့အတွက် ကျေးဇူးအထူးတင်ပါတယ်။ ဝိညာဉ်တော်သည် ဤကာလမှာလည်း ကိုယ်တော်ရဲ့ နှုတ်ကပတ်တော် သမ္မာတရားအားဖြင့် ဤလောကအရာများတို့ကို သားသမီးတို့သည် ကျော်လွှားနိုင်ဖို့အတွက် ကိုယ်တော်ရဲ့ စကားကို နားလည်နိုင်ခြင်းနဲ့အတူ ခွန်အားလိုပါတယ်။ သန့်ရှင်းသော ဝိညာဉ်တော်ဘုရား၊ ဒီနေ့မှာလည်း သားသမီးတို့ကို စကားပြောတော်မူပါ။ နားလည်နိုင်တဲ့ဉာဏ်နဲ့ မှတ်မိတဲ့ဉာဏ်နဲ့ ပြောင်းလဲနိုင်တဲ့ နှလုံးသားကို အထူးမစခြင်းငှာ တောင်းပန်သနားခံရင်းနဲ့ ဆက်ကပ်တဲ့အခါမှာ သမ္မာတရားကို သားသမီးတို့သည် ဝမ်းမြောက်စွာ ကြိုဆိုလျက် သခင်ယေရှုဘုရားနာမ၌ ချီးမွမ်းဆက်ကပ်အပ်နှံပါတယ် အဖ။ အာမင်။ ဒီနေ့ မေတ္တာနဲ့ ပါဝင်လိုတဲ့ နှုတ်ကပတ်တော် သမ္မာတရားကတော့ 1 ယော ခန်းကြီး 5 အပိုဒ်ငယ် 4 မှာပါတဲ့ အကြောင်းအရာလေးနဲ့ အမှီပြုပြီးတော့ ပေါ့နော် ပါဝင်စေခံသွားချင်ပါတယ်။ 1 ယော ခန်းကြီး 5 အပိုဒ်ငယ် 4 ပေါ့နော်။ 1 ယော 5:4 မှာ ဘာပြောလဲဆိုတော့ ဘုရားသခင်၏သားဖြစ်သောသူမည်သည်ကား လောကကိုအောင်တတ်၏။ လောကကိုအောင်ခြင်းအကြောင်းမူကား ငါတို့၏ယုံကြည်ခြင်းပေတည်း။ ဒီနေ့ လောကကိုအောင်တဲ့ ဘုရားသားများဆိုတဲ့ ခေါင်းစဉ်နဲ့ ပါဝင်စေခံချင်တယ်။ လောကကိုအောင်တဲ့ ဘုရားသားနော်။ အဲ့တော့ ဘာဖြစ်လို့ ဘုရားက ဒီနှုတ်ကပတ်တော် ပေးထားလဲဆိုတော့ လောကကိုအောင်ဖို့အတွက် လိုလို့ဖြစ်တယ်။ နောက်ပြီးတော့လည်း လောကကိုအောင်ဖို့အတွက်လည်း ခက်တယ်နော်။ ဒီနေ့ ကျမတို့ လောကကြီးမှာ ရုန်းကန်နေရတယ်။ လောကအရာတွေနဲ့ ရုန်းကန်နေရတယ်နော်။ လောကအရာတွေနဲ့ ရုန်းကန်နေရတဲ့ ကျမတို့ကို ဘုရားသခင်က ဘာပြောလဲဆိုတော့ ဒီလောကကြီးကို အောင်မြင်ဖို့အတွက် ဘုရားသခင်က ကျမတို့ အလိုရှိတယ်။ ဒါပေမဲ့ လောကကိုအောင်ဖို့အတွက် နှစ်ချက်ပေါ့နော် ဘုရားပြောတယ်။ တစ်ချက်က ဘုရားသားဖြစ်ရမယ်။ နောက်တစ်ချက်က ယုံကြည်ခြင်းရှိရမယ်နော်။ လောကကိုအောင်တဲ့ ဘုရားသားတွေ ဖြစ်ရမယ်။ ဘုရားသားတိုင်း လောကကို မအောင်ပါဘူးနော်။ ဒါပေမဲ့လည်း ဘုရားသားဖြစ်ရမယ်။ လောကအောင်တဲ့ ဘုရားသားက ဘယ်လိုဘုရားသားလဲဆိုတော့ ယုံကြည်ခြင်းရှိတဲ့ ဘုရားသားတွေ ဖြစ်တယ်လို့ ကျမ်းစာက မှတ်တမ်းတင်ပါတယ်။ အဲ့တော့ ဘုရားသားဖြစ်တဲ့သူကပဲ လောကအောင်တယ်ဆိုတော့ ဒီနေ့ သားအမျိုးမျိုးရှိတယ်ဆိုတာလည်း ကျွန်တော်တို့ နားလည်ရတယ်နော်။ လောကကြီးက ကျမတို့ကို အနိုင်မယူဖို့ အရမ်းအရေးကြီးတယ်။ ဘာကြောင့်လဲဆိုတော့ လောကမှာ လိုချင်တာတွေ အရမ်းများတယ်။ တပ်မက်စရာတွေ အရမ်းများတယ်။ ဒီနေ့ ဘုရားသားသမီးတွေ လောကအရာမှာ အရမ်းရှုံးကြတယ်။ အမှုတော်ဆောင်နေပင် ရှုံးနေတာကို ကျွန်တော်တို့ တွေ့ရတယ်နော်။ အဲ့တော့ လောကကိုအောင်ဖို့အတွက် အရမ်းခက်ပါတယ်။ သို့သော်လည်း ဘုရားသခင်က အောင်မြင်ဖို့ အချက်တွေကို ပေးထားပါတယ်။ အဲ့တော့ ဒီနေ့ ကျွန်တော်တို့ အသင်းတော်နဲ့ ယုံကြည်သူတွေ လောကရဲ့ အနိုင်ကျင့်ခြင်း မခံရဖို့၊ လောကနောက်ကို ကျွန်တော်တို့ မလိုက်သွားဖို့၊ လောကအရာကို နေ့တိုင်း အနိုင်ယူနိုင်သောသူ ဖြစ်ဖို့အတွက် နံပါတ် 1 ဘုရားသားသမီးအစစ် ဖြစ်ရမယ်။ ဘုရားသားသမီးဖြစ်ပြီးတော့ ယုံကြည်ခြင်းမရှိရင်လည်း မရပြန်ဘူးနော်။ ဘုရားသားတော့ ဘုရားသားပဲ၊ အသက်ရှင်တဲ့ ဘုရားသားသမီးပဲ။ ဒါပေမဲ့ ယုံကြည်ခြင်းမရှိရင် လောကကို မအောင်နိုင်ပြန်ဘူးနော်။ အဲ့တော့ ဒီနေ့ သားလို့ပြောတဲ့အခါမှာလည်း ဘုရားသားဖြစ်မှာလို့ ပြောတဲ့အတွက် သားလေးမျိုးရှိတယ်ဆိုတာလည်း ကျွန်တော်တို့ တွေ့ရတယ်။ အဲ့ဒါကတော့ ယောဟန်ခန်းကြီး 1 အပိုဒ်ငယ် 13 မှာ ကျွန်တော်တို့ တွေ့ရပါလိမ့်မယ်။ ယောဟန်ခန်းကြီး 1 အပိုဒ်ငယ် 13 မှာပါနော်။ ကျွန်မဖတ်ပေးပါမယ်။ ယောဟန်ခန်းကြီး 1 အပိုဒ်ငယ် 13 မှာ ထိုသားမူကား လူမျိုးနှင့်စပ်ဆိုင်၍ ဘွားသောသားမဟုတ်၊ မေထုန်သဝသအားဖြင့် ဘွားသောသားမဟုတ်၊ လူအလိုအလျောက် ဘွားသောသားမဟုတ်၊ ဘုရားဘွားတော်မူသောသား ဖြစ်သတည်း။ သားလေးမျိုး အဲ့မှာရှိတယ်နော်။ နံပါတ် 1 သားက လူမျိုးနဲ့စပ်ဆိုင်တဲ့သားနော်။ အဲ့တော့ ယောဟန် 1:13 မှာ အဖြေပေးထားတယ်။ သားလေးမျိုးရှိတယ်။ ပြောချင်တာက လောကအောင်ဖို့အတွက် ဘုရားသားဖြစ်ရမှာလေ။ ဒီနေ့ တချို့က ဘုရားသားမဟုတ်ဘူး။ ဘုရားသားအစစ်တွေ မဟုတ်ဘူးနော်။ နားလည်အောင်ပြောမယ်ဆိုရင်တော့ ခရစ်ယာန်လေးမျိုးပေါ့။ အဲ့တော့ ခရစ်ယာန်လေးမျိုး သို့မဟုတ် သားလေးမျိုး။ နံပါတ် 1 က ဘယ်လိုခရစ်ယာန်လဲဆိုတော့ လူမျိုးနဲ့စပ်ဆိုင်တဲ့သား၊ ဒါမှမဟုတ်ရင် လူမျိုးနဲ့စပ်ဆိုင်တဲ့ ခရစ်ယာန်ပေါ့နော်။ နောက်တစ်ချက်ကတော့ မေထုန်သဝသအားဖြင့် ဘွားတဲ့သား၊ ဒါမှမဟုတ်ရင် မေထုန်သဝသအားဖြင့် ဖြစ်ပွားလာတဲ့ ခရစ်ယာန်။ နံပါတ် 3 လူအလိုအလျောက် ဘွားတဲ့သား၊ ဒါမှမဟုတ်ရင် လူအလိုအလျောက် ဘွားတဲ့ ခရစ်ယာန်။ နောက်ဆုံးကတော့ ဘုရားဖွားစေတဲ့သား ဒါမှမဟုတ် ဘုရားဖွားစေတဲ့ ခရစ်ယာန် သားလေးမျိုးရှိပါတယ်။ အဲ့တော့ လောကကြီးကို အောင်မြင်ဖို့အတွက် ဘုရားသားဖြစ်ရမယ်ဆို ဒီသားလေးမျိုးထဲမှာ မိမိသည် ဘယ်သားလဲနော်။ ဆိုတော့ လူမျိုးနဲ့ ဆက်ဆိုင်တဲ့သားတဲ့၊ လူမျိုးနဲ့ ဆက်ဆိုင်တဲ့သားဆိုတာ ကချင်၊ ကယား၊ ကရင်၊ ချင်းကို ပြောတာဖြစ်တယ်။ မွန်၊ မြန်မာ၊ ရခိုင်၊ ရှမ်း လူမျိုးနဲ့၊ ဒါလူမျိုးကနေ ဖြစ်လာတဲ့ ခရစ်ယာန်။ ကျမတို့ ဒီနယ်မြေမှာဆို မယုံကြည်သူတွေက ခရစ်ယာန်တွေဆို ကရင်ဆို ခရစ်ယာန်လို့ပဲ မြင်ပြီးသားပဲနော်။ တချို့ဆို ခရစ်ယာန်လို့တောင် မပြောဘူး၊ ကရင်ဘုရားလို့တောင် ပြောတာလေနော်။ ပြီးခဲ့တဲ့ ခရစ်စမတ်တုန်းက တရုတ်မတစ်ယောက်က သူ့ပတ်ဝန်းကျင်ကို ခရစ်စမတ်လက်ဆောင်လေး လိုက်ပေးတော့ ဘေးနားက သူကပြော၊ ဟဲ့ တရုတ်မ၊ နင်ကလည်း ကရင်မလည်း မဟုတ်ပဲ ဘာဖြစ် ခရစ်စမတ်လက်ဆောင် လိုက်ပေးနေတာလဲ။ သူက နင်ကလည်း ခရစ်ယာန်မဟုတ်လို့ မပြောဘူးနော်၊ နင်ကလည်း ကရင်မလည်း မဟုတ်ပဲနဲ့ ဘာဖြစ် ခရစ်စမတ်လက်ဆောင် လိုက်ပေးနေတာလဲ။ ပြောချင်တာက ဒီကနေ့ လူမျိုးနဲ့ ဆက်ဆိုင်တဲ့သား။ အဲ့တော့ ကရင်လို့ ပြောလိုက်ရင် ကျမတို့ကို လူတွေက ခရစ်ယာန်လို့ပဲ သတ်မှတ်တယ်။ ချင်းတောင်သွားရင် ချင်းဆို ခရစ်ယာန်လို့ပဲ မယုံကြည်သူက သတ်မှတ်ကြတာ ဖြစ်တယ်။ ကျမ အမှုတော်စဆောင်တုန်းက မယုံကြည်သူ အမျိုးသမီးတစ်ယောက်က ကျမကို တွေ့တဲ့အခါ ဘာပြောလဲဆိုတော့ ဆရာမတဲ့၊ ဆရာမတို့ ကရင်ဘုရားကို ကျမ ယုံကြည်မယ်တဲ့၊ ဒါပေမဲ့ ကျမလိုတဲ့အရာ ပေးမလားတဲ့၊ အဲ့လိုလာပြောတယ်နော်။ ဒါပေမဲ့ ကျမလည်းပြောတယ်၊ လူသားမှာ ခေါင်းချစရာမရှိပဲ ပြောလိုက်တယ်နော်။ မြေခွေးမှာ တွင်းရှိတယ်၊ ငှက်မှာ သိုက်ရှိတယ်၊ လူသားမှာ ခေါင်းချစရာမရှိဆိုရင် အဖြေကို ဘုရားပေးတဲ့အတွက် အဲ့တော့ ကရင်ဘုရားတဲ့ သူက၊ ဆရာမတို့ ကရင်ဘုရားကို ကျမလည်း ကိုးကွယ်မယ်ပေါ့၊ ဒါပေမဲ့ သူလိုတဲ့အရာ ပေးမလားနော်။ တချို့တွေက အခွင့်အရေးနဲ့ လာတာလေ၊ ဒါပေမဲ့ ကရင်ဘုရားလို့ သူက လာပြောတာလေ။ အဲ့ချိန်မှာ ကျမ ကရင်ဘုရား မဟုတ်ပါဘူး၊ သင်ယုံရင် သင့်ရဲ့ဘုရားလည်း ဟုတ်ပါတယ်လို့ ကျမ ပြောပြတယ်နော်။ အင်္ဂလိပ် ကောင်းကောင်း လုပ်လိုက်တယ်နော်။ အဲ့တော့ ပြောချင်တာက ဒီကနေ့ လူမျိုးနဲ့ ဖြစ်ပွားလာတဲ့သားနော်။ အဲ့တော့ automatic ပေါ့၊ ဒါက ဒါ ဘုရားဖွားတဲ့သား မဟုတ်ဘူးနော်။ ခရစ်ယာန်ကရင်က မွေးလာတဲ့အတွက် သူက အလိုလျောက် ခရစ်ယာန်ဖြစ်သွားတာ ဖြစ်တယ်။ ခရစ်ယာန်ချင်းက မွေးလာတဲ့အတွက် အလိုလျောက် ခရစ်ယာန်ဖြစ်သွားတာ ဖြစ်တယ်။ မေထုန်သဝသအားဖြင့် ဖွားတဲ့သား။ အဲ့ခရစ်ယာန်ကျတော့ အမေခရစ်ယာန် အဖေခရစ်ယာန်ကနေ ဖြစ်လာတဲ့ ခရစ်ယာန်ဖြစ်တယ်။ အမေခရစ်ယာန်ဖြစ်တယ်၊ အဖေခရစ်ယာန်ဖြစ်တယ်ဆို မွေးလာတဲ့ကလေးက automatic ခရစ်ယာန်ဖြစ်ပြီးသားပဲနော်။ အဲ့တော့ ဒါပေမဲ့ သူ ဘုရားဖွားတဲ့သားတော့ မဟုတ်သေးဘူး။ အမေခရစ်ယာန် အဖေခရစ်ယာန်ဖြစ်လို့ ဒီနေ့ သူခရစ်ယာန်ဖြစ်လာတာ ဖြစ်တယ်နော်။ အဲ့ဒါက မေထုန်သဝသအားဖြင့် ဖွားတဲ့သားလို့ ပြောတယ်။ နောက် တတိယသားတော့ လူ့အလိုလျောက် ဖွားတဲ့သား။ အဲ့ဒါက တစ်စုံတစ်ရာ အကြောင်းအရာတစ်ခုအားဖြင့် ခရစ်ယာန်ဖြစ်လာတဲ့လူ ဖြစ်တယ်နော်။ ဥပမာပေါ့၊ ခရစ်ယာန်အမျိုးသမီးကို လက်ထပ်မှာမို့လို့ မယုံကြည်သူတစ်ယောက်က နှစ်ခြင်းခံပြီးတော့ ဝင်လာတယ်။ အဲ့လိုမျိုး။ တချို့ကလည်း အကြောင်းအရာတစ်ခုခုကြောင့် ခရစ်ယာန်ထဲ ရောက်လာတာနော်။ ကျမ ဟိုးနယ်စပ်မှာ အင်္ဂလိပ်သွားတော့ လူတစ်ယောက် အဲ့မိသားစုအတွက် ဆုတောင်းပေးဖို့ ကျမကို ခေါ်တဲ့အခါမှာ သူကတဲ့ မနှစ်ကမှ ခရစ်ယာန်ထဲ ဝင်လာတာတဲ့၊ အဲ့လိုပေါ့။ ကျမကို မိတ်ဆက်ပေး၊ ဟုတ်လား။ အဲ့လဲ ကျမကလည်း မေးပါတယ်၊ ဘာဖြစ်လို့ ခရစ်ယာန်ထဲ ပြောင်းလာတာလဲ ကျမ မေးတဲ့အခါမှာ ဒီကဆရာကြီးက ပြောတယ်တဲ့၊ ဒီကသင်းအုပ်က ပြောတယ်တဲ့၊ မင်း ဒီလောက်ဒုက္ခတွေ များနေတာကွာ၊ ဒီဒုက္ခတွေက ကင်းလို့ ငါတို့ ခရစ်ယာန်ထဲ ဝင်လာလိုက်လို့ ပြောလို့ ကျွန်တော်လည်း ဝင်လာတာတဲ့။ အဲ့ဆို အခု အဲ့ဒုက္ခတွေ လွတ်လားလို့ ကျမ မေးတော့ မလွတ်သေးပါဘူးဗျာတဲ့။ နော်။ သူကလေ ဒါ လူ့အလိုအလျောက် ရောက်လာတာလေနော်။ သူက ဘုရားအသက်ရှင်ကြောင်း သိလို့ မဟုတ်ဘူး၊ ဘုရားနဲ့ ဖွားလာတာ မဟုတ်ဘူးလေ။ နောက် ပြီးခဲ့တဲ့ 5 လပိုင်းတုန်းကလည်း ကျမ အိမ်မှာ ကျမ်းစာသင်ဖို့ အိမ်တစ်ယောက် ခေါ်တဲ့အခါမှာလည်း အဲ့လိုပဲ။ သူကလည်း မယုံကြည်သူပဲ။ မယုံကြည်သူကနေ သူ့အမျိုးသမီးက ခရစ်ယာန်ဖြစ်တော့ သူလည်း ခရစ်ယာန်ဖြစ်လာတာ 3 နှစ်ရှိပြီတဲ့။ အဲ့တော့ ဒီကိုဗစ်ကာလမှာလည်းတဲ့ သူ ကျမ်းစာ ပိုလေ့လာချင်တယ်တဲ့။ လေ့လာချင်တဲ့အတွက် ကြားထဲက ကျမ contact လုပ်ပြီးတော့ ကျမလည်း အချိန်သွားပေးပေးလိုက်ပါတယ်။ အဲ့တော့ ကျမ သူ့ကို ပြောတယ်၊ ဦးလေး၊ ဦးလေးက ခရစ်ယာန်ဖြစ်လာ 3 နှစ်ရှိပြီဆိုတော့ ခရစ်ယာန်ဖြစ်လာတဲ့ အကြောင်းအရာလေး ကျမကို အရင် သက်သေခံပါလား။ ပြီးရင် ဦးလေးကို ကျမ ဘယ်ကနေ study လုပ်ပေးရမလဲဆိုတာ ကျမ နားထောင်ကြည့်မယ်လို့ ပြော။ ဟုတ်ကဲ့တဲ့၊ သူလည်း ကျမကို ပြောပြပါတယ်။ ကျွန်တော့်အမျိုးသမီးကလည်း ခရစ်ယာန်၊ ကျွန်တော့်သမီးကလည်း ခရစ်ယာန်၊ ကျွန်တော်တစ်ယောက်တည်း ဗုဒ္ဓဘာသာဖြစ်နေတော့ အိမ်ထဲမှာ အထီးကျန်သလို ဖြစ်နေတယ်တဲ့။ ပြီးတော့ သူတို့ ဘုရားကျောင်းလိုက်သွားတဲ့အခါကျတော့လည်း ငြိမ်းချမ်းလိုက်တာတဲ့။ ကျွန်တော်ကလေ အဲ့လို စိတ်ငြိမ်းငြိမ်းချမ်းချမ်းကို အရမ်းကြိုက်တာဗျတဲ့။ အဲ့တော့တဲ့ သူတို့ဘုရားကျောင်း ကျွန်တော် တစ်ခါတစ်ခါ လိုက်သွားချက်က ငြိမ်းချမ်းတယ်တဲ့။ ပြီးတော့တဲ့ အိမ်မှာကလည်း သမီးကလည်း ခရစ်ယာန်၊ မိန်းမကလည်း ခရစ်ယာန်၊ ကျွန်တော်တစ်ယောက်တည်း ခရစ်ယာန်မဟုတ် ထီးကျန်တယ်။ အဲ့တော့ အထီးကျန်တယ်၊ အထီးကလည်း ကျန်သေးတယ်တဲ့။ နောက်ပြီးတော့ အဲ့လိုပေါ့၊ သူတို့ဘုရားကျောင်း ငြိမ်းချမ်း မထူးပါဘူး၊ ဘုရားချင်းဆို အတူတူပါပဲဆို ကျွန်တော်လည်း ဘာသာတူအောင်လို့ ဝင်ပလိုက်တာတဲ့။ ဟုတ်လား။ ဒါဆို ဦးလေး တစ်နေ့ ဒီမိန်းမ ဒီကလေးကို ဘုရား ဦးလေးထက် အရင်ခေါ်သွားရင် အထီးကျန်ရင် အဲ့ဒီ ဟို ပြောင်းလာခဲ့တဲ့ ဘာသာကို ပြန်သွားမှာပေါ့ ဆို။ အေး အဲ့ဒါတော့ ပြောလို့မရဘူးတဲ့။ ဘာ လူ့အလိုအလျောက် ရောက်လာတာလေ သူက အလိုအလျောက်ဆိုတော့ သူက တကယ်ပြန် အဲ့ချိန်မှာ ကျွန်မ ဟုတ်ပြီ ဒါဆို သူ ကယ်တင်ခြင်းနဲ့ ဝင်ရမယ်ဆို ကျွန်မ ဝင်ပေးလိုက်တဲ့အခါမှာ အဲ့ဒီချိန်ကျမှ သူ ဘုရားနဲ့ဖွားတဲ့သား ဖြစ်သွားတယ်။ ဘုရားနဲ့ဖွားတဲ့သား ဖြစ်သွားတဲ့အခါမှာ သူ ချက်ချင်းပြောလာတဲ့အရာပေါ့နော်။ သူ့ကို ကျွန်မ နှစ်ပတ် သုံးပတ်လောက် သင်ပေးပြီးတဲ့အခါမှာ သူ ဘုရားနဲ့ဖွားတဲ့သား ဖြစ်လာတဲ့အခါမှာ အခုချိန်မှာ ဦးလေး ဖြစ်ချင်ဆုံးသော ဆန္ဒတစ်ခု ပြောကြည့်ပါလားလို့ ကျွန်မ မေးတဲ့အခါမှာ အခုချိန်မှာ ကျွန်တော် ဖြစ်ချင်ဆုံးသောဆန္ဒ ကျွန်တော့်အဖေကို ဒီဧဝံဂေလိတရားကို ပြောချင်ဆုံးပဲ။ တွေ့လား။ ဘုရားဖွားတဲ့သား ဖြစ်တဲ့အခါမှာ နောက်ထပ် သူ အလုပ်ချင်ဆုံးက အမှန်အကန် ဖြစ်သွားတယ်။ ကျွန်တော်တဲ့ ဒီဘာသာကို ပြောင်းလာတုန်းကတဲ့ ကျွန်တော့်အဖေကိုတဲ့ ကျွန်တော်တဲ့ မိန်းမတွေနဲ့ သမီးတွေနဲ့ တူအောင်လို့တဲ့ ဘာသာတူအောင်လို့ ကျွန်တော် ဝင်လိုက်ပြီ ဖေ။ အေး မင်းလည်း လူကြီးတစ်ယောက်ပဲနော်။ သူကလည်း တကယ့်လူကြီးပါပဲ။ ဟို အစိုးရဝန်ထမ်း အရာရှိကြီးကနေ သူက အငြိမ်းစားယူထားတာ ဖြစ်တယ်။ မင်းလည်း လူကြီးတစ်ယောက်ပဲနော်။ လူကြီးတစ်ယောက်ပဲတဲ့ မင်းမှမင်း ဆုံးဖြတ်ချက်ချပေါ့။ ကျွန်တော်က အဖေကို အဲ့လိုပဲ ပြောထားတာဗျ။ အခုက ကျွန်တော် ဘာသာဝင်လာတာ မဟုတ်လေ။ ကျွန်တော် ဘုရားစစ်ဘုရားမှန် ရသွားပြီ။ ကျွန်မ သူ့ကို ဘုရားအကြောင်း ကောင်းကောင်း ပြောပြတယ်။ နောက်ထပ် ဦးလေးထက်အရင် ဒီမိန်းမ ဒီကလေးတွေကို ဘုရားခေါ်သွားရင်လည်း အထီးကျန် ဆန်စရာအကြောင်း မရှိအောင် ဘုရားက ဘယ်လိုဘုရားလဲ ကျွန်မ သူ့အရင် ပြောပြတယ်။ ပြီးတော့ ကယ်တင်ခြင်းအကြောင်းကို သူ့ပြောတဲ့အခါမှာ သူ ခိုင်သွားတာပေါ့နော်။ အဲ့တော့ သူ အဖြစ်ချင်ဆုံး ကျွန်တော့်အဖေကို ကျွန်တော် အရင်တစ်ခေါက်က အဲ့လိုပြောထားတာ။ အခု ကျွန်တော့်အဖေကို ဒီဘုရားနဲ့ပတ်သက်ပြီး ကျွန်တော် ဘယ်လိုပြောင်းလဲတယ်။ သူ ကျွန်တော် ဒီဧဝံဂေလိ ပြောချင်ဆုံးပဲနော်။ ကျွန်မ အရမ်းဝမ်းသာ။ ဒါ ဘုရားနဲ့ဖွားလာတဲ့အတွက် သူ အဖြစ်ချင်ဆုံး ပထမဆုံးဆန္ဒက မှန်ကန်တဲ့ဆန္ဒ ဖြစ်လာတယ်ဆိုတာ တွေ့ရတယ်နော်။ ဒီနေ့ ကျွန်တော် တစ်ခါခါကျ အလိုအလျောက် လူ့အလိုအလျောက် ရောက်လာတာလေနော်။ အဲ့တော့ မင်္ဂလာပွဲတစ်ခုအတွက် နှစ်ခြင်းခံလိုက်တယ် ဘာသာဝင်လာတယ်။ ခဏနေ ဘုရားကျောင်းလည်း မရောက်လာတော့ဘူး။ ပြောချင်တာက လူ့အလိုအလျောက်ဆိုတာ အဲ့ဒါ တစ်စုံတစ်ရာ အကြောင်းအရာကြောင့် ဒီနေ့ ဖြစ်လာတာ ခရစ်ယာန်ထဲ ရောက်လာတဲ့အရာကို ပြောတာဖြစ်။ အဲ့ဒါ ဘုရားသားအစစ် မဟုတ်သေးဘူး။ နောက်ဆုံးသားကမှ ဘုရားဖြစ်ပွားစေသောသား။ အဲ့ဒါကမှ ခရစ်တော်တကယ်ရပြီးမှ ဒီနေ့ ခရစ်တော်နဲ့ born again လို့ ကျွန်တော်တို့ ပြောနေတဲ့အရာပေါ့။ နိကောဒင်ကို ဘုရားပြောလို့ ဒုတိယမွေးဖွားခြင်းမခံရင် ဘုရားနိုင်ငံတော် မဝင်ရဘူးဆိုတော့ ကျမ်းတတ်ပုဂ္ဂိုလ်ကြီးတောင် နားမလည်နိုင်ဘူးလေ။ တကယ်တော့ ကျွန်မတို့ ခရစ်တော်၌ မွေးဖွားမှ ခရစ်တော်၌ တကယ်ဖွားမှ ဘုရားသားအစစ်တွေ ဖြစ်တယ်။ တချို့က အမေအဖေ ခရစ်ယာန်လို့ ခရစ်ယာန် automatic ဖြစ်လာတာ ဘုရားသားအစစ် မဟုတ်သေးဘူး။ ဒါကြောင့် မိမိသားသမီးကို ကယ်တင်ခြင်းစိတ်ချမှု ပြန်ပြောပြရတယ်။ ကျွန်မတို့ရဲ့ တူတူမတွေ သူ့အဖေလည်း ခရစ်ယာန်ပဲလေ၊ သူ့အမေလည်း ခရစ်ယာန်ပဲလေ။ အလိုအလျောက် ခရစ်ယာန်ဖြစ်ပြီး ဒါပေမဲ့ ကျွန်မတို့ သူတို့ ကယ်တင်ခြင်းစိတ်ချမှု ပြန်ပြောပြတယ်။ ဘာကြောင့်လဲဆို မပြော ဒီလို အမေအဖေ ခရစ်ယာန်ဖြစ်လာတဲ့အတွက် သူတို့လည်း ဘုရားကျောင်းသွားနေတာပဲလေ၊ ဒီအကြောင်း ရင်းနှီးနေတာပဲ။ ဒါပေမဲ့ နင်တို့တွေ အဖေလည်း ခရစ်ယာန် အမေလည်း ခရစ်ယာန်ဖြစ်တယ်၊ နင်တို့ ကိုးကွယ်တဲ့ဘုရား ဘာလဲ မေး တူတူ ယေရှုလေ။ ဟုတ်ပြီ။ အဲ့ဆို အဲ့ယေရှု ယုံထားတဲ့အတွက် နင်တို့ တစ်နေ့သေရင် ဘယ်သွားမလဲနော်။ ကောင်းကင်သွားမှာပေါ့။ ဟုတ်လို့လား။ ထင်တာပဲ။ ဟုတ်လို့လားလို့မေးရင် ထင်တာပဲ ပြန်ဖြစ်သွားတယ်လေ။ ဆိုတော့ မသိသေးဘူးလေ။ အဲ့ကျတော့ ကျွန်မ သူတို့ ဘာဖြစ်လဲ၊ ကယ်တင်ခြင်းစိတ်ချမှု တစ်ခါပြန်ပြော။ အဖေအမေ ခရစ်ယာန်က မွေးလာတဲ့အတွက် automatic ခရစ်ယာန်ပဲ။ ဒါပေမဲ့ သူတို့ ကယ်တင် ခရစ်တော်၌မှ သူတို့မှ မဖွားသေးတာ။ အဲ့တော့ ခရစ်တော်၌ဖွားဖို့အတွက် သူတို့ ကျွန်မ ပြန်ပြီးတော့ လမ်းကြောင်းပေးရတယ်နော်။ အဲ့တော့ ဒီနေ့ ကျွန်မတို့ ဘုရားသခင် ဘုရားသားဖြစ်သောသူသာလျှင် လောကကိုအောင်မယ်ဆိုတော့ ခရစ်ယာန်ရိုးရိုးဖြစ်နေရုံနဲ့ မရဘူး။ ဘုရားသားစစ်ဖြစ်ရမယ်။ ခရစ်တော်၌တကယ်မွေးဖွားတဲ့ တကယ်ကောင်းကင်ဆင်းဝင်တဲ့ ဘုရားသားဖြစ်ရမယ်။ တချို့တွေက ခုန ဘုရားသားမှမဟုတ်တာ၊ လူမျိုးနဲ့ဆက်ဆိုင်လို့ ဖြစ်လာတာ၊ လူအလိုအလျောက် ဖြစ်လာတာ၊ မေထုန်သာဝတအဖြစ် ဖြစ်လာတာနော်။ အဲ့တော့ ဒီသားလေးမျိုးထဲမှာ လောကကိုအောင်ဖို့အတွက် တရားဝင်တဲ့သားကတော့ ဘုရားဖြစ်ပွားစေတဲ့သားပဲ ဖြစ်တယ်။ အဲ့တော့ ဒီနေ့လောကမှာ ကျွန်တော်တို့ကြည့်တဲ့အခါမှာ အဲ့ဒီသားတွေထဲမှာ အခုနလို မေထုန်သာဝတအားဖြင့် ဖွားတဲ့သားတွေ၊ လူအလိုအလျောက် ဖွားတဲ့သားတွေ၊ ပြီးတဲ့အခါမှာ လူမျိုးနဲ့ဆက်ဆိုင်တဲ့ ဖွားတဲ့သားတွေ အများကြီးရှိတယ်။ အဲ့ဒါတွေကို ကျွန်တော်တို့ အင်္ဂလိပ်ပြန်လုပ်နေရတဲ့ ကျေးဇူးတော်ကြောင့်ပေါ့နော်။ အဲ့တော့ လောကကိုအောင်ဖို့အတွက် ဘုရားသားဖြစ်ရမယ်။ ဘုရားသားစစ်ဖြစ်ပြီဆိုရင်တော့ လောကကိုအောင်မြင်ဖို့အတွက် အရမ်းနီးစပ်ပါပြီ။ ဒါပေမဲ့ ပိုပြီးတော့ တိကျတာက ယုံကြည်ခြင်းတဲ့။ အဲ့တော့ လောကကိုအောင်တဲ့အကြောင်းအရာကတော့ ငါတို့ရဲ့ယုံကြည်ခြင်းပေတည်းတဲ့နော်။ ယုံကြည်ခြင်းကလည်း အရမ်းအရေးကြီးပါတယ်။ မြင်လို့တော့မရပေမဲ့ အရမ်းထိရောက်တယ်။ အရမ်းထိရောက်သလို ရှားပါးတယ် ယုံကြည်သူတိုင်းမှာလည်းနော်။ အဲ့တော့ မယုံဘူးလား ပါးစပ်မေးလိုက် ယုံတယ်။ ဒါပေမဲ့ တကယ့်တကယ် ဘုရားသခင်က အမှုပေးတွေ့တဲ့အခါကျရင် ယုံကြည်ခြင်းက ရှားပါးပစ္စည်းလို ပြန်ဖြစ်သွားတယ်။ အဲ့တော့ လောကကြီးကို ကျမတို့က အခုနောက်ဆုံးသောကာလရောက်လေလေ လောကကို ကျမတို့ သာ၍အောင်သောသူဖြစ်ဖို့ ဘုရားအလိုရှိနေတယ်ပဲ။ ယောဟန် ခန်းကြီး 12 ထဲမှာ ကျွန်တော်တို့ ကြည့်တဲ့အခါမှာ ဘာတွေ့ရလဲဆိုတော့ ယောဟန် ခန်းကြီး 12 အပိုဒ်ငယ် 19 လောက်မှာပေါ့နော်။ ဖာရိရှဲအချင်းချင်းတို့သည်တဲ့ သင်တို့သည် အလျှင်းမတတ်နိုင်၊ ဤလောကသည် ထိုသူနောက်သို့ လိုက်သွားကြပြီတကားဟု ပြောဆိုကြ၏တဲ့နော်။ ယောဟန် 12:19 မှာ ယေရှုနောက်ကို လူအစုအဝေးက လိုက်သွားလေနော်။ လာဇရုကြီးကို သင်္ချိုင်းကုန်းကနေ ဘုရား ပြန်လည်ထမြောက်ခိုင်းတဲ့အခါမှာလေ လူတွေက အဲ့သက်သေတွေ မြင်တဲ့အခါကျ လာဇရုကလည်း လိုက်ပြီး သက်သေခံတော့ အဲ့မှာ ယေရှုနောက် တကောက်ကောက် လိုက်တာ။ အဲ့ဒီချိန်မှာတဲ့ ဖာရိရှဲတွေက ဒီလူတွေကို သူတို့ဘက် ပြန်ပါဖို့ ဆွဲချင်တာပေါ့။ ဆွဲချင်ပေမဲ့လည်း သူတို့အချင်းချင်း ပြန်ပြောတယ်။ အဲ့တော့တဲ့ သင်တို့သည် အလျှင်းမတတ်နိုင်ဘူးတဲ့၊ မတတ်နိုင်ဘူးတဲ့။ ဤလောကသည် ထိုသူနောက်သို့ လိုက်သွားပါပြီတကားတဲ့။ ကျွန်မ အဲ့ဒါ အရမ်းခွန်အားရတယ်။ ဘာဖြစ်လို့လဲဆိုတော့ ယေရှုဟာ လောကနောက်ကို လိုက်တဲ့ဘုရား မဟုတ်ဘဲနဲ့ လောကကြီးက သူ့နောက်ကို လိုက်လာတယ်နော်။ လောကကတော့ သူ့နောက်ကို လိုက်ကြပြီတကား။ ဒီနေ့ ကျွန်တော်တို့ ယုံကြည်သူတွေ၊ ဘုရားသားစစ်ဖြစ်တဲ့လူ၊ ယုံကြည်ခြင်းနဲ့ အသက်ရှင်တဲ့လူက လောကမှာ နေတဲ့အခါမှာ ရေများရေ၊ မီးများမီး မဖြစ်ဘူး။ ယုံကြည်ခြင်းနဲ့ ရပ်တည်တယ်နော်။ ယုံကြည်ခြင်းနဲ့ ရပ်တည်တယ်။ ယုံကြည်ခြင်းမရှိတဲ့သူက အခြေအနေပေါ်ကို ကြည့်ပြီးတော့ ဖြတ်လမ်းနည်းနဲ့ ကောင်းကြီးရှာကြတယ်။ အခြေအနေကို ကြည့်ပြီးတော့ ဖြတ်လမ်းနည်းနဲ့ ကျန်းမာရေးအတွက် လုပ်ကြတာကို ကျွန်တော်တို့ တွေ့ရတယ်။ ဟိုတလောက သူငယ်ချင်းတစ်ယောက်ကပေါ့နော်၊ ဟို ဘာလုပ်လဲ၊ သူ့ကို ကျွန်တော်မေးခါ အေး ကိုဗစ်ကာလမှာလည်း ဈေးရောင်းရလည်း မကောင်း၊ အဲ့တော့တဲ့ နှလုံးပြန်ရောင်းတယ်။ ဟဲ့၊ အဲ့ဒါ ဘုရားမကြိုက်ဘူးလေ။ အေး၊ ဘုရားနားလည်ပေးမှာပါ။ အေး၊ ဘုရားနားလည်ပေးမှာပါတဲ့။ နော်၊ ဘုရားနားလည်ပေးမှာပါတဲ့။ အဲ့တော့ ကျွန်မမောင်လေးလည်း အမှုတော်ဆောင်ဖြစ်တယ်။ သူ့သူငယ်ချင်းတစ်ယောက်အိမ် သူရောက်တော့ သူ့သူငယ်ချင်း၊ သူရောက်တဲ့အချိန်မှာ သူ့သူငယ်ချင်းအိမ်မှာ အဲ့လို နှလုံးသုံးလုံးရောင်းတဲ့လူ ရောက်လာ။ ထိုးပါဦးကွာ၊ ထိုးပါဦးကွာ။ များမလုပ်ဘူးပေါ့။ ဖြစ်ချင်တော့ အမှုတော်ဆောင်ဆရာလည်း ရောက်နေတော့ သူအားနာပေါ့။ ဟာ၊ အဲ့ဒါနဲ့ မဒီကောင်လည်း တစ်ကွက်နှစ်ကွက် မထိုးမချင်း မပြန်ပါဘူးကွာဆို ထိုးလိုက်တာတဲ့။ အဲ့ဒါနဲ့ အဲ့လူလည်း ပြန်သွား၊ ကျွန်မမောင်လေးက သူ့မေး မင်း ဘုရားမကြိုက်မှန်း သိရဲ့သားနဲ့ ဘာလို့လုပ်တာ။ ကြည့်လေ ဆရာကြီး၊ အားနာတယ်။ ဒီကောင်လေးက ဒီလိုမလုပ် မထွက်ဘူး။ အားနာတယ်။ ဟုတ်လား၊ မင်းအားနာလို့ ထိုးလိုက်တာပေါ့။ ဒါဆို မင်းငါ့ကိုရော မင်းအားနာလား။ အားနာတယ် ဆရာ။ အေး၊ ငါ့ကိုအားနာတဲ့နေ မင်းအမေကို ပါးတစ်ချက်လောက် ရိုက်ပေးစမ်း ဆိုတော့ ဟာ၊ မဖြစ်ဘူးလေ ဆရာ။ အေး၊ အဲ့ဒါပဲ။ အခု မင်းကလေတဲ့ လူကိုအားနာပြီးတော့ ကိုယ်ကိုးကွယ်တဲ့ဘုရားကို ပါးရိုက်တာနဲ့ အတူတူပဲလေတဲ့။ အဲ့လိုပြောအခါမှာ သူနောင်တရ။ ခါခါကျ ကျွန်မတို့ကလေ ယုံကြည်ခြင်းမရှိတဲ့အခါမှာ လောကအခြေအနေကို ကြည့်ပြီး ဘုရားမကြိုက်မှန်း သိတော့လဲ ဘုရားနားလည်မှာပါ။ ဘုရားနားလည်တာပေါ့၊ နားမလည်တာ ကိုယ်ပဲကို။ ဟုတ်ဘူးလား။ အဲ့တော့ ဘုရားနားလည်တယ်။ ဒါပေမဲ့ ကျွန်မတို့ ယုံကြည်ခြင်းမရှိတဲ့အခါမှာလေ ခုနလို အခြေအနေပေါ် ကြည့်ပြီးတော့ လှုပ်ရှားလိုက်ကြတဲ့အခါမှာ လောကကို မအောင်တော့ လောကနောက်ကို လိုက်သွားတဲ့သူတွေ ဖြစ်သွားတယ်။ ယေရှုသည် လောကမှာ လူ့ဇာတိလာခံတဲ့အခါမှာ သူလည်း လူ့အသွေးအသားဆောင်တဲ့အတွက် ဆာတတ်တယ်၊ ငိုတတ်တယ်၊ ပင်ပန်းတယ်။ ဒါပေမဲ့ ယေရှုမှာလည်း အခက်အခဲမရှိဘူးလား။ ရှိတာပေါ့။ လူသားမှာ ခေါင်း 60 တောင် မရှိဘူးတဲ့။ ကျမ်းစာ ဒီလိုပဲ ပြောတယ်နော်။ အိမ်လည်း မရှိဘူးနော်။ ကုတင်လည်း မရှိဘူး။ ကျောက်ခဲပဲ ခေါင်းအုံးတယ်နော်။ သစ်ပင်အောက်မှာပဲ အိပ်တယ်။ လောကကြီးကို ကယ်တင်မဲ့ ယေရှုတောင်မှ လောကမှာ အဲ့ဒါတွေ မရှိဘူး။ ဒါပေမဲ့ အဲ့လောကကြီးက ယေရှုကို အနိုင်မယူဘဲနဲ့ လောကကိုပဲ ယေရှုက အနိုင်ယူသွားတယ်။ လောကမှာရှိတဲ့ ကောင်းကြီးတွေ ကျမတို့မှာ မရှိခြင်းဟာ ရှုံးတာမဟုတ်ဘူး။ လောကကောင်းကြီးရဖို့အတွက် ဘုရားမကြိုက်တာ ဝန်ခံခြင်းဟာ ရှုံးသောသူ ဖြစ်တယ်။ ဒါကြောင့် ယေရှုက လောကမှာ ခေါင်းအုံးတောင်မှ မရှိဘူး၊ ကျောက်ခဲအုံးတာ။ အိပ်ရာခင်းတောင် မရှိဘူး၊ သစ်ပင်အောက်မှာပဲ အိပ်ခဲ့တာနော်။ ဂေသရှေမန်ဥယျာဉ်မှာပဲ တပည့်တွေနဲ့ သွားသွားနားပြီးတော့ အဲ့မှာပဲ သွားသွားထိုးအိပ်ကြတာပဲနော်။ ဒါကြောင့် သူကလည်း သူ့နောက်ကို လိုက်မဲ့သူတွေထဲမှာ အခွင့်အရေးသမားတွေကို မြေခွေးမှာ တွင်းရှိတယ်၊ ငှက်မှာ သိုက်ရှိတယ်၊ ငါလူသားမှာ ခေါင်းချစရာ မရှိဘူး၊ အဲ့လိုပဲ ပြောပြီးသား။ ငါ့နောက်ကို လိုက်ချင် ဘာအခွင့်အရေးမှ မရဘူး၊ ငါ့လို ဒုက္ခခံနိုင်တော့ လိုက်လို့ ပြောတာ ဖြစ်တယ်နော်။ အခုခေတ်မှာတော့ အမှုတော်ဆောင်တွေကိုတော့ လူများတွေ အားကျပါတယ်။ ဟိုတနေ့က ကျမနဲ့အသိဆရာတယောက် စကားလာပြောရင်းနဲ့ အဲ့နေ့ကတဲ့ ကျွန်တော်လည်းတဲ့ ကျွန်တော့်သားရှေ့မှာတဲ့ ဟာ ဒီနေ့တော့ အဘကလေတဲ့ ကောင်းကြီးနံ့ရတယ်ဟေ့လို့ ပြောလိုက်တာတဲ့။ ညနေပိုင်းရောက်တော့ ကောင်းကြီးက ရောက်လာတော့တဲ့ သူ့သားက ပြောတယ်။ အခုမှ ဟို နှစ်တန်းပေါ့၊ နှစ်တန်းတက်မဲ့သားလေးက အဘ၊ သားလည်းကြီးလာရင် အဘလို သစ်အုပ်ပဲ လုပ်တော့မယ်။ ဘာဖြစ်လို့လဲနော်။ ပြောလိုက်တာနဲ့ ကောင်းကြီးရောက်လာလို့။ ဩ၊ သူက ဒါပဲ မြင်တာလေ။ ဆိုတော့ အဲ့တော့ ပြန်သင်ပေးနော်၊ ပြန်သင်ပေး။ တချို့တွေက အခုနလိုပေါ့၊ ခက်ခဲတာကို မြင်ကြည့်ပါလား။ သစ်အုပ်လုပ်မယ်လို့ ပြောမှာ မဟုတ်ဘူး။ ခက်ခဲတာကို မြင်ကြည့်ပါလား။ အမှုတော်ဆောင်လုပ်မယ်လို့ ပြောမှာ မဟုတ်ဘူးနော်။ အခုက ဘာဖြစ်လဲ။ အမှုတော်ဆောင်ချင်တယ်နော်၊ သစ်အုပ်လုပ်ချင်တယ်လို့ ပြောတာ အခုနလိုပေါ့၊ ပြေလည်မှုကို ကြည့်ပြီးတော့ ကလေးတောင် ပြောတာလေ။ အခုနောက်ပိုင်းလည်း ကြည့်လိုက်လေ လူတွေ ဘာဖြစ်လို့ ဘုရားရဲ့ အမှုတော်ထဲမှာ ဝင်လာချင်လဲ။ အောင်မြင်တဲ့လူကို ကြည့်ရင်တော့ သူတို့ ဝင်လာချင်တာပေါ့။ အခက်အခဲ အဖိုးခပေးတဲ့လူကို ကြည့်ရင်တော့ သူတို့ မဝင်လာချင်ဘူးလေ။ အဲ့တော့ volunteer လုပ်ရမယ်ဆို အများကြီး စဉ်းစားကြတယ်။ အဲ့တော့ အသင်းတော်ကနေ ဘယ်လောက်ဘယ်လောက် ပံ့ပိုးပေးမယ်ဆိုရင်တော့ အများကြီး မစဉ်းစားကြဘူးနော်။ ဆိုတော့ ဘုရားသခင်ရဲ့ အမှုတော်ထဲမှာလည်း အခုနလိုပေါ့ အခွင့်အရေးသမားတွေ အများကြီး ရှိပါတယ်။ အဖိုးအခပေးဖို့အတွက် အခွင့်အရေးသမား အများကြီးရှိတဲ့အတွက် ယေရှုက အဲ့လို အခွင့်အရေးသမားတွေ ဘာပြောလဲဆို လူသားမှာ ခေါင်းချစရာ မရှိဘူးပဲ ပြောတာဖြစ်တယ်။ တကယ် ဟန်ဆောင်ပန်ဆောင် ပြောလိုက်တာ မဟုတ်၊ တကယ် မရှိတာနော်။ ဒါပေမဲ့ လောကကို ရှုံးလားဆိုတော့ မရှုံးဘူး။ ယေရှုက၊ ယေရှုနဲ့ တပည့်တော်တွေ လောကကို မရှုံးခဲ့ဘူး။ အဲ့တော့ ယေရှုနောက်ကို လောကကြီးက လိုက်သွားတဲ့အခါမှာ ဖာရိရှဲအချင်းချင်း ပြော၊ ငါတို့ မတတ်နိုင်ဘူးတဲ့။ ဒီလူတွေ ငါတို့ ပြန်သွေးဆောင်ဖို့ မတတ်နိုင်ဘူး။ လောကကြီးက သူ့နောက် လိုက်သွားပြီ။ ဘုရားသားအစစ်မှန်ရင် လောကကြီးက ကျွန်တော် အနိုင်မယူရဘူး။ ကျွန်မတို့ကပဲ လောကကို အနိုင်ယူရမှာ ဖြစ်တယ်။ အခု နောက်ဆုံးသောကာလ ရောက်လေလေ ယုံကြည်သူတွေရဲ့ အသက်တာ ကြည့်လိုက်နော်။ အဲ့တော့ ရှင်ပေတရု ဩဝါဒစာမှာ တစ်ချက်ပေါ့နော်၊ ဘုရားသခင် ပြောထားတဲ့ စကားလေးကို သွားပြီးတော့ သတိရပါတယ်။ ရှင်ပေတရု ဩဝါဒစာ ပထမစာစောင်မှာပေါ့နော်။ ရှင်ပေတရု ဩဝါဒစာ ပထမစာစောင်မှာ ဘာတွေ့ရလဲဆိုတော့ ရှင်ပေတရု ဩဝါဒစာ ဒုတိယစာစောင်မှာပေါ့နော်၊ 2 ပေ ခန်းကြီး 2 အပိုဒ်ငယ် 1 မှာပေါ့နော်။ 2 ပေ ခန်းကြီး 2 အပိုဒ်ငယ် 19 မှာ၊ 2 ပေ ခန်းကြီး 2 အပိုဒ်ငယ် 19 မှာ လွှတ်ခြင်းခွင့်ရှိသည်ဟု ဝန်ခံလျက်ပင် ကိုယ်တိုင်ပုပ်ပျက်ခြင်း ကျွန်ဖြစ်ကြ၏။ အဘယ်သို့နည်းဟူမူကား၊ လူကိုနိုင်သောအရာသည် လူ၏သခင်ဖြစ်၏။ လွှတ်ခြင်းအခွင့် ရပါတယ်လို့ ဝန်ခံလျက်နဲ့ ဘုရားသားဖြစ်ပါတယ်။ ယေရှုအားဖြင့် ငါတို့ အပါယ်က လွတ်ပြီ။ ယေရှုအားဖြင့် ငါတို့ ကျိန်ခြင်းက လွတ်ပြီ။ ယေရှုအားဖြင့် ငါတို့သည် ခပ်သိမ်းသော အခက်အခဲတွေက လွတ်ပြီ။ အဲ့လိုမျိုးပေါ့။ ယေရှုခရစ်တော်အားဖြင့် လွှတ်ခြင်းခွင့်ရပြီလို့ ဝန်ခံလျက်ပင်တဲ့ လောကကြီးရဲ့ လောကအရာက ကိုယ့်ရဲ့သခင် ဖြစ်နေဦးမလားလို့ ကျမ်းစာ ပြောတာဖြစ်တယ်။ လူကိုနိုင်တဲ့အရာသည် လူရဲ့သခင်တဲ့။ ဒါကြောင့် ဘုရားက နောက်ထပ် ဒီကမ္ဘာကြီးကို ဘာနဲ့ ဆက်စစ်ဆေးဦးမလဲ ကျွန်တော် မသိဘူး။ နောက်ထပ် ဘာနဲ့ပဲ စစ်ဆေးပါစေ၊ ယုံကြည်ခြင်းရှိသောသူဟာ စိုးရိမ်စရာအကြောင်း မရှိဘူးနော်။ စိုးရိမ်စရာအကြောင်း ဝင်လာရင်လည်း အဲ့စိုးရိမ်စရာအကြောင်း ကိုယ်အနိုင်မယူဘူး။ ယုံကြည်ခြင်းနဲ့ ဖျက်မယ်။ အဲ့လိုလာတာ ဖြစ်တယ်။ အဲ့တော့ လောကကို ဘာလို့ မအောင်ကြလဲ။ ဒီနေ့ လောကကို ဘုရားသား၊ နံပါတ် 1 ဘုရားသားသမီးအစစ်တော့ ဖြစ်သွားပြီ။ တချို့တွေက လူအလိုလျောက်ဖွားတဲ့သားတွေကတော့ လောကမအောင်တာ ပြဿနာမရှိဘူး။ လူမျိုးနဲ့ဆက်ဆိုင်တဲ့ ခရစ်ယာန်တွေ လောကမအောင်တာ ပြဿနာမရှိဘူး။ မေထုန်တာဝါသအားဖြင့် ဖြစ်လာတဲ့ ခရစ်ယာန်တွေ လောကမအောင်တာ ပြဿနာမရှိဘူး။ ဘုရားကိုယ်တိုင်ဖွားတယ်။ အခုနတုန်းက 2 ပေမှာ ပြောတယ်။ ကိုယ်တိုင်လွှတ်ခြင်းခွင့် ခံရပြီလို့ ဆိုလျက်ပင်၊ ကိုယ်တိုင်ကယ်တင်ခြင်း စိတ်ချမှုရပြီ၊ ကိုယ်တိုင်ဘုရားသားဖြစ်ပြီလို့ ပြောလျက်ပင် ဘာကြောင့် လောကအရာ သင့်ရဲ့သခင် ဖြစ်နေတုန်းလဲ။ လူအနိုင်တဲ့အရာ လူရဲ့သခင်တဲ့။ အရက်က ကိုယ့်အနိုင်၊ အရက်က ကိုယ့်ရဲ့သခင်ပဲလေ။ ဆေးလိပ်က ကိုယ့်အနိုင်၊ ဆေးလိပ်က ကိုယ့်ရဲ့သခင်ပဲလေ။ အလုပ်က ကိုယ့်အနိုင်၊ အလုပ်က ကိုယ့်ရဲ့သခင်ပဲလေ။ အလုပ်ကို မလုပ်ရဘူးလို့ ပြောတာမဟုတ်လေ။ တချို့တွေ အလုပ်က ကိုယ့်ရဲ့သခင်ဖြစ်ပြီးတော့ အလုပ်ပေးတဲ့ဘုရားက ကိုယ့်ရဲ့သခင် မဖြစ်ခဲ့ကြဘူး။ အလုပ်မရခဲ့တော့ တောင်းတယ်၊ ဘုရားရှင်မှာ တောင်း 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 အလုပ်လည်းရရော အလုပ်ပေးတဲ့ဘုရားကိုတောင်မှ အချိန်မပေးနိုင်တော့ဘူး။ အဲ့ဒီအလုပ်ပေါ်မှာ သစ္စာရှိတယ်။ Overtime ထိတောင် သစ္စာရှိတယ်။ အဲ့တော့ အလုပ်က ကိုယ့်ရဲ့သခင် ဖြစ်သွားတယ်။ အလုပ်ပေးတဲ့ဘုရားက ကိုယ့်ရဲ့သခင် မဟုတ်ဘဲနဲ့ အဲ့ဒီအလုပ်က ကိုယ့်ရဲ့သခင် ဖြစ်သွားတယ်။ တချို့မိသားစု ဘုရားမိသားစုပေးတယ်။ တခါကျ ဘုရားပေးတဲ့သားသမီး၊ သားသမီးပေးလို့တောင်မှ ဘုရားကိုတောင်မှ အပြစ်ပြန်ပြောရမလို ဖြစ်နေပြီ။ ကိုယ်တော်ပေးတဲ့သားသမီးကြောင့် ဘုရားကျောင်းမရောက်တာ ပုံစံမျိုး၊ ကိုယ်တော်ပေးထားတဲ့သားသမီးကြောင့် ကျမ်းစာမဖတ်နိုင်တဲ့ပုံစံမျိုးနဲ့ ပြန်ပြောနေကြတယ်လေ။ အဲ့တော့ သားသမီးက ကိုယ့်ရဲ့သခင် ဖြစ်သွားပြန်ရော၊ သားသမီးပေးတဲ့ဘုရားက ကိုယ့်ရဲ့သခင် မဟုတ်ဘဲနဲ့ သားသမီးက ကိုယ့်ရဲ့သခင် ဖြစ်သွားပြန်ရော။ အဲ့လိုတွေက ရှိတယ်။ အဲ့တော့ ဒီနေ့ ဘုရားသခင်က လိုအပ်လို့ပေးတဲ့အလုပ်တွေ၊ လိုအပ်လို့ပေးတဲ့သားသမီးတွေက ကိုယ့်သခင် မဖြစ်ရဘူး။ အဲ့ဒီဟာပေးတဲ့ဘုရားကပဲ ကိုယ့်သခင် ဖြစ်ရမှာလေနော်။ အဲ့တော့ ဒီနေ့ ကျမတို့ သက်တာထဲမှာ လောကအရာထဲမှာ ဒီနေ့ ကျမတို့ အချိန်ကုန်နေတဲ့ ယုံကြည်သူတွေ အများကြီးပဲ။ ဘာကြောင့်လဲ။ လောကအရာထဲမှာ ဘာလို့ အချိန်ကုန်လဲဆိုတော့ ယုံကြည်ခြင်းမရှိဘူး။ ဘုရားသားစစ်ဖြစ်ရဲ့သားနဲ့ ယုံကြည်ခြင်းမှ မရှိတာ။ အခြေအနေပေါ်ကြည့်ပြီးတော့ လိုက်လျှောက်ကြတာလေ။ အခြေအနေပေါ်ကြည့်ပြီးတော့ လုပ်လိုက်ကြတာလေ။ ဒါကြောင့်မလို့ ဒီနေ့ ကျမတို့ လောကကြီးက ကျမတို့နောက်ကို မလိုက်ဘဲနဲ့ လောကနောက်ကို ကျမတို့ တကောက်ကောက် လိုက်နေတာလေ။ အရမ်းနဲ့ မျက်နှာငယ်စရာကောင်းတယ်၊ လောကနောက်ကို လိုက်တဲ့ ဘုရားသားသမီးတွေ။ အဲ့တော့ ဘုရားသားသမီးနောက်ကိုပဲ လောကလိုက်ရမှာဖြစ်တယ်။ ဒီနေ့ ကျမတို့အသက်တာထဲမှာ ယုံကြည်ခြင်းက အရမ်းအရေးကြီးပါတယ်။ ဘုရားသားစစ်ဖြစ်တဲ့သူမှာ ယုံကြည်ခြင်းမရှိတာ အရမ်းနစ်နာပါတယ်။ ဘုရားက စစ်ဆေးမှာပဲနော်။ အဲ့တော့ ယုံကြည်ခြင်းရှိတယ်ဆိုရင် ကျမတို့ငွေအိတ်မှာ ဘာမှမရှိလဲ ယုံကြည်ခြင်းရှိရင် ဘုရားက မြင်တွေ့ရတဲ့ခွင့် ပြန်ပေးလာမှာဖြစ်တယ်။ ခန္ဓာမှာ ကျန်းမာခြင်းလိုလား၊ ယုံကြည်ခြင်းရှိတယ်ဆိုရင် အဲ့လိုအပ်တဲ့ကျန်းမာခြင်း ဘုရားက ပေးလာမှာဖြစ်တယ်။ ဒါပေမဲ့ ကျမတို့ယုံကြည်ခြင်းက တစ်ခါခါကျရင် မြင်ရမှယုံတာလေ။ အဲ့တော့ အဒေါ်တစ်ယောက်၊ ဈေးဆိုင်ရောင်းတဲ့အဒေါ်တစ်ယောက်က သူက ကျမသူ့ပြော ဘုရားကျောင်းမတက်တာကြာပြီနော်၊ ကိုဗစ်မတိုင်ခင်တော့ပါ။ သူကဘာပြောလဲဆို အိုး အကြွေးရှိလို့တဲ့၊ တနင်္ဂနွေနေ့လည်း ဆိုင်မပိတ်နိုင်ဘူးတဲ့၊ တနင်္ဂနွေနေ့က ပိုရောင်းရတယ်တဲ့။ ဘုရားကိုတော့ သူဆုတောင်းထားပါတယ်၊ ဘုရားခင် ဒီအကြွေးတွေကျေ တနင်္ဂနွေအပတ်တိုင်း ဘုရားကျောင်းတက်မယ်လို့ သူပြောထားတယ်တဲ့။ အဲ့ဒါနဲ့ ကျမသူ့ပြော ဘယ်တော့မှ အကြွေးမကျေဘူးလို့ ပြောလိုက်တယ်။ ဟဲ့ ဘာဖြစ်လို့တုံးတဲ့။ ဟာတဲ့ ဒါအကြွေးကျေ ဘုရားကျောင်းတက်မှာလေတဲ့၊ အဲ့လိုဆုတောင်းထားတယ်တဲ့။ သူအဲ့လိုပြောတာလေ။ အဲ့ဒါ ဘုရားကိုညာတာ။ ပြောလိုက်လေ ဘုရားခင် ပုံမှန်အပတ်တိုင်း ဘုရားကျောင်းတက်မယ်၊ ဒီအကြွေးကျေခြင်းမှု ကိုယ်တော်တာဝန်ယူပေးမယ်ဆို ယုံတယ်လို့ ပြောလိုက်ပါလား။ အခုက အကြွေးကျေမှတက်မယ်ဆို အဲ့ဒါညာတာပဲ။ တကယ်ကျေကြည့်ပါလား၊ တက်မှာမဟုတ်ဘူးနော်။ အကြွေးကျေချင်လို့ ဘုရားသခင်ကို ဘာဖြစ်လဲ၊ လှည့်ဖြားနေတာ။ ကျမလည်း ဖြစ်ခဲ့ဖူးတာပဲ။ 10 တန်းအောင်ရင် ဘာလုပ်မလဲ။ 10 တန်းတက်တုန်းကလေ သူများမေး၊ ငါ ကျမ်းစာကျောင်းတက်မယ်လို့ပဲ ပြောမယ်။ တကယ်တော့ တက်ချင်တာမဟုတ်ဘူး။ အဲ့လိုပြောရင် ငါ 10 တန်းအောင်နိုင်တယ်။ ဟဲ့ ပြောတယ်၊ နင် 10 တန်းအောင် ဘာလုပ်၊ ကျမ်းစာကျောင်းတက်မယ်။ တကယ်လည်းအောင်တော့ လှည့်ပတ်ပြေးညာ ကျန်တဲ့အလုပ်ကိုပဲ လိုက်ရှာတာ။ ဘယ်တော့မှ မတက်ချင်ဘူးလေ။ အောင်ချင်လို့ စိတ်ထဲမှာ ငါအဲ့လိုပြောလိုက်ရင်တော့ ဘုရားသခင် ငါ့ကို 10 တန်းအောင်ခိုင်းမှာပဲ။ ဘုရားသခင်ကို ကိုယ့်ကိုယ်ကိုယ်လိမ်နေတာနော်။ တကယ်လည်း ဘုရားအောင်ခွင့်ပေးတဲ့အခါမှာ ကျမမလုပ်ချင်ဘူး။ ဟာ ကျန်တဲ့အလုပ်ပဲ လိုက်လုပ်တာ။ ဒါပေမဲ့ နှုတ်နဲ့ပြန်ပြောချက်ပိုင်ထားတဲ့ဘုရား မရမက ဆွဲသွင်းသွားတာပဲ ကျမ်းစာကျောင်း။ အဲ့တော့ ရောက်သွားတာပဲ။ တခါခါကျ ကျမတို့ကလေ ဘုရားကိုချစ်တာထက်၊ ဒီနေ့ ဘုရားကိုဝတ်ပြုကိုးကွယ်ချင်တာထက် ကိုယ်လိုတဲ့အရာကိုလုပ်ပေးဖို့ ဘုရားကိုအပေးအယူလုပ်ကြတာ။ ဒီနေ့ ကျမတို့ ဘုရားကိုအပေးအယူမလုပ်ပါနဲ့။ 100 ရာခိုင်နှုန်း ဖြူဖြူစင်စင်လေး ယုံကြည်ပါ။ အဲ့ဒါဆို ကျမတို့လိုအပ်သမျှ ဘုရားမဆာမယ်။ အဲ့တော့ ကျမအဲ့တော့ အဲ့လိုပြောတဲ့အခါ အေးပေါ့တဲ့၊ သူကတဲ့ မိသားစုအများကြီးမဟုတ်တော့တဲ့ ငါတို့ဘယ်နားလည်ပေးနိုင်မလဲ။ သူက ကျမကို နည်းနည်းစိတ်ဆိုးသွားတာပေါ့နော်။ ဒါမဲ့တဲ့ သူအိမ်ပြန်ရောက် ဟာ ဘုရားလူပြောတယ်ဆို ငါစမ်းသပ်ကြည့်ရင် ကောင်းမလားမသိဘူးဆိုပြီးတော့တဲ့ စမ်းသပ်လိုက်။ အဲ့ဒါနဲ့ သူပြောပြီးမှ ကျမကို ပြန်သက်သေခံတာပါ။ ကျမအဲ့လိုပြောတော့ကတော့ နည်းနည်းစိတ်ဆိုးသွားတယ်။ အေးပေါ့ သူက မိသားစုအများကြီးနဲ့မဟုတ်တော့တဲ့၊ ကိုယ်ချင်းစာတတ်မှာမဟုတ်ဘူးတဲ့။ ငါတို့အခက်အခဲ ငါတို့ပဲသိတယ်ပေါ့။ ဘုရားလည်းနားလည်ပါတယ်ပေါ့။ ငါတို့ဘုရားကျောင်းမတက်ချင်တာမှမဟုတ်တာပေါ့။ ဖြစ်ချင်တော့လည်း တနင်္ဂနွေနေ့မှာမှ ပိုကဈေးရောင်းကောင်းသေးတယ် သူတို့ကလည်း။ ကျန်တဲ့ရက်ထဲတဲ့ အဲ့ရက်က ပိုရောင်းကောင်းတယ်တဲ့။ အဲ့တော့ ပိုအကြွေးမြန်မြန်ကျေအောင်လို့ပေါ့။ ဒါသူ့ရဲ့ဆင်ခြေပေါ့။ ဒါမဲ့ သူအိမ်ပြန်ပြီးတော့ တစ်ရက်နှစ်ရက်စဉ်းစားတဲ့အခါမှာ ဘုရားလည်းသူ့သနားလို့နေပေါ့။ ဟာ ဘုရားလူပြောတယ်ဆို ငါစမ်းသပ်ကြည့်ရင် ကောင်းမလားမသိဘူးဆိုပြီးတော့ ဟုတ်ပြီ၊ ဒါဆိုစမ်းသပ်လိုက်မယ်။ ဒါဆို ဘုရားသခင်၊ ကျမသည် ဒီပတ်ကနေစပြီးတော့ ကိုယ်တော်ရဲ့တံတိုင်းတော်အိမ်တော်ထဲမှာ သွားမယ်။ ဈေးရောင်းကောင်းလည်း ပိတ်ခဲ့တော့မယ်။ ဒါပေမဲ့ ဒီအကြွေးက လွတ်မြောက်စေမယ်ဆိုတာ ယုံကြည်ပါတယ်။ သူအဲ့လိုပေါ့။ ကျမသူ့ကို အဲ့လိုလေး အကြံဉာဏ်ပေးတဲ့အတိုင်း သူဆုတောင်းပြီးတော့ သွားတဲ့အခါမှာ 2 လအတောအတွင်းမှာ သူ့အကြွေးတွေကျေသွားတယ်တဲ့။ သူအဲ့ကျမှ သက်သေလာခံတယ်။ ပထမတော့ စိတ်ဆိုးတာပေါ့ ကျမကိုပေါ့နော်။ အေးပေါ့၊ သူက မိသားစုမများတော့ သူကမခံစားဘူးတော့ ဒီလိုပြောတယ်ပေါ့။ သူကအဲ့လိုပဲထင်သွားတာ။ တကယ်တော့ ကျမတို့ သူတို့ကို တကယ်လွတ်မြောက်စေချင်လို့၊ ဘုရားကိုလည်း တကယ်ကိုးကွယ်စေချင်တယ်။ ပြီးတော့ ဒီအမှုရာ တကယ်တော့ သူကညာတာလေ။ အကြွေးကျေရင် ဘုရားရုံးတက်မယ်ဆို တကယ်ညာတာ။ အဲ့ဒါ လူတွေကညာတာ။ မရခင်ကတော့ အမလေး အတကယ်တကယ်၊ ပြီးတဲ့အခါကျ အတကယ်တွေက ဘယ်ရောက်ကုန်လဲ မသိတော့ဘူးနော်။ အဲ့တော့ အခု သူနားလည်သွားပြီ။ နောက်ပိုင်း အဲ့ချိန်ကနေစပြီးတော့ သူအပတ်တိုင်း တကယ်တက်လာပါတယ်။ အေး အဲ့ဒါမှအစစ်၊ အဲ့ဒါမှအစစ်။ အကြွေးကျေမှတက်မယ်ဆိုတာ အတု၊ အကြွေးရှိရဲ့သားနဲ့ တက်တယ်ဆိုတာ အစစ်နော်။ ဘုရားလုပ်ပေးတယ်နော်။ အဲ့တော့ တခါလေကျရင် လောကကြီးမှာ ကျွန်တော်တို့ အဆင်မပြေမှုတွေ ကြုံတွေ့တဲ့အခါမှာ ယုံကြည်ခြင်းက ခုနလိုပေါ့နော်၊ ဘုရားသခင်နဲ့ ကျွန်တော်တို့ အပေးအယူလုပ်တဲ့အခါမှာ အမှားတွေဖြစ်တယ်နော်။ အဲ့တော့ ဘုရားသခင် ဒီနေ့ ဟိုပေါ့နော်၊ လူငယ်လေးတယောက်ကလည်း နိုင်ငံခြားသွားချင်တော့ ဘယ်လိုဆုတောင်းလဲဆို ကိုယ်တော်တဲ့ ကိုယ်တော်ရဲ့ကျမ်းစာအုပ်ကိုတဲ့ ကမ္ဘာဦးကနေ ဗျာဒိတ်ထိတဲ့ ပြီးအောင်ဖတ်မယ်တဲ့၊ ပြီးရတဲ့ နိုင်ငံခြားသွားခိုင်းတော့ အမလေး သူနိုင်ငံခြားသွားဖို့အရေး ဘုရားသခင်နဲ့အပေးယူတယ်သူနော်။ ကျမ်းပြောင်းလဲချင်လို့ဖတ်တာမှမဟုတ်တာ၊ နိုင်ငံခြားသွားချင်လို့ တအုပ်ပြီးအောင်ဖတ်မယ်၊ ဘုရားသခင်နဲ့အပေးယူလုပ်တာလေနော်။ အဲ့တော့ သူဖတ်ပါတယ်။ ဒါပေမဲ့ ကျေးဇူးတော်ကြောင့် သူဖတ်ရင်ဖတ်ရင်လည်း ဘုရားသူ့စကားပြောလာတဲ့အခါမှာ သူပြောင်းလဲလာတယ်။ ဒီနေ့ ကျမတို့ နောက်ဆုံးသောကာလရောက်တဲ့အခါမှာ ကျမ်းစာပြီးအောင်ပဲမဖတ်နဲ့၊ ဗျာဒိတ် ကမ္ဘာဦးကနေ ဗျာဒိတ်ဘယ်နှခေါက်ပြီးပြီလဲဆို ဂုဏ်ယူဖို့အချိန်မဟုတ်တော့ဘူး။ ဖတ်တိုင်းဖတ်တိုင်း ပြောင်းလဲဖို့ပဲဖြစ်တော့တယ်။ ပြီးအောင်မဖတ်နဲ့၊ ပြောင်းလဲအောင်ဖတ်။ တစ်ခန်းဖတ်ရင် တစ်ချက်ပြောင်းလဲ၊ တစ်ခန်းဖတ် တစ်ချက်ပြောင်းလဲနော်။ အဲ့တော့ တခါလေကျရင် ကျမတို့ ကျမ်းစာတအုပ်ကို၊ ကျမ်းစာအုပ်ကိုတော့ ခဏခဏတော့ ပြီးသွားပါတယ်။ အသင်းတော်မှာလည်း ဆုပေးတိုင်းပါပါတယ်။ ကြည့်လိုက် အသက်တာမပြောင်းလဲ။ ပြီးတဲ့အထဲမှာတော့ သူတို့ပါတယ်။ ခဏခဏဆုပေးတဲ့ထဲပါတယ်။ ကြည့်လိုက်ရင် စိတ်ကောင်းတဲ့ထဲမှာ သူတို့ပါတယ်။ ပြီးလိုက်ရင် မရင့်ကျက်တဲ့ထဲမှာ သူတို့ပါတယ်။ အဲ့လိုမျိုးတွေ မဖြစ်စေချင်ဘူးပေါ့နော်။ ဒီနေ့ ပြီးအောင်လည်းဖတ်မယ်၊ ပြောင်းလဲပြောင်းလဲရမယ်။ အဲ့လိုဆိုရင် ပိုကောင်းတာပေါ့။ ဒီနေ့ ကျမတို့ယုံကြည်သူတွေကလေ လောကအရာအတွက်တောင်မှ လောကကိုအောင်ဖို့အတွက် ယုံကြည်ခြင်းနဲ့ မဖြတ်သန်းဘဲနဲ့ လောကအရာအတွက် ဘုရားနဲ့ အပေးအယူလုပ်နေကြတယ်။ ခုနလိုပဲ နိုင်ငံခြားသွားချင်တဲ့အတွက် ကျမ်းစာပြီးအောင်ဖတ်မယ်နော် ကိုယ်တော်၊ ကမ္ဘာဦးကနေ ဗျာဒိတ်ပေး နိုင်ငံခြားထွက်ခွင့်ပေးနော်။ လုပ်တာက အဲ့လိုလေ။ ဘုရားကိုချစ်တဲ့စိတ်နဲ့ ပြောင်းလဲချင်တဲ့စိတ်နဲ့ ဖတ်တယ်ဆိုရင် ဘုရားလုပ်ပေးလွယ်လွယ်လေးပေါ့နော်။ တခါကျ ကျမတို့ အပေးအယူလုပ်တာကို ကျမတို့တွေ့ရတယ်။ ဒါကြောင့် လောကနောက်ကို ကျမတို့မလိုက်နဲ့။ လောကကြီးက ကျမတို့နောက်ကို လိုက်လာဖို့အတွက် ယုံကြည်ခြင်းနဲ့ အသက်ရှင်ပါ။ အဲ့ဒီယုံကြည်ခြင်းဟာ ပြောတာလွယ်သလောက် တကယ်လက်တွေ့လုပ်တဲ့အခါမှာတော့ ခက်ပါတယ်။ ခက်ပေမဲ့လည်း လုပ်ကြည့်ပါ။ အရသာအရမ်းရှိပါတယ်။ နိမိတ်လက္ခဏာဖြစ်ပါတယ်နော်။ ဒါကြောင့် ဒီနေ့ ကျမတို့ရဲ့အသက်တာထဲမှာ ယုံကြည်ခြင်းရှိတဲ့ဘုရားသားတွေမှ လောကကိုအောင်မယ်ဆိုတာကိုလည်း နားလည်ရတယ်။ နောက် ဘုရားသခင်ပြောခဲ့တဲ့ အချက်တစ်ချက်လေးလည်း ကျွန်တော်သွားသတိရတယ်။ လုကာ 18 လောက်မှာပေါ့နော်။ လုကာ 18 လောက်မှာ ဘုရားပြောခဲ့တဲ့အရာလေး ကျွန်တော်သွားသတိရတယ်။ လုကာခန်းကြီး 18 အပိုဒ်ငယ် 8 လောက်မှာပေါ့နော်။ လုကာခန်းကြီး 18 အပိုဒ်ငယ် 8 လောက်မှာ ငါဆိုသည်ကားတဲ့ သူတို့ဘက်၌ အလျင်အမြန်တရားစီရင်မည်။ သို့သော်လည်း လူသားသည်ကြွလာသောအခါ ယုံကြည်ခြင်းကို မြေကြီးပေါ်မှာ တွေ့ရမည်လောဟု သခင်ဘုရားသည် မိန့်တော်မူ၏။ လူသားကြွလာတဲ့အခါတဲ့ မြေကြီးပေါ်မှာတဲ့ ယုံကြည်ခြင်းကို တွေ့ရပါမလား။ ဘုရားတောင် စိုးရိမ်သွားတယ်နော်၊ စိုးရိမ်သွားတယ်။ အဲ့တော့ အခုလို ခဲယဉ်းဆိုသောကာလရောက်လေလေ ယုံကြည်ခြင်းပျက်ပြားလာလေလေ ဖြစ်လာတာကို ကျွန်တော်တို့တွေ့ရပါတယ်။ တကယ်တော့ ခဲယဉ်းဆိုသောကာလရောက်လေလေ ယုံကြည်ခြင်းနဲ့ ကျွန်တော်တို့က ဘုရားအသံနားထောင်ပြီးတော့ ချီတက်မယ်ဆိုရင် စိုးရိမ်စရာအမျိုးမျိုးကနေ ဘုရားတာဝန်ယူပေးမှာဖြစ်တယ်နော်။ အဲ့တော့ ယေရှုပြောခဲ့တဲ့အရာလေး လူသားကြွလာတဲ့အခါ ယုံကြည်ခြင်းကို မြေကြီးပေါ်မှာ တွေ့ရပါမလား။ ဘုရားတောင်စိုးရိမ်တယ်နော်။ တကယ်တကယ် ယုံကြည်ခြင်းမှာ ကျမတို့ပေါ့နော် အချင်းချင်းထဲမှာ ယုံကြည်ခြင်းမှာ ကိုယ်ခွန်အားရပြီးတော့ အတုယူရတဲ့လူတောင်မှ တစ်ခါခါကျရင် အားရစရာမကောင်းတဲ့ဟာတွေ ဖြစ်သွားတယ်။ အဲ့တော့ တရက်တော့ အဒေါ်တယောက်က ဘာသက်သေခံလဲဆိုတော့ အရင်တုန်းက သူအားကျခဲ့တဲ့လူတယောက်ပေါ့၊ အမှုတော်ဆောင်တယောက်ပေါ့။ အဲ့တော့ သူက ဟိုးတောင်ပေါ်အဝေးကြီးမှာ အလုပ်သွားလုပ်တဲ့အခါမှာတဲ့ ချည်ဆောင်ခြင်း ချည်ဆောင်ခြင်းလို့ သူများပြောတဲ့အခါမှာပေါ့နော်၊ သူ့ဘေးနားမှာကြည့်တော့လည်း သူနဲ့အလုပ်လုပ်တဲ့လူတွေကလည်း မယုံကြည်သူပဲ။ ချည်ဆောင်ခြင်းများ လာသွားပြီလားလည်းမသိဘူး။ ကားလမ်းကလည်းတော့ ဟို 12 မိုင်လောက်သွားမှ ကားလမ်းလည်းပေါက်တာပေါ့နော်၊ တောထဲကနေ။ အဲ့တော့ ကားသံလည်းမကြား၊ ဘာသံလည်းမကြားပေါ့နော်။ ဆိုတော့ သူကစိုးရိမ်တယ်၊ ဟဲ ချည်ဆောင်ခြင်း၊ ချည်ဆောင်ခြင်း သူခဏခဏကြားရတယ်ပေါ့နော်။ ခုချိန်မှာ ချည်ဆောင်ခြင်းများ လာသွားပြီလား၊ ငါကျန်ခဲ့တာလား။ အဲ သူကလည်းပေါ့ စိုးရိမ်တယ်။ အဲ့ဒီချိန်မှာတဲ့ သူတို့အလုပ်လုပ်တဲ့နေရာကို အဲ့ဒီဆရာရောက်လာတဲ့အခါမှာ သူက အဲ့ဆရာကိုမြင်တဲ့အခါမှာ ဟာ၊ ဒီဆရာရှိသေးတယ်၊ ချည်ဆောင်ခြင်းမလာသေးဘူး၊ အမလေး၊ ကျေးဇူးတော်ပဲ။ အဲ သူကအဲ့လိုပြောတယ်။ ဒါပေမဲ့ အခုတော့ အဲ့တော့ဘာပြော၊ ဒီဆရာကိုကြည့်ပြီးတော့ ချည်ဆောင်ခြင်းကို မှန်းလို့မရတော့ဘူးတဲ့။ ဘာဖြစ်လို့လဲ ကျမပြော။ အခု အဲ့ဆရာ အရက်သမားဖြစ်သွားပြီတဲ့။ ဟဲ့ ဟုတ်လားနော်။ ချည်ဆောင်ခြင်းက လူမကြည့်နဲ့လေနော်။ အဲ့တော့ အခုတော့တဲ့ ဘယ်သူမှကြည့်စရာမလိုဘူးတဲ့။ အခု ကိုယ်တိုင် ကယ်တင်စိတ်ချမှုရပြီဖြစ်တဲ့အတွက်နော်။ ပြောချင်တာ အရင်တုန်းက သူ ဒီဆရာကိုမြင်တာနဲ့တောင်မှ သူအားသက်သရောဖြစ်သွားတာလေ။ အခုကျ ဒီဆရာကိုမြင်တဲ့အခါမှာ ဟာ၊ သူ့ကိုကြည့်ပြီးတော့ ချည်ဆောင်ခြင်းမှန်းလို့မရတော့ဘူး ဖြစ်သွားပြီလေနော်။ အခု ဒီဆရာဟာ အရင်တုန်းက လူအားရပြီးတော့ လူတွေက သူ့ကိုကြည့်ပြီးတော့ အားဖြစ်ခဲ့ဖူးတာ။ အခုတော့ သူ့ကိုကြည့်ပြီးတော့ ဘာဖြစ်လဲ။ ဘုရားရဲ့ချည်ဆောင်ခြင်းတောင်မှ မတမ်းတရဲတော့ ဖြစ်သွားပြီ။ ဟုတ်။ အသက်တာပြောင်းသွားပြီ။ လောကနောက်ကို ဒီဆရာလိုက်သွားတဲ့အခါမှာ နောက်ဆုံး သူ့ကိုအားကျခဲ့ဖူးတဲ့လူတောင်မှ သူ့ကိုကြည့်ပြီးတော့ စိတ်ဓာတ်ပြန်ကျသွားတယ်။ ဘုရားသခင်က သူ့ကို ဒီသားကိုချစ်တဲ့အတွက် အနည်းမျိုးမျိုးနဲ့ ပြန်ခေါ်ပါတယ်။ နည်းမျိုးမျိုးနဲ့ ပြန်ခေါ်ပါတယ်။ ဒါပေမဲ့ နောက်ဆုံး ဘုရားသခင်ကလည်း သူရထားတဲ့ကယ်တင်ခြင်းကို နှမြောသောကြောင့် 1 ကော 5 မှာပြောလို့ပေါ့၊ စာတန်လက်သို့ အပ်လိုက်တယ်။ စာတန်လက်သို့ တကယ်အပ်လိုက်တာနော်။ သူ့ကို တကယ်အပ်တဲ့အခါမှာ ခန္ဓာကိုယ်မှာ ချို့ယွင်းသွားပါတယ်။ ခန္ဓာကိုယ်ချို့ယွင်းသွားတယ်။ သေခွင့်မပေးဘူးနော်။ ခန္ဓာကိုယ်ချို့ယွင်းသွားတယ်။ ခန္ဓာကိုယ်ချို့ယွင်းသွားခါမှနော် စုံလင်တဲ့အင်္ဂါက မစုံလင်တဲ့အင်္ဂါဖြစ်သွားတယ်။ မစုံလင်တဲ့အင်္ဂါနဲ့တော့ ဘုရားမခေါ်ချင်ပါဘူး။ ဒီလိုမှမခေါ်ရင်လည်း ငါ့သားငါ့ဆီပြန်မလာဘူးဆို ဘုရားသိလို့နေမှာပေါ့။ အဲ့တော့ လောကကြီးနောက် သူလိုက်သွား လိုက်သွားတယ်။ မေတ္တာနဲ့ သူ့ကို လူတွေက ပြောလဲ မရတော့ဘူး၊ ဒီလောကကြီးနဲ့ အိုပဲ၊ လောကကြီးက သူ့နိုင်သွားပြီ။ တစ်ချိန်တစ်ခါက လူတွေအများကြီး သူ့ကြောင့် ဧဝံဂေလိကြားခဲ့ရတယ်။ တစ်ချိန်တစ်ခါက လူတွေက သူ့ကိုကြည့်ပြီးတော့ အိုး စိုးရိမ်စရာကနေပြီးတော့ ဝမ်းမြောက်စရာအကြောင်း ဖြစ်ခဲ့ဖူးတဲ့လူ၊ အခုတော့ ဘုရားခင် အရမ်းနှမြောတဲ့အတွက် ပြန်ခေါ်တယ်။ ဒါပေမဲ့ ဘုရားပြန်ခေါ်တာက သူ့ကို ဒီလိုမခေါ်မရဘူးလေ။ ကျွန်မ အမြဲတမ်း Bible study မှာ ပြောနေကြပဲ၊ ပိုက်ကွန်နဲ့ခေါ်လို့ လာရင်လာ၊ မလာရင် ငမြားချိတ်စာမိမှာပဲ။ ငမြားချိတ်က နာလဲနာ ပါလဲပါပဲ။ ကယ်တင်ခြင်းရပြီးတော့ ဘုရားသားစစ်တယ်။ ယုံကြည်ခြင်းနဲ့ အသက်မရှင်ဘဲ လောကလူတွေကဲ့သို့ အုတ်ရောရော ကျောရောရော အသက်ရှင်မယ်။ လောကအရာနဲ့ ရောထွေးပြီးတော့ နေမယ်ဆိုရင် ဘုရားခင် နှမြောတဲ့အခါမှာ ပိုက်ကွန်နဲ့ အရင်ခေါ်တယ်။ ဒါပေမဲ့ ပိုက်ကွန်နဲ့ အရင်ခေါ်ပေမဲ့ ပိုက်ကွန်နဲ့ခေါ်တာ မနာတဲ့အတွက် တချို့က မလာချင်ဘူးနော်။ အဲ့ဒီအခါမှာ ဘုရားက ငမြားချိတ်နဲ့ ခေါ်ပါတယ်။ နာလဲနာ ပါလဲပါပြီနော်။ အဲ့တော့ သူ့အင်္ဂါ စုံလင်တဲ့အင်္ဂါ မစုံလင်တဲ့အင်္ဂါ ဖြစ်သွားတဲ့အခါကျမှ သူ ဘုရားဆီ ပြန်ရောက်လာတယ်နော်။ အဲ့တော့ ဘုရားဆီ ပြန်ရောက်လာတယ်။ ဒါပေမဲ့ အခုတလော ပြန်ကြည့်တော့ ပြန်ဖောက်နေပြန်ပြီ။ အဲ့တော့ နောက်ထပ်အင်္ဂါတွေ ရှိသေးတယ်လို့ ကျွန်မလည်း နောက်ခဲ့လိုက်တယ်နော်။ နောက်ထပ်အင်္ဂါတွေ ရှိသေးတယ်နော်။ ဒီလိုပဲ နောက်ခဲ့လိုက်တယ်။ အဲ့ဒါမှ သူသိရင်သိပေါ့နော်။ ပြောချင်တာ တစ်ခါကျ ကျွန်တော်တို့ အသက်တာထဲမှာ လောကကို ဘာလို့အောင်ဖို့လိုလဲ။ လောကကို မအောင်ရင် လောကက ကျွန်မတို့ရဲ့သခင် ဖြစ်သွားတဲ့အခါမှာ ကျွန်မတို့ရဲ့အသက်တာဟာ ဘုန်းမထင်ရှားဘူး။ ဘုန်းမထင်ရှားဘဲနဲ့ ဘုန်းဝင်စားသွားတဲ့လူတွေ အများကြီးပဲနော်။ အချိန်လည်းမတန်ဘူး၊ သေဖို့လည်း အချိန်လည်းမဟုတ်သေးဘူး။ ဘုန်းဝင်စားတော့လည်း ဘုန်းထင်ရှားလားဆိုတော့လည်း ဘုန်းလည်းမထင်ရှားဘူးနော်။ ဘုရားသားမဟုတ်လားဆို ဟုတ်မှဟုတ်၊ တရေးနိုးသွားမယ်၊ ကယ်တင်ခြင်းကတော့ စိတ်ချပြီးသားပဲနော်။ ဘယ်ဘုရားမှလည်း မကိုးကွယ်ဘူး၊ ဘုရားပေါ်မှာ သစ္စာရှိသလား မမေးနဲ့။ ဒါပေမဲ့လည်း ဘုန်းမထင်ရှားဘူး။ လောကသားတွေကဲ့သို့ စားသောက်တယ်၊ လောကသားတွေကဲ့သို့ စကားပြောတယ်နော်။ ဟိုတနေ့က ယုံကြည်သူမိခင်တစ်ယောက် သူ့သမီးကို စိတ်ဆိုးလို့ အော်လိုက်တဲ့အရာကြီးက အဆဲပေါ့နော်။ ဟိုအဆဲနဲ့ သူ့သမီးကို ပြောလိုက်တဲ့အခါမှာ အိုး ရှက်စရာကြီးနော်။ ကျန်တဲ့စကားလုံးတွေ အများကြီး သုံးလို့ရတယ်။ ဒါပေမဲ့ မယုံကြည်သူတွေ သုံးတဲ့ အသုံးအနှုန်းနဲ့ သားသမီးတို့ကို ပြောတာလေ။ အဲ့ဒါတွေ ကျွန်တော်တို့ တွေ့နေရတယ်။ ဒီနေ့ ဘုရားသားသမီးတွေ၊ ယုံကြည်ခြင်းရှိတဲ့ ဘုရားသားသမီးတွေဟာ လောကသားတွေကဲ့သို့ အသက်မရှင်ဘူး။ လောကကြီးနောက်ကိုလည်း မလိုက်ဘူးပေါ့နော်။ အဲ့တော့ လောကသားတွေ ကြောက်သကဲ့သို့လည်း မကြောက်ဘူး။ ဒီနေ့ ကျွန်မတို့ကို ဘုရားက ကြောက်တတ်တဲ့စိတ်သဘော မပေးဘူးလို့ ပြောပြီးသား။ ဘာလို့အဲ့လိုပြောလဲဆို ကြောက်စရာအကြောင်းတွေ ကြုံမှာ။ ကြောက်စရာအကြောင်း မကြုံဘူးလို့ ပြောတာမဟုတ်ဘူးနော်။ ကြောက်စရာအကြောင်း ကြုံမယ်။ ဒါပေမဲ့ ကြောက်တတ်တဲ့စိတ်သဘော မရှိရင် အဲ့ထဲမှာ ကျွန်တော် ကောင်းကောင်းနေတတ်တယ်။ အခု ဒီကိုဗစ်ကာလမှာဆိုရင် မယုံကြည်သူတွေထက် ယုံကြည်သူက ပိုကြောက်သေးတယ်။ အသက်ရှင်တဲ့ ဘုရားသားသမီးလည်း ပြောသေးတယ်။ ကိုင်ထားတဲ့ကျမ်းချက်ကလည်း special ကျမ်းချက်တွေနော်။ အမြင့်ဆုံးသောဘုရား ကွယ်ကာဌာနနေသောသူသည် အနန္တတန်ခိုးရှင်အရိပ်ကို ခိုရလိမ့်မည်။ ပါးစပ်ကတော့ ခိုရလိမ့်မည် ပြောပြီးတော့ ကြောက်နေတာပဲနော်။ ဆိုတော့ အဲ့ဒါ ယုံကြည်ခြင်းမပါတဲ့ ပထနာလို့ ခေါ်တယ်။ ယုံကြည်ခြင်းမပါတဲ့ နှုတ်ကပတ်တော်။ နှုတ်ကပတ်တော် ကျွန်တော်တို့ကလည်း ယုံကြည်ခြင်းနဲ့ပဲ ဝန်ခံရတာလေနော်။ အဲ့ဒါကိုလည်း ကျွန်တော်တို့ ကြည့်ရအောင်။ ဟေဗြဲထဲမှာပေါ့နော်။ ဟေဗြဲခန်းကြီး 2 လောက်မှာ ရှိပါတယ်နော်။ ဟေဗြဲခန်းကြီး 2 မှာ ဟေဗြဲခန်းကြီး 4၊ ဟေဗြဲခန်းကြီး 4 အပိုဒ်ငယ် 2 မှာပေါ့နော်။ ဟေဗြဲ 4:2 မှာ ငါတို့သည် ဝမ်းမြောက်စရာသိတင်းကို ထိုသူတို့ကဲ့သို့ ကြားရကြပြီ။ သို့ရာတွင် သူတို့ကြားရသောတရားစကားသည် ကြားရသောသူတို့အထဲ၌ ယုံကြည်ခြင်းနှင့်မရောနှောသောကြောင့် အကျိုးမပေးတဲ့။ နှုတ်ကပတ်တော်ဟာ ပါးစပ်က ဘယ်လောက်ပဲ အလွတ်ပြောပါစေ၊ ဘယ်လောက်ပဲ ကြားရပါစေ၊ ယုံကြည်ခြင်းနဲ့မရောရင် အဲ့နှုတ်ကပတ်တော် ကိုယ့်ပေါ်မှာ အကျိုးမပေးဘူးတဲ့။ ဒါကြောင့် ဘုရားက ကျွန်မကို ပြောလိုက်တဲ့အချက်တိုင်းတော့မှာ ကျွန်မ ယုံကြည်ခြင်းနဲ့ ဝန်ခံတယ်။ ဝန်ခံတဲ့အတိုင်း ဘုရား အလုပ်လုပ်တယ်။ ကိုယ်နဲ့ထိုက်တန်လို့တော့ မဟုတ်ဘူးနော်။ အဲ့ဒီစကားကို ယုံတဲ့အတွက် အဲ့ဒီစကားအတိုင်း ကျွန်မပေါ်မှာ ဘုရား အလုပ်လုပ်တာ ဖြစ်တယ်။ ကျွန်မတို့က ထိုက်တန်မှဆို တစ်ယောက်မှ မထိုက်တန်ဘူးလေ။ ဒါပေမဲ့ ဘုရားသခင်က ကျွန်မတို့ကို ထိုက်တန်မှ မင်းကို ဒီကောင်းချီးပေးမယ်လို့ ပြောတဲ့ဘုရား မဟုတ်ပါဘူး။ ဒီနေ့ ဘုရား ဒီနှုတ်ကပတ်တော် ပြောတာ၊ ပြောရင် ယုံကြည်ပြီးတော့ ဝန်ခံလိုက်၊ အဲ့အတိုင်း ဘုရား အလုပ်လုပ်တယ်။ အဲ့တော့ နှုတ်ကပတ်တော်တော့ ကြားရပေမဲ့တဲ့ ယုံကြည်ခြင်းမရောနှောတဲ့ အဲ့နှုတ်ကပတ်တော် အသက်တာမှာ အကျိုးမပေးဘူးတဲ့။ နှုတ်ကပတ်တော် မမှန်တာ မဟုတ်ဘူးနော်။ ဒီနေ့ ကြားရတဲ့ ကျွန်မတို့မှာ ယုံကြည်ခြင်းမရှိတဲ့အခါမှာ အဲ့နှုတ်ကပတ်တော် အကျိုးမခံစားရတာ ဖြစ်တယ်။ အဲ့တော့ ယုံကြည်သူတွေရဲ့ အသက်တာထဲမှာ အခုနလို ဒ ဒီ 61 ခုမြောက်သော ဆာလံတော် အလွတ်တော့ ရနေတာပဲ။ ယုံကြည်ခြင်းနဲ့မှ မပေါင်းတဲ့အခါကျ သူများနည်းနည်းကြောက် သူတို့က များများကြောက်နော်။ အဲ့တော့ ဒီနေ့ ကျွန်တော်တို့ အသက်တာမှာ ကြောက်စရာအကြောင်း မကြုံဘူးလို့ ဘုရားပြောတာ မဟုတ်ဘူး။ ကြုံမှာပဲ။ ဒါပေမဲ့ အဲ့ကြောက်စရာအကြောင်းကို မကြောက်ဖို့ပဲ လိုတာဖြစ်တယ်။ စိုးရိမ်စရာအကြောင်း မကြုံဘူးလို့ ဘုရားပြောတာ မဟုတ်ဘူး။ ကြုံမှာပဲ။ ဒါပေမဲ့ အဲ့ဒီစိုးရိမ်စရာအကြောင်းထဲမှာ ကြုံပေမဲ့လည်း မစိုးရိမ်နဲ့လို့ ဘုရားပြောတာ ဖြစ်တယ်နော်။ အဲ့တော့ 23 ခုမြောက်သော ဆာလံ ကျွန်တော် အမြဲတမ်း လွတ်ရတယ်နော်။ ငါသည် ဆင်းရဲမခံ။ ထာဝရဘုရား ငါ၏သိုးထိန်းဖြစ်တယ်။ ငါသည် ဆင်းရဲမခံရ။ အဓိပ္ပာယ်က ဆင်းရဲခြင်း ဘယ်တော့မှ မကြုံရဘူးလို့ ပြောတာ မဟုတ်ဘူး။ ဆင်းရဲမခံရဆိုတာ ဆင်းရဲခြင်း ကြုံရမယ်၊ မင်းမခံနဲ့၊ ငါခံပေးမယ်လို့ ဘုရား ပြောတာ ဖြစ်တယ်။ အဲ့တော့ တချို့တွေက အဲ့နှုတ်ကပတ်တော် ဟင်း ဆင်းရဲခြင်း မခံရလဲ ပြောတယ်၊ ငါတို့ကလည်း တနေ့စာ တနေ့စာတောင်မှ မနည်းရုန်းကန်နေရပါလား။ တချို့တွေက အဲ့လို ပြောကြတယ်နော်။ ဆင်းရဲခြင်း မခံရလို့ ပြောပြီးတော့ ဘာလို့ ငါတို့ ဆင်းရဲခြင်းတွေ တွေ့နေရလဲ၊ တချို့ကလည်း ပြောတယ်။ တကယ်တော့ ဆင်းရဲခြင်း မကြုံရဘူးလို့ ပြောတာ မဟုတ်လေ။ ဆင်းရဲခြင်း မခံရတဲ့၊ ဆင်းရဲခြင်းတော့ ကျွန်တော်တို့ ကြုံရမယ်။ ဒါပေမဲ့ ကိုယ်တော် ခံပေးမှာ ဖြစ်တယ်။ အခက်အခဲတော့ ကြုံမယ်၊ အဲ့ဒီအခက်အခဲကို သူ ဖြေရှင်းပေးမယ်။ သူက အဲ့လို လာတာ ဖြစ်တယ်နော်။ ဧဒုံပင်လယ်ကြီးကို ကြုံတာပေါ့။ ဒါပေမဲ့ ဧဒုံပင်လယ်ကြီးကို ဖြတ်ဖို့အတွက် သူပဲ လုပ်ပေးသွားတာလေနော်။ အဓိပ္ပာယ်က အဲ့လိုပေါ့။ ဒါကြောင့် ကျွန်တော်တို့ အသက်တာထဲမှာ အခက်အခဲတော့ ကြုံမှာပဲ။ ဒါပေမဲ့ အဲ့ဒီအခက်အခဲကို သူပဲ ခံပေးမယ်လို့ ပြောတာ ဖြစ်တယ်။ ဒါကြောင့် ဣသရေလလူမျိုးတို့ ဘုရား ဘာပြောလဲဆို ငါ၏လူတို့ ငါတဲ့ ချည်တယ်၊ ခါးမှာ ချည်တယ်၊ ကလေးကို ချည်သကဲ့သို့ ချည်တယ်။ အဲ့တော့ တေးဆရာတယောက် ပြောလို့ပါ၊ သောင်ပြင်မှာ ခြေရာလေး နှစ်ဖက်ရှိတယ်၊ ကိုယ်တော် သူနဲ့အတူ ရှိတဲ့အတွက် ဝမ်းသာတယ်တဲ့။ သွားရင်းသွားရင်းနဲ့ တစ်ဖက်ပဲ တွေ့ရတာ၊ သောင်ပြင်မှာ ခြေရာလေး တစ်ဖက်ပဲ တွေ့တယ်၊ ကိုယ်တော် ငါ့ကို ပစ်ထားပြီလားကွယ်တဲ့။ ဒါပေမဲ့ ဘုရား ပြန်ပြောတယ်၊ အဲ့တစ်ဖက်က မင်းခြေထောက် မဟုတ်လေ၊ ငါ့တစ်ဖက်လေတဲ့နော်။ တခါခါကျရင် တွေ့တဲ့တစ်ဖက် ကိုယ့်တစ်ဖက်လို့ ထင်တယ်။ ကိုယ့်တစ်ဖက်က မရှိတော့ဘူး၊ ဘုရား ချည်ထားလိုက်ပြီ။ ကိုယ့်ခြေထောက်တော့ မရှိတော့ဘူး၊ ဘုရားခြေထောက်နဲ့ လျှောက်နေတာ။ တကယ်တော့ အဲ့သောင်ပြင်ထဲမှာ ကိုယ်ဆက်မလျှောက်နိုင်တော့ဘူးဆိုတာ ကိုယ်တော် သိတယ်။ သိတဲ့အတွက် လျှောက်နေတာ ကိုယ်လိုလိုနဲ့၊ ဒါပေမဲ့ ကိုယ်တော် ချည်ထားလိုက်တာ ဖြစ်တယ်နော်။ အဲ့တော့ နှစ်ဖက်တွေ့တုန်းကတော့ အော် ကိုယ်တော် ငါနဲ့အတူ လျှောက်နေတယ်ဟဲ့။ တစ်ဖက်လည်း တွေ့တော့ ကိုယ့်ခြေထောက်ပဲ ကိုယ်အောက်မေ့တာ။ တခါလေကျ အခက်အခဲတွေ့ ကိုယ်ပဲ ဖြေရှင်းတယ် မထင်နဲ့၊ ဘုရားက ချည်ထားပေးတာနော်။ သောင်ပြင်မှာ ခြေထောက်တစ်ဖက်ပဲ တွေ့ရင် ဘုရားသခင် အမျိုးမျိုး ပြောကြတယ် ဘုရားသခင်ကို။ ယုံကြည်သူက ဟိုတလောကပဲ ဒီအဒေါ်တယောက် သူလည်း အခက်အခဲတွေ ဘယ်လောက်ကြုံလဲမှ မသိတာနော်။ သူ့ဘဝမှာ အခက်အခဲတွေ ဘယ်လောက်ကြုံလဲမှ မသိတာ။ အဲ့တော့ သူ ဘုရားကို ဘာပြောလဲ။ ငါကိုးကွယ်တဲ့ ထာဝရဘုရားလည်း သူငယ်ပြန်နေလား မသိပါဘူးတဲ့ သူက။ ဒုက္ခပါပဲ အဒေါ်၊ ဘုရားကိုလည်း သူငယ်ပြန်တယ်ပြော။ သူလည်း ခံစားရလွန်းလို့ ပေါက်ကဲ ပြောထွက်ကုန်တာပါနော်။ ငါကိုးကွယ်တဲ့ ထာဝရဘုရားလည်း သူငယ်ပြန်နေလား မသိပါဘူး။ ငါတောင်းထားတာတွေလည်း အခုထိ မရောက်လာသေးဘူးနော်။ ဟဲ ဘုရားကို သူငယ်ပြန်လားလို့ပြော ဒီတစ်ခါပဲ ကြားဖူးတယ် ကျွန်မလည်းနော်။ အေး ဒါမဲ့ ဘုရားကတော့လေ စိတ်ဆိုးမှာထက် သူ့သမီးကလေ ဒီဒုက္ခတွေ ခံရလွန်းလို့ ငါ့ကို ဒီလိုပြောတာပါလို့တော့ ဘုရားကတော့ စိတ်ရှည်ပေးမှာပါ။ လူဆိုတော့ ဘယ်ရမလဲ၊ ဖောင်းဖောင်းဖောင်းဆို တွယ်ပလိုက်မှာပေါ့၊ ငါ့ကို သူငယ်ပြန်တယ် ပြောရမလားဟဲ့ ဆိုတော့နော်။ ဒါမဲ့ ဘုရားခင် အရမ်းစိတ်ရှည်တယ်။ ဒါမဲ့ အခုနောက်ပိုင်း ပြန်တွေ့တဲ့ခါကျတော့ အိုး အဲ့တုန်းကလေ ကျမလည်း မရင့်ကျက်လို့ ပြောခဲ့တာပါတဲ့။ အခုတော့ ဘုရား အရမ်းကောင်းတဲ့သူ ဖြစ်သွားပြန်ပြီနော်။ သူပြန်ဝန်ခံပါတယ်နော်။ အခုပြန်တွေ့တဲ့အခါမှာ အဲ့တုန်းကလေတဲ့ ကျမလေ မရင့်ကျက်လို့ပါတဲ့။ အခုတော့တဲ့ ဘုရားကောင်းတယ်၊ ဘုရား အရမ်းကောင်းတယ်နော်။ လူတွေကလေ အရမ်းပင်ပန်းဒုက္ခမှုတွေ ခံလာတဲ့အခါကျ ဘုရားကို ပေါက်ကရ လျှောက်ပြောတာပဲနော်။ အဲ့တော့ ဒီနေ့ ကျမတို့ အသက်တာထဲမှာ အခက်အခဲတော့ မကြုံမှုပါဘူး၊ ကြုံမှာပါ။ ဒါပေမဲ့ ကျမတို့မှာ ဘုရား ဘာပဲရှိခိုင်းလဲဆို ယုံကြည်ခြင်းပဲ ရှိခိုင်းတယ်။ ယုံကြည်ခြင်းက နှစ်မျိုးရှိပါတယ်။ နံပါတ် 1 ယုံကြည်ခြင်းက ဘုရားကို ယုံခြင်း၊ နံပါတ် 2 ယုံကြည်ခြင်းက ဘုရားစကားကို ယုံခြင်းဖြစ်တယ်။ ဒီနေ့ ကျမတို့ ယုံကြည်သူ ခရစ်ယာန်တွေရဲ့ အားနည်းချက်၊ ဘုရားကိုတော့ ဘုရားအဖြစ် ယုံပေမဲ့ ဘုရားစကားကို 100 ရာခိုင်နှုန်း မယုံဘူး။ အခြေအနေပေါ်ကြည့်ပြီး ယုံတာဖြစ်တယ်။ ဘုရားစကားကို ကျမတို့က ဘယ်လိုယုံရမလဲဆို အာဗြဟံကဲ့သို့ ယုံရမယ်ပေါ့နော်။ အဲ့ဒါက ရောမ အခန်းကြီး 4 မှာ ပါပါတယ်။ ရောမ အခန်းကြီး 4 မှာ၊ ရောမ အခန်းကြီး 4 အပိုဒ်ငယ် 18 မှာပေါ့နော်။ အပိုဒ်ငယ် 18 ကနေပြီးတော့ ကျမတို့ 22 ထိ ဖတ်ကြည့်ရင် တွေ့ရပါတယ်ပေါ့နော်။ အပိုဒ်ငယ် 18 မှာ သင်၏အမျိုးအနွယ်သည်တဲ့ ထိုသို့ဖြစ်လိမ့်မည်ဟုသော ဗျာဒိတ်တော်အတိုင်းတဲ့ မိမိသည် လူမျိုးအများတို့၏အဘဖြစ်မည်ဟု မျှော်လင့်စရာအကြောင်းမရှိဘဲ ယုံကြည်မျှော်လင့်လေ၏တဲ့။ တွေ့နော်။ အာဗြဟံလို ကျမတို့ကို ဘုရား ယုံစေချင်တာ ဖြစ်တယ်။ အာဗြဟံကို ဘုရား ကတိပေးထားတယ်။ ဒါပေမဲ့ သူ့ရဲ့အသက်တာကို ကြည့်တဲ့အခါမှာ မျှော်လင့်စရာအကြောင်း မရှိဘူး။ ဒါပေမဲ့ အာဗြဟံကတဲ့ မျှော်လင့်စရာအကြောင်းမရှိဘဲ ယုံကြည်မျှော်လင့်တယ်တဲ့။ ကျမတို့ရဲ့ ယုံကြည်ခြင်းကို ဘုရားက အဲ့လိုလိုချင်တာ ဖြစ်တယ်။ ဖြစ်နိုင်ခြေရှိမှ ယုံတာထက် ဖြစ်နိုင်ခြေမရှိတဲ့အထဲကနေ ယုံတာကို ဘုရားက ကြိုက်တာ ဖြစ်တယ်။ ဘာကြောင့်လဲဆို ကိုယ်လုပ်မှာ မဟုတ်လေ၊ ဘုရားလုပ်မှာလေနော်။ အဲ့တော့ အာဗြဟံရဲ့ အသက်တာထဲမှာ အခြေအနေကတော့ လုံးဝ zero ပဲ။ ဒါပေမဲ့ အာဗြဟံတဲ့ ငါ့ကို စကားပြောနေတဲ့ ဘုရားကတဲ့ အလကားဘုရား မဟုတ်ဘူးနော်။ တတ်နိုင်တဲ့ ဘုရားဖြစ်တယ်။ ဒါကြောင့် မျှော်လင့်စရာ အကြောင်းမရှိပေမဲ့ ယုံကြည်မျှော်လင့်တယ်။ ဘုရားသားတွေ လောကကို အောင်ဖို့အတွက် အဲ့လိုယုံရမှာဖြစ်တယ်။ မျှော်လင့်စရာ အကြောင်းမရှိဘဲနဲ့ ယုံကြည်ရမှာဖြစ်တယ်နော်။ အဲ့တော့ နောက်တစ်ချက် ဘာပြောလဲဆိုတော့ ယုံကြည်အားကြီးသည်ဖြစ်၍တဲ့ မိမိအသက် အနှစ် 100 လောက်ရှိသဖြင့် မိမိဝမ်းသည် အသေကဲ့သို့ရှိကြောင်း၎င်း၊ မိမိခင်ပွန်းစာရာ၏ ဝမ်းသည် သေကြောင်း၎င်း မအောက်မေ့ဘူးတဲ့။ အဲ့ဒါကို မစဉ်းစားဘူးတဲ့နော်။ အဓိပ္ပာယ်က ကိုယ့်ရဲ့အခြေအနေကတော့ ဖြစ်နိုင်ခြေမရှိတဲ့ အခြေအနေကို မစဉ်းစား၊ မအောက်မေ့ဘူးဆိုတာ အဲ့ဒါကို စဉ်းစားမနေဘူး။ အဲ့ဒါကြီးကို စိတ်ထဲမှာ မထားဘူးပေါ့။ စိတ်ထဲမှာထားကြည့်လေ။ အဲ့ဒါကို စိတ်ထဲမှာထားကြည့်။ သူလည်း အနုတ်လက္ခဏာတွေ ဝင်လာရင် ရှိတဲ့ယုံကြည်ခြင်းတောင် တခါတည်း ပျောက်သွားမှာဖြစ်တယ်။ အဲ့တော့ တခါတလေကျရင် ကျမတို့အသက်တာထဲမှာ ကျမတို့ကို ဘုရားသခင်က ကျေးဇူးပြုမယ်ဆိုတာက ကာလအခြေအနေပေါ်မှာ ကြည့်ပြီး စကားပြောတာ မဟုတ်ဘဲနဲ့ သူ့စကားအတိုင်း သူတာဝန်ယူနေတဲ့ ဘုရားသခင်ဖြစ်တယ်။ အဲ့တော့ သူက သူ့ရဲ့အသက်ကို ကြည့်တယ်။ သူ့မိန်းမရဲ့ဝမ်းကို ကြည့်ပြီးတော့ အဲ့ဒါကို မစဉ်းစားဘူးတဲ့။ ဘုရားပြောထားတဲ့ ကတိတော်ကိုပဲ သူစဉ်းစားတယ်တဲ့နော်။ အပိုဒ် 20 မှာ သူပြောတယ်။ ယုံမှားသောစိတ်နှင့်ကင်း၍ ဘုရားသခင်ကတိတော် တွေးတောခြင်းမရှိ၊ ယုံကြည်အားကြီးသဖြင့် ဘုရားသခင်ကို ချီးမွမ်း၍ ကတိထားတော်မူသောသူသည် ကတိတော်အတိုင်း တတ်နိုင်သည်ဟု စိတ်စွဲလမ်းလေတယ်။ အဲ့ဒါပဲ။ အခြေအနေတွေ ကောင်းကောင်းမကောင်းကောင်း ကျမတို့ စိတ်စွဲလမ်းရမှာက ဘုရားရဲ့ကတိတော်ပဲ ဖြစ်တယ်။ ဘုရားရဲ့ကတိတော် စိတ်စွဲလမ်းရမှာ ဖြစ်တယ်။ ဒီနေ့ ဘုရားခင် ကိုယ့်ကို ဘာပြောထားလဲ။ ဘုရားရဲ့ကတိတော်တွေ ဘာရှိလဲ။ အဲ့ဒီပေါ်မှာပဲ ယုံကြည်။ အဲ့ဒီယုံကြည်တဲ့အတိုင်း ဘုရားအလုပ်လုပ်မှာ။ ဒီနေ့ ကျမတို့ရဲ့ယုံကြည်ချက်က လောကအရာတွေပေါ်မှာပဲ။ ဟိုးတလောတုန်းက ကျမတို့ အချင်းချင်းတွေ စကားပြောတဲ့အခါမှာ ဟဲ ကိုဗစ်တတိယလှိုင်းက ပိုဆိုးမှာတို့ ဘာတို့ ပြောနေကြတယ်။ ဟုတ်လား။ ကိုဗစ်တတိယလှိုင်း မျှော်နေရလား။ မျှော်တဲ့အတိုင်း နင်တို့ဆီ ရောက်လာလိမ့်မယ်။ ငါတော့ ကိုဗစ်တတိယလှိုင်း မမျှော်၊ ငါ ချည်ဆောင်ခြင်းပဲ မျှော်တာဖြစ်တဲ့အတွက် ချည်ဆောင်ခြင်းပဲ ငါ့ဆီ ရောက်လာလိမ့်မယ်လို့ ကျမ ပြောလိုက်တယ်။ တော်တော်မျှော်နေတယ်။ မျှော်စရာရှာလို့ ကိုဗစ်တတိယလှိုင်း မျှော်နေသေးတယ်နော်။ ဟို မျှော်ကြ၊ တကယ်မျှော်ကြတာနော်။ တချို့က တတိယလှိုင်း ဘယ်လိုလာပြောနော်။ ဆင်ခြင်ကြနော် ဘာညာပေါ့။ ပြောချင်တာ သူတို့က မျှော်နေတာလေ။ အဲ့တော့ ကျမပြော နင်တို့ကမျှော်၊ အေး မျှော်တဲ့အတွက် ကိုဗစ်ကလည်း အားနာပြီးတော့ ဟဲ့ ငါ့ကိုမျှော်နေတာ ဟဲ့ သူတို့ဆီ သွားဦးမယ်ဆို လာလိမ့်မယ်လို့။ ဒီနေ့ ကျမတို့က ငါတော့ မမျှော်ဘူး။ ကိုဗစ်ကို ငါမမျှော်၊ ငါမျှော်တာ ငါ့ကို ချီဆောင်မဲ့သခင်ကိုပဲ ငါမျှော်တာဖြစ်တယ်။ ဒါကြောင့် ကိုဗစ်ကလည်း ငါ့ဆီလာ၊ ဟော သူက ငါ့ကိုမမျှော်တဲ့အတွက် ငါမသွားပါဘူးနော်။ သူလာမှာမဟုတ်၊ ငါ့ဆီမလာဘူးလို့။ ဘာလို့လဲ၊ သူ့ကို ငါမမျှော်တဲ့အတွက်လို့ ကျမ သူ့ပြောတယ်။ ဒီနေ့ ကျမမျှော်လင့်တာက သခင်ရဲ့ ချီဆောင်ခြင်းပဲ ကျမမျှော်လင့်တယ်။ ဒီကာလမှာ ဘုရားခင် ကျမကို ဘာလုပ်ခိုင်းမလဲ။ ဘုရားစကားကို နားထောင်တယ်။ ပြီးတော့ ဒီကာလမှာ ဘုရားခင် ကျမကို ဘာကတိပေးထားလဲ။ အဲ့ဒါပဲ ကျမ စိတ်စွဲလမ်းတယ်နော်။ အဲ့တော့ ဒီ 2020 မှာ ဘုရားခင် ကျမကို ပြောထားတဲ့ ကတိတော်က ရေနှင့်ယာကုပ်ရွှံ့ ငါတို့ကို အုပ်ပါတဲ့။ 2020 မှာ ကျမကို ဘုရားသခင်ကပေါ့နော် ပရောဖက်ပြုကျမ်းပေါ့၊ ပရောဖက်ပြုချက်ကျမ်း ကျမရတာဖြစ်တယ်။ 2020 မှာ ကျမရတာ။ ရတဲ့နှုတ်ကပတ်တော်နဲ့ ဒီ 3 လပိုင်းလည်းရောက် ကိုဗစ်ဖြစ်ကော ရေနဲ့ယာကုပ် ဘယ်လိုရွှေ့မလဲ။ ငါတို့ကို ဘယ်လိုအုပ်မလဲ ဒီကိုဗစ်ကြီးနဲ့။ ဒါပေမဲ့ ဘုရားစကားပေါ်မှာ ကျမစိတ်ချတယ်။ ဘုရားက ငါ့ကို ဒီအချိန် အေး ငါတော့ ပြောတော့ပြောထားတာပဲ၊ ဒီလိုဖြစ်လာမယ်မှ ငါမသိတာ။ ရတယ် ရတယ် ငါ့သမီး မရွှေ့နဲ့ မအုပ်နဲ့။ ဒါလူမဟုတ်ဘူး။ လူကတော့ ပြောမှာပေါ့။ လူကတော့ ငါတို့က ဒီလိုဖြစ်လာမယ်လို့ ဘယ်သိမလဲ။ မသိတဲ့အတွက် ငါတို့ကလည်း ဒီလို plan လေးတွေ ဆွဲထားတာပေါ့။ ကဲ ဖြစ်လာမှတော့ ဒီ plan တွေ ပြန်သိမ်းပေါ့။ အေး ဒါလူ။ ဘုရားရဲ့စကားမှာ ဘယ်အရာမှ ချွင်းချက် ချို့ယွင်းချက် မရှိဘူး။ ကျမ အဲ့ဒါ အပြည့်အဝယုံတာ။ အဲ့တော့ ကိုယ်တော် ငါ့ကိုပြောထားတာ ရေနဲ့ယာကုပ်ရွှံ့ ငါတို့ကိုအုပ်။ ဒါပေမဲ့ ဖြစ်တော့ ရွေ့ဖို့မပြောနဲ့နော်။ Stay home, home stay နဲ့ပဲပြီးနေ ကာလကြီးလေ။ ဒါပေမဲ့ ဘုရားရဲ့အသံ၊ ဘုရားပေးထားကတိတော် ကျမစိတ်ချတဲ့အခါမှာ တကယ်အံ့ဩစရာကောင်းတယ်။ ကျမယုံတယ် ကိုယ်တော်လို့ ဒီကာလက သူ့သူ stay ပဲ home, home ပဲ stay တေးပေါ့နော်။ ဒီနေ့ ကိုယ်တော် ရေနဲ့ယာကုပ်ရွှံ့ ငါတို့ကိုအုပ်ဆိုတဲ့ ကတိတော် ယုံတယ်။ အဲ့ဒီစကားက သမီးအတွက် ကိုယ်တော်ပေးထားတဲ့အတွက် အဲ့ဒီစကားတိုင်း တာဝန်ယူမဲ့ဘုရား ဘုန်းကြီးပါစေလို့ ကျွန်မဝန်ခံတယ်။ 2020 မှာ ကျွန်မ ရေနဲ့ယာကုပ်ရွှေ့ရတယ်။ ငါးတွေကို အများကြီးအုပ်ရပါတယ်။ တကယ်အုပ်ခွင့်ရပါတယ်နော်။ ငါးတွေအုပ်လို့ပြောခါမှာ ကောင်းကျိုးအများကြီးသိမ်းတယ်လို့ပြောမဟုတ်တော့ ဝိညာဉ်များစွာကို ဘုရားခင်ရိတ်သိမ်းခွင့်ပေးတာကို ပြောတာဖြစ်တယ်။ ရေနဲ့ယာကုပ်ရွှေ့ဆို ပိုလုပ်ပါလို့ ကျွန်မကို ပြောတာဖြစ်တယ်။ ပိုပြီးတော့လည်း အလုပ်လုပ်ခွင့်ရသလို ပိုပြီးတော့လည်း ဘုရားထံငါးတွေ ပို့ခွင့်ရတယ်။ ဘယ်လိုနေရာမှာ ကျွန်မ ဘုရားပို့လဲဆို ဆက်သွယ်ရေးပြင်ပတွေကို ဘုရားပို့တယ်။ အဲ့ဒါ ကိုဗစ်ကင်းစင်ဇုန်တွေလေ။ ဆက်သွယ်ရေးပြင်ပ။ အခုက ဖုန်းရှိတဲ့လူတွေက လိုင်းပေါ်မှာ ကြည့်လို့ရတယ်လေ။ ကျွန်မသွားတဲ့နေရာက လိုင်းမရှိဘူးလေ။ ဆက်သွယ်ရေးပြင်ပ လိုင်းမရှိတဲ့နေရာ အွန်လိုင်းကနေ တရားသင်တာ နားထောင်ချင်တယ်ဆိုလည်း လိုင်းမရှိတဲ့အတွက် မရဘူး။ ရိုးရိုး ဟယ်လို နေကောင်းလား၊ အရေးအကြောင်း ငါကျန်းမာရေးမကောင်းလို့ ဘာအရေးအကြောင်းပြောချင်တော့ တောင်ပေါ်တက်ရတယ်၊ သစ်ပင်ပေါ်တက်ရတယ်နော်။ အဲ့လိုနေရာလေ။ ဖုန်းတစ်ခါပြောဖို့ တောင်ပေါ် တက်ရတယ်။ ဖုန်းတစ်ခါပြောဖို့ သစ်ပင်ပေါ် တက်ရတယ်။ ခက်ခဲသလား မမေနဲ့။ အဲ့လိုနေရာမှာ ဘုရားသခင်က ငါးတွေ အုပ်ခိုင်းတယ်။ အဲ့လိုနေရာကျတော့ အခုနလိုပေါ့ မြို့တွေတို့ ဒီ ဆက်သွယ်ရေးပြင်ပ မဟုတ်တဲ့နေရာတို့ကတော့ လိုင်းပေါ်နေ နားထောင်လို့ရတယ်လေ။ ဒါပေမဲ့ အံ့ဩစရာကောင်းတယ်၊ လိုင်းပေါ်ကနေ ဘုရားနားထောင်ခွင့်ပေးတာ တချို့ကလေ လိုင်းပေါ်မှာ တရားဒေသနာ နားမထောင်ဘူး၊ ဟာသတွေပဲ လျှောက်ကြည့်နေ။ တရားဒေသနာလိုင်း ကျော်လိုက်သေးတယ်။ အောင်မဲ ဟာသတွေလိုင်းကြည့်တယ်၊ ဘေကုန်ခံပြီးတော့ သိရမလား။ အဲ့တော့ တရားဒေသနာလိုင်း ကျော်ပလိုက်တယ်။ အစလေး နားထောင်လိုက်တယ်၊ ပြီးရင် ကျော်ပြီး ဟိုးအဆုံး နားထောင်လိုက်တယ်၊ ပြီးရင် အောက်ကနေ အာမင်တော့ ရေးပေးလိုက်တယ်။ တကယ်နားထောင်ပြီး ခွန်အားရလို့ ရေးတာမဟုတ်ဘူးနော်။ အဲ့ဒါ ကျမဘေးနားမှာ လက်တွေ့ နားထောင်တယ်၊ အားလုံးမင်္ဂလာပါ၊ ဒီနေ့ဝင်ငါမဲ့နှုတ်ကပတ်ဒါဆို ကျော်ပလိုက်တယ်။ ဘာပြောသွားလဲမသိဘူး။ ဟိုးအဆုံးမှာ အယောက်စီတိုင်း ဘုရားကောင်းကြီးပေးပါစေဆို သူက အာမင်၊ အဲ့ဒါကို အာမင်ထူတာ။ နှုတ်ကပတ်တော်ကြားပြီးတော့ ခွန်အားရလို့ အာမင်ထူတာမဟုတ်ဘူး။ အဲ့ဒီဝင်ငါသွားတဲ့ နှုတ်ကပတ်တော်ဖြင့် အယောက်စီတိုင်း ဘုရားရှင်ကောင်းကြီးပေးပါစေ၊ God bless you all ဆိုတာကိုပဲ သူက အာမင်ထူတာ။ အောက်ကနေ အာမင်လေးရေးလိုက်တယ်။ မသိတဲ့လူ အော် သူနားထောင်ပြီး ခွန်အားယူမှာလို့ထင်တာ။ အဲ့ထဲမှာ အတုတွေပါတယ်။ အာမင်ရေးတဲ့ထဲမှာ အတုတွေပါတယ်နော်။ အစလေးကြည့်၊ အဆုံးလေးကို ဆွဲပလိုက်၊ ဟိုအဆုံးရောက်မှ အာမင်ထူနော်။ ဒီနေ့ လိုင်းသုံးလို့ရပြန်တော့လည်း အဲ့လိုတွေဖြစ်နော်။ တစ်ခေါက်ကလည်း ကျမဟိုမှာ အရေးပေါ်ဆုတောင်းဖို့ခေါ်တဲ့အခါကျ ဘာဖြစ်လို့လဲလို့ပြောခါကျ ဖုန်းတအားသုံးလို့တော့ နည်းနည်းကြောင်သွားလို့ ဆုတောင်းပေးပါ။ အမလေးဟဲ့၊ သူတို့ဖုန်းသူတို့သုံးပြီးကြောင်တာ ငါတို့က ဆုတောင်းပေးရအောင်မယ်နော်။ ဒုက္ခပေးတယ်။ အဲ့လိုမျိုးက ရိုးရိုးဆုတောင်းလို့မရဘူးလေ။ ကျမတို့ ဝိညာဉ်အတွင်းအားတွေ ထောက်ရတာလေ၊ ပင်ပန်းတယ်လေ။ ရိုးရိုးဆုတောင်းလို့မှ မရတာနော်။ ကျမ ဘာဖြစ်လို့လဲလို့ မေးတဲ့အခါကျ အဲ့ဒါလေ ဖုန်းသုံးသုံးသုံးတော့ ဂိမ်းတွေဆော့ဆော့ဆော့ ညအိပ်ရေးပျက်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 ပြီးတော့ အခုတော့ ကောက်ကုန်ပြီတဲ့။ ဟဲ့၊ အဲ့ဒါကို သွားဆုတောင်းပေးရတာ။ ပြောချင်တာက ဘုရားသခင်က ဒီကာလမှာလည်း သူ့သားသမီး နှုတ်ကပတ်တော်လေးနဲ့ မပြတ်အောင်လို့ လိုင်းလေးနဲ့ပေါ့နော်၊ ဘုရားပေးတာပါ။ အဲ့ဒါကိုလည်း သုံးတတ်ဖို့လိုတယ်လေနော်။ သုံးတတ်တဲ့လူကျတော့လည်း နှုတ်ကပတ်တော် မသုံးပြန်ဘူးနော်။ ဒီကာလ ကျမတို့က သတိလည်းထားရမယ်။ ဖရိုဖရဲဩဝါဒလေတွေကလည်း တိုက်နေပြန်ရောနော်။ ဟိုတနေ့က ကျမကြည့်လိုက်တယ်။ ဘာရေးထားလဲဆိုတော့ အခြားသောဘာသာစကားမရရင် ကောင်းနိုင်ငံမဝင်ရ။ ဟဲ့၊ ဒီကျမ်းချက်လည်း ငါမတွေ့ပါဘူး။ သူတို့ကလေ အဲ့ဒါယူ အာမင်ထူထားတဲ့လူက ရှိသေးတယ်နော်။ ကျမ်းစာကောင်းကောင်းမှ မဖတ်တာ။ အခြားသောဘာသာစကား မသုံးရင် မရရင် ကောင်းနိုင်ငံမဝင်ရ။ ကျမ်းစာမှာမှ မပါတာ။ ကယ်တင်ခြင်းက ယေရှုနဲ့ပဲဆိုင်တာ။ ကောင်းကင်နိုင်ငံဝင်ဖို့ အခြားသောဘာသာစကား သုံးစရာမလိုဘူး ပြောမှာမဟုတ်ဘူး။ ကျမတို့လည်း သုံးပါတယ်။ ဒါပေမဲ့ အဲ့လိုမဟုတ်ဘူး။ ဘုရားသခင်ပြောချင်တာနော်။ အခုလည်း ယေရှုအတုတွေကလည်း ပေါ်လာပြန်ပြီနော်။ တခါကလည်း ယေရှုအတုပေါ်လာလို့တဲ့ ရဲတွေက လာဖမ်းတယ်တဲ့။ ရဲက အဲ့ယေရှုအတုပြော မင်းလာတာစောတယ်ကွာဆို ဖမ်းသွားတယ်နော်။ ယေရှုက လာမှမလာသေးတာ၊ သူလာတာစောသွားတယ်လေ။ အဲ့တော့ မင်းလာတာစောတယ်ကွာဆို လက်ထိတ်ခတ်ပြီး ခေါ်သွားတယ်နော်။ အေး၊ အဲ့ဒီနောက်မှာလည်း သောင်းနဲ့ချီပြီး လိုက်ကြတာ အများကြီးပဲ။ အခု မှားယွင်းတဲ့ဩဝါဒ ပြောတဲ့နောက်မှာလည်းလေ တပည့်တပန်းတွေ အများကြီးပဲနော်။ ဒီနေ့ ကျမတို့က နောက်ဆုံးသောကာလရောက်လေလေ လောကအရာတွေနဲ့ စာတန်ကလည်း နှုတ်ကပတ်တော်တော့ ကိုင်မှာပဲလေ။ ပြီးတော့ လောကအရာနဲ့ သွေးဆောင်တဲ့အခါမှာ လောကအရာကို ကြိုက်တဲ့ ကျမတို့က နှုတ်ကပတ်တော် မှားသည်ဖြစ်စေ မှန်သည်ဖြစ်စေ မပိုင်းခြားတော့ လိုက်တာပဲနော်။ အဲ့တော့ ဒီနေ့ ကျမတို့ အသက်တာထဲမှာ ယုံကြည်ခြင်းရှိတဲ့လူမှာ အခက်အခဲတော့ ရှိပါတယ်။ အဲ့ဒီအခက်အခဲကို ယုံကြည်ခြင်းနဲ့ ကျော်လွှား။ လွယ်လွယ်လေးနဲ့ရတဲ့နောက်ကို လိုက်တဲ့လူက လွယ်လွယ်လေးနဲ့ ပျက်စီးတယ်။ ယုံကြည်ခြင်းမရှိတဲ့လူက အလွယ်လမ်းပဲ လိုက်တယ်။ ယုံကြည်ခြင်းရှိတဲ့လူက ခက်ခဲမှုကိုလည်း ပမာဏမထားဘူး။ ယုံကြည်ခြင်းနဲ့ ဖြတ်ကျော်တယ်။ ဘုရားပေးတဲ့စကားနဲ့ ဖြတ်ကျော်တယ်နော်။ ဒါဒီနေ့ ကျမတို့ရဲ့ အသက်တာထဲမှာ နောက်ထပ် ဘာကာလလေး ဘုရားပေးတွေ့အောင်မလဲ မသိဘူး။ ဒါပေမဲ့ ယုံကြည်ခြင်းရှိပါ။ ယုံကြည်ခြင်းရှိပါလို့ ပြောတဲ့အခါမှာ ဘုရားစကားရှိမှပေါ့။ ဘုရားစကားမရှိဘဲနဲ့ ဘာကိုယုံရမလဲ။ ဘုရားစကား ကိုယ့်အထဲမှာ ရှိရမယ်။ အဲ့တော့ အာဗြဟံက ကတိထားတဲ့သူက ကတိတော်တိုင်း တတ်နိုင်တယ်ဆိုတော့ စိတ်စွဲလန်းတယ်တဲ့နော်။ အဲ့တော့ ဘုရားကိုယ့်ကို ဘာပြောထားလဲ။ ပြောထားတဲ့ပေါ်မှာ စိတ်စွဲလန်း၊ ဘုရားက အဲ့ဒီစကားတိုင်း တကယ်တာဝန်ယူမှာ ဖြစ်တယ်။ အဲ့တော့ ဒီနေ့ ကျမတို့ အသက်တာထဲမှာ ဘုရားစကားမရှိရင် ဘယ်ဟာကို စိတ်စွဲလန်းရမလဲ။ လောကအရာတွေပဲ ရှိတယ်နော်။ လောကအရာတွေပဲ ရှိတယ်။ တချို့ဆို ယောင်တာမှ ဘုရားစကား မထွက်လာဘူးလေ။ လောကအရာပဲ ထွက်လာတယ်နော်။ ဘုရားစကားရှိတဲ့လူက ယောင်တာမှ ဘုရားနဲ့ဆိုင်တဲ့အရာပဲ ထွက်လာတယ်နော်။ ဘာကြောင့်လဲ။ အထဲမှာ ဘုရားစကား ပြည့်နေတာ။ ပြည့်နေတော့ ထွက်စရာ ဒီစကားပဲ ရှိတာနော်။ ဒီစကားပဲ ရှိတာ။ အဲ့တော့ ကျမနဲ့ခင်တဲ့အဒေါ်တယောက် သူယောင်တာ။ အဲ့တော့ သူက အဲ့ဒီမှာ ကုလားဆိုင်မှာ သူဈေးဝယ်နေတဲ့အချိန်မှာ သူယောင်တတ်မှန်းသိလို့ သူများလည်း သူ့ခါးသွားတို့တာ။ ခါးသွားတို့တဲ့အခါကျ သူယောင်တာ ဘာယောင်တာ။ အမလေး ကုလားနှာခေါင်း ငရုတ်စုံနဲ့ထောင်းတဲ့။ အော် သူ့မှာ သူထွက်လာ ဒါရုတ်တရက် သူထွက်လာတဲ့ဟာလေ။ သူ့စိတ်ထဲမှာ ဒီကုလားဆိုင်ရောက်နေတဲ့အခါမှာ အဲ့လိုမျိုးပေါ့။ သူ့ရုတ်တရက်တွေ့တဲ့အခါမှာ သူထွက်သွားတာ အဲ့ဒါပဲနော်။ အဲ့တော့ ကျမတို့ ဟိုမှာ ဆိုင်ကယ် accident ဖြစ်တဲ့အခါမှာ ကျမနှုတ်ထဲ ရုတ်တရက်ထွက်သွား ဘုရားခင်ဘုန်းကြီးပါစေလို့ အဲ့ဒါလေ။ တကယ်ထွက်သွားတာဖြစ်တယ်။ တိုက်ပြီလို့ တွက်ထားပြီးသားပဲ။ ဒါပေမဲ့ ပါးစပ်ကတော့ ဘုရားသခင်ဘုန်းကြီးပါစေလို့ ကျမထွက်သွားတယ်။ အဲ့လိုထွက်တဲ့အခါမှာ မတိုက်ဘူး။ အဲ့ဒါဘေးကလူတွေက ဆိုင်ကယ်ကျွမ်းလိုက်တာ၊ အိုး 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 သူကငါ့ကိုကျွမ်းတယ်ထင်သွားတာ။ တကယ်တော့ကျွမ်းတာမဟုတ်ဘူး၊ ကိုယ်ဒီမှာတိုက်ပြီလို့တွက်လိုက်ပြီးသား။ ဒါပေမဲ့ပါးစပ်က ဘုရားဘုန်းကြီးပါစေ ထွက်သွားတာ။ အဲ့ခါမှာ ဘေးနားကြည့်တဲ့လူ ဟာ တိုက် တိုက် တိုက်ပြီ အဲ့လိုထင်မှာနော်။ ဒါပေမဲ့ လုံးဝမတိုက်ဘဲနဲ့ ကောင်းကောင်းကျော်သွားတဲ့အခါမှာ လူတွေကချီးကျူးတယ်၊ အမလေး ဆိုင်ကယ်မောင်းတဲ့လူကျွမ်းလို့ပေါ့၊ တော်လို့ပေါ့၊ မတော်ကြည့်ပါလား၊ အဲ့မှာပရမ်းပတာနဲ့တိုက်ပြီပေါ့။ ကျမဘက်ကနာပြီးပြောပေးရပေါ့။ သူတို့ကကျမကိုတော်လို့ပေါ့၊ ကျွမ်းလို့ပေါ့၊ ချီးမွမ်းသွားတာ။ တကယ်တော့မဟုတ်၊ ဒီမှာတိုက်ပြီလို့သိလိုက်ပြီ။ ဒါပေမဲ့ဒီပါးစပ်က ဘုရားသခင်ဘုန်းကြီးပါစေလို့ထွက်တဲ့အခါမှာ ဆာလံကျမ်းထဲမှာဘာပြောလဲဆိုတော့ ကယ်တင်တော်မူခြင်းကျေးဇူးနှစ်သက်သောသူတို့သည် ဘုရားသခင်ဘုန်းကြီးတော်မူစေသတည်းဟု အစဉ်ပြောပါစေတဲ့။ သူကအဲ့လိုလာတာဖြစ်တယ်။ ဒါကြောင့်ကျမတို့အသက်တာထဲမှာ ကျမအမြဲတမ်းသုံးနေကျစကားလေ၊ ဘုရားသခင်ဘုန်းကြီးပါစေ၊ အမြဲတမ်းသုံးနေကျ။ တကယ့်တကယ်အာမေဍိတ်ဖြစ်လာတဲ့အခါမှာလည်း ဒါကလည်းထွက်လာတယ်။ အဲ့ဒီခါမှာဘုရားက ဒီကနေ့သူ့ရဲ့ဘုန်းကြီးခြင်းအားဖြင့် ကယ်လွှတ်ခဲ့တယ်ဆိုတာ ကျမခံစားလိုက်ရတယ်နော်။ နောက်ဒီနေ့ကျမတို့အသက်တာအထဲမှာ ကိုယ့်ရဲ့အထဲမှာဘာတွေအပြည့်ရှိလဲ။ အဲ့ဒီအပြည့်ရှိတဲ့အတိုင်းနှုတ်ကထွက်လာမှာပဲ။ ဘုရားစကားအပြည့်ရှိရဆိုရင် ဘုရားစကားအပြည့်ထွက်လာမယ်။ ဒါပေမဲ့ဘုရားစကားရှိပြီးတော့ယုံကြည်ခြင်းနဲ့တော့ပေါင်းရမယ်။ ယုံကြည်ခြင်းမရှိလည်း ဘုရားစကားတော့အခုနလိုပေါ့၊ ကမ္ဘာဦးကနေဗျာဒိတ်ထိတော့ရထားပေမဲ့ ယုံကြည်ခြင်းမရှိရင် ကမ္ဘာဦးကနေဗျာဒိတ်ထိဘာအကျိုးမှမခံစားရတဲ့ခရစ်ယာန်တွေအများကြီးပဲ။ ရွှေငွေအထောင်သောင်းထက်မက သာ၍ကောင်းတယ်တဲ့ ဒီကျမ်းစာက။ ဒါပေမဲ့ သာ၍ကောင်းတယ်လို့တော့ပြောပေမဲ့ ဘာဖြစ်လို့သာ၍ကောင်းတဲ့ကျမ်း နှုတ်ကပတ်တော်တော့ ကျမတို့ကမသိုထားဘဲနဲ့ ကောင်းတဲ့ရွှေငွေကိုပဲ ဘာဖြစ်လို့ကျမတို့ရှာကြတာလဲနော်။ အဲ့တော့တကယ်တော့မယုံလို့လေ။ ရွှေငွေအထောင်သောင်းထက်သာ၍ကောင်းတယ်ဆိုတော့ ယုံကြည့်ပါလား။ တကယ်ယုံရင် ယုံတဲ့အတိုင်း တကယ်နှုတ်ကပတ်တော်ရဲ့ကောင်းကျိုးကို တကယ်ခံစားရပါတယ်နော်။ ဒါကြောင့်ကျမရဲ့အသက်တာထဲမှာ လာလတံ့သောနေ့ရက်ကာလ မစိုးရိမ်ဘူးဆိုတာ အရည်အချင်းတအားရှိလို့မဟုတ်ပါဘူး။ ဘုရားစကားရှိလို့ဖြစ်တယ်။ အဲ့ဒီဘုရားစကားကို ကျမအပြည့်အဝယုံထားတဲ့အခါမှာ နောက်ထပ်ဆိုးဝါးတဲ့အမှုတွေကို ကျမတို့ဖြတ်သန်းရအောင်မယ်ဆိုလဲ ကိုယ်တော်ကငါ့ကိုတာဝန်ယူအောင်မယ်ဆိုတာ စိတ်ချပြီးသားပဲနော်။ အဲ့တော့ ကျမတို့ရဲ့အသက်တာထဲမှာ ဘုရားစကားအရမ်းအရေးကြီးပါတယ်။ ဘုရားစကားကိုမယုံရင်တော့ အဲ့ဒီအကျိုးမခံစားဘူးနော်။ လောကကိုအောင်တဲ့အခါမှာ ဘုရားကဒီမြေကြီးပေါ်မှာပဲအကျိုးပေးတာမဟုတ်ဘဲတဲ့ပေါ့နော်။ လောကအောင်တဲ့လူအတွက် ဘုရားခင်ပြင်ဆင်ပေးထားတဲ့အရာလေးတစ်ချက်ကြည့်အောင်။ ဗျာဒိတ်ကျမ်းမှာကြည့်အောင်။ ဗျာဒိတ်ခန်းကြီး 2၊ ဗျာဒိတ်ခန်းကြီး 2 အပိုဒ်ငယ် 7 မှာပေါ့နော်။ ဗျာဒိတ်ခန်းကြီး 2 အပိုဒ်ငယ် 7 မှာ ဝိညာဉ်တော်သည် အသင်းတော်တို့အား အဘယ်သို့မိန့်တော်မူသည်ကို နားရှိသောသူမည်သည်ကား ကြားပါစေ။ အကြင်သူသည် အောင်မြင်၏။ ထိုသူသည် ငါ၏ဘုရားသခင် ပါရဒိဥယျာဉ်၌ရှိသော အသက်ပင်၏အသီးကို စားစေခြင်းငှာ ငါအခွင့်ပေးမည်။ သူကလည်း ပါရဒိမှာရှိတဲ့ အသက်ပင်ရဲ့အသီးကိုတဲ့ အောင်မြင်သောသူပဲစားရမှာနော်။ ဘုရားသားဖြစ်ရုံနဲ့မရဘူး၊ ဂုဏ်ထူးထွက်တဲ့ဘုရားသားတွေပဲစားရမှာ။ လောကအောင်တယ်ဆိုတာ ဒါဂုဏ်ထူးထွက်တယ်လို့ခေါ်တာလေ။ ဟိုခရစ်တော်ယုံတဲ့ဘုရားသားတော့ဖြစ်သွားတယ်။ ဒါပေမဲ့ဒါရိုးရိုးပဲနော်။ ရိုးရိုးပဲမို့လို့ ကောင်းကင်တော်ရောက်မယ်။ ဒါကျေးဇူးတော်ကြောင့် ယုံကြည်ခြင်းနဲ့ရောက်တာ။ သို့သော်လည်းပဲ သူကဂုဏ်ထူးထွက်တဲ့ဘုရားသားတွေကိုတော့ ဂုဏ်ထူးနဲ့ဆိုင်တဲ့အရာပြင်ဆင်ပေးထားတယ်။ ပါရဒိဥယျာဉ်၌ရှိတဲ့အသက်ပင်ရဲ့အသီးကိုစားရမယ်တဲ့။ မဟာအခွင့်အရေးနော်။ အဲ့ဒါယုံ ဘုရားသားတိုင်းမရဘူးနော်။ လောကကိုအောင်တဲ့ဘုရားသားတွေပဲစားရမှာဖြစ်တယ်။ ဒါကြောင့်လောကအရာနဲ့ဘုရားစစ်တယ်၊ စစ်တယ်။ သူငယ်ချင်းတယောက် ဟိုးစစ်ကိုင်းတိုင်းမှာ သူတို့ဘုရားကျောင်းအခုသုံးထပ်ပြီးသွားပြီ။ သူကကျမကိုပြောတယ်။ ငါတို့ဘုရားကျောင်းသုံးထပ်လည်းပြီးရော ကိုဗစ်လည်းဖြစ်တော့တယ်၊ ဘုရားလည်းမရှိခိုးရဘူးတဲ့။ နှမြောစရာကြီးနော်လို့ ကျမသူ့ကိုပြောတယ်နော်။ အဲ့တော့ကျမ သူတို့စဆောက်တော့ ကျမရောက်သွားတဲ့အခါမှာ ဆုတောင်းမယ်၊ ဆုတောင်းပေးတယ်။ ဘာဖြစ်လို့အဲ့လောက်ကြီး heavy လုပ်နေကြတာလဲ။ ကျမသူ့ပြောတာလေ။ အဲ့နဲ့ အေး ငါတို့ဆီမှာတော့အပြိုင်ဆိုင်ပဲ။ သူများတွေကဘုရားကျောင်းနည်းနည်းချဲ့ ငါတို့လည်းချဲ့။ ဟဲ့ နင်တို့အဲ့ဒါကြီးပြိုင်တာလားနော်။ တကယ်ပြိုင်တာနော်၊ အဲ့ဖက်မှာတကယ်ပဲ။ ဘုရားကျောင်းတစ်ကျောင်းကိုဖြိုတာလေ သိန်း 300 ကုန်တယ်။ အလား နှမြောလိုက်တာ။ ငါဆိုတော့ဖြိုမနေတော့ပါဘူး။ ဖြိုခလေ ရှေးခေတ်အင်္ဂလိပ်တွေကဆောက်သွားတဲ့ဘုရားကျောင်းကြီးလေ။ ကျမရောက်သွားတဲ့ခါကျ အဲ့ဒါတဲ့ ဖြိုခတင် သိန်း 300။ အလား ဖြိုခသိန်း 300 ဘာလို့ဖြိုပစ်တာလဲ။ အသစ်ပြန်လုပ်မလို့တဲ့။ အခုအသစ်ပြန်လုပ်တဲ့အခါ သိန်းထောင်ချီပေါ့ ကုန်တာ။ ပြီးလဲပြီးရော ကိုဗစ်ကလည်းဖြစ်ရောနော်။ အခုဘုရားကျောင်းကြီးကလှတော့လှပါတယ်။ ဘုရားသားသမီးတွေမသွားရတဲ့ဘုရားကျောင်းဖြစ်သွားတယ်လေနော်။ အဲ့တော့ အေးပေါ့ နင်တို့ဘုရားအသံမှနားမထောင်တော့ ဟိုလူနောက်တစ်ဆောင်ဆောက်ရင် ငါတို့လည်းနောက်တစ်ဆောင်နော်။ အခုလည်း ဟိုဘက်အသင်းတော်ကားဝယ်ပြီး ငါတို့လည်းကားဝယ်မယ်။ နင်တို့အဲ့ဒါပြိုင်ကြရလား။ ပြိုင်စရာရှာလို့ ဒီနေ့ ဝိညာဉ်ရေးရာမှာပြိုင်ကြ။ ဘယ်လောက်ရိတ်နိုင်မလဲ၊ သူတစ်ကွက်ရိတ် ငါနှစ်ကွက်ရိတ် အဲ့ဒါ ပြိုင်ကြစမ်းပါ။ ပျောက်ဆုံးသောဝိညာဉ်တွေ အများကြီး နင်တို့ပတ်ဝန်းကျင်မှာ ဒါတွေအတွက်လည်း သုံးပါဦး။ အဆောက်အဦးမလိုဘူးလို့ ပြောတာမဟုတ်နော်။ ချည်ဆောင်ခြင်းလာရင် ဒါကြီးက ကျန်ခဲ့မှာ နှမြောစရာကြီးဟဲ့။ ဖြတ်ခတောင် 300 ဆိုတော့ အမလေး ငါဆို မဖြတ်တော့ဘူး အဲ့ 300 ကိုတော့။ အဲ့လို ဒါပေမဲ့ မတူဘူးလေ။ အဲ့အတွက်လည်း ပိုက်ဆံတွေ ဘယ်ကရလဲလဲ ကိုယ်လည်းမသိဘူး။ အဲ့လိုမျိုးပေါ့။ ဒါမဲ့လည်း အဲ့ဒီမှာ ယုံကြည်သူတွေ ဖြတ်သန်းတဲ့အရာ ယုံကြည်ခြင်းနဲ့ သူတို့က စီးပွားရှာတာမဟုတ်ဘဲနဲ့ လောကအရာနဲ့ စီးပွားရှာတဲ့အတွက် အသင်းတော်ကို အများကြီး ပံ့ပိုးပေးနိုင်တော့ ကျွန်တော်တို့တွေ့တယ်။ ဒါပေမဲ့ ဝမ်းနည်းခြင်းနဲ့ရောတယ်။ အသင်းတော်ကလည်း ဘယ်လိုပဲလာလာ လက်ခံထားတာပဲ။ ဟဲ့ လက်ခံထားတာပဲနော်။ အဲ့တော့ ကျွန်တော်တို့ နားထောင်ကြည့်တဲ့အခါမှာ စိတ်တော့မကောင်းဘူးပေါ့နော်။ တချို့တွေက ဒီကနေ့ ဘုရားမကြိုက်တဲ့နည်းလမ်းနဲ့ လုပ်ပြီးတော့ အများကြီးရတဲ့ဟာကို အသင်းတော်မှာ ဆယ်ဖို့တစ်ဖို့ လာပေးတယ်။ အဲ့ဒါတွေနဲ့ သူတို့လုပ်ကြတယ်နော်။ ရှိပါတယ်။ လောကကိုမအောင်တဲ့ အသင်းတော်တွေ အများကြီးရှိပါတယ်။ လောကအရာနဲ့ အပေးအယူလုပ်ပြီးတော့ ဘုရားရဲ့အသင်းတော်တွေကို မွမ်းမံနေတဲ့သူတွေ အများကြီးရှိပါတယ်။ ဒါမဲ့ ဒါ ဘုရားသခင်ရှေ့မှာ ရှုံးပါတယ်။ လောကအနေနဲ့တော့ သူများတွေတော့ အားကျတာပေါ့။ ဒါမဲ့ ဘုရားသခင်ရှေ့မှာ ရှုံးရင် ဘာလုပ်မလဲ။ မလိုဘူးလို့ ပြောတာမဟုတ်ပါဘူး။ ဘုရားပေးရင် လွယ်လွယ်လေးပဲ။ ဘုရားပေးရင် ဆယ်ထပ်လည်း လွယ်လွယ်လေးပဲ။ ဒါမဲ့ ကိုယ့်အနေနဲ့ ကြိုးစားတဲ့အရာတွေဟာ တစ်ခါခါကျရင် နှမြောစရာကောင်းတယ်ပေါ့နော်။ အဲ့တော့ ဒီနေ့ ကျွန်တော်တို့ လောကအရာ အောင်ဖို့လိုတယ်။ ပါရဒိသုပေါ်မှာ ဘုရားသခင်ပေးထားတဲ့ အထူးအခွင့်အရေး အသက်ပင်ရဲ့အသီးကို စားရမယ်။ အဲ့ဒါကို ဘုရားပြောပြီးသား။ ဒါက ဂုဏ်ထူးထွက်တဲ့ ဘုရားသားတွေပဲ ရမှာဖြစ်တယ်။ အဲ့တော့ ကျွန်မ Bible study မှာ ညီမတစ်ယောက်က ဘာပြောလဲဆိုရင် ဆရာမရဲ့တဲ့ ပါရဒိသုပေါ်မှာ အသီးစားဖို့အတွက်တော့ သူ့အတွက်တော့ မဖြစ်နိုင်ဘူး။ ဒါပေမဲ့ အဲ့ပါရဒိသုပေါ်ရောက်တဲ့အခါ အဲ့အသက်ပင်ရဲ့ အပင်အောက်မှာ အိပ်ခွင့်တော့ တောင်းလိုက်မယ်တဲ့ ဘုရားသခင်ကိုတဲ့။ အသီးမစားရရင်နေပါစေ၊ အသီးလေးတော့ ကြည့်ခွင့်သွားတောင်းမယ်တဲ့။ တချို့ကလည်းပေါ့နော် မစားရရင်နေပါစေ ကြည့်တော့ကြည့်မယ်ဆိုတဲ့သဘောပေါ့။ ဘုရားအခွင့်အရေးပေးထားတယ်လေ။ နောက်ပြီးတော့ လောကကိုအောင်ဖို့အတွက်လည်း ပြောထားတယ်။ အောင်မြင်ဖို့ သော့ချက်လည်း ပေးထားပြီးသားလေ။ အဲ့ဒါကို ကျမတို့က အဖိုးအခမပေးတဲ့ ကယ်တင်ခြင်းကတော့ အဖိုးအခမလိုဘူးလေ။ ဒါပေမဲ့ ပါရဒိမှာရှိတဲ့ အသက်ပင်အသီးကို စားဖို့တော့ အဖိုးအခလိုတာပေါ့။ ဂုဏ်ထူးထွက်ချင်တဲ့လူကတော့ အဖိုးအခရှိတယ်။ ပင်ပန်းတော့ခံရတာပေါ့။ ချိုးနှိမ်ရတယ်၊ ချိုးနှိမ်ရတယ်နော်။ ချိုးနှိမ်ရပါတယ်။ အဲ့တော့ ဒီနေ့ ကျမတို့ အဲ့ဒါတွေရှိတယ်။ နောက်တစ်ချက်ပေါ့နော် ဘုရားသခင်က ဘာအခွင့်အရေးပေးထားသေးလဲဆိုတာပေါ့နော်။ ဗျာဒိတ်ခန်းကြီး 3 အများကြီးတော့ရှိတယ်။ အဲ့ထဲက ကျွန်မ နှစ်ချက်လောက်ပဲပြောမယ်နော်။ ကောင်းကင်ဘုံမှာ ခံစားရမယ့်အရာပေါ့နော်။ ဗျာဒိတ်ခန်းကြီး 3 အပိုဒ်ငယ် 21 ဗျာဒိတ် 3:21 မှာ ငါသည်အောင်မြင်၍ ငါ့ခမည်းတော်၏ပလ္လင်ပေါ်မှာ ခမည်းတော်နှင့်အတူ ထိုင်နေသကဲ့သို့ အောင်မြင်သောသူသည် ငါ၏ပလ္လင်ပေါ်မှာ ငါနှင့်အတူ ထိုင်ရသောအခွင့်ကို ငါပေးမယ်နော်။ အဲ့ဒါ မဟာအခွင့်အရေး။ ခရစ်တော်နဲ့အတူ တန်းတူ ပလ္လင်ပေါ်မှာ ထိုင်ရမယ်ဆိုတော့ နည်းနည်းနောနော အခွင့်အရေးတော့ မဟုတ်ဘူး။ ဒါကြောင့် ကျွန်တော် အဖိုးအခပေးရပါတယ်။ ဤလောကကိုအောင်ဖို့အတွက် ဘာလို့ အဖိုးအခပေးရလဲ။ ကြီးမားတဲ့အခွင့်အရေးကြီးက ကောင်းကင်ဘုံမှာ စောင့်နေတယ်။ ငါလည်းတဲ့ လောကကိုအောင်ခဲ့တယ်။ ယေရှုလည်း အောင်တယ်လေ။ ကိလေသာလည်း အောင်တယ်။ ဒေဝပုတ္တရမန်လည်း အောင်တယ်နော်။ ခန္ဓာမန် အောင်တယ်။ မျက်စိမန် အောင်တယ်။ ဒီနေ့ မန်ငါးပါး အဘိသင်္ခါရမန် အောင်တယ်။ ယေရှုလည်း မန်ငါးပါး အောင်ခဲ့တယ်။ သွေးသားတပ်မက်ခြင်းလည်း အောင်ခဲ့တာပဲ။ အစားအသောက်နဲ့ သူ့ကိုသွေးဆောင်လည်းပဲ အောင်ခဲ့တာပဲနော်။ လောကရဲ့အရာတွေနဲ့ စာတန်က သူ့ကိုသွေးဆောင်လည်းပဲ ယေရှုက အောင်ခဲ့တာပဲ။ ယေရှု ဒါတွေကို အောင်တဲ့အတွက် နောက်ဆုံး သေခြင်းကိုလည်း အောင်ခဲ့တယ်။ အဲ့တော့ ကျမ်းစာက ဘာပြောလဲ။ ငါသည်အောင်မြင်၍ ငါ့ခမည်းတော်၏ပလ္လင်ပေါ်မှာ ခမည်းတော်နှင့်အတူ ငါထိုင်တယ်။ ယေရှုလည်း လူ့ဇာတိလာခံတဲ့အခါမှာ လောကအရာတွေ သူလည်း အောင်မြင်ဖို့ တိုက်ခိုက်တာပဲ။ အဲ့တော့ ယေရှုလည်း အောင်မြင်တဲ့အတွက်တဲ့ ငါလည်း အောင်မြင်တဲ့အတွက်တဲ့ အခု ခမည်းတော်ရဲ့ပလ္လင်ပေါ်မှာ ငါထိုင်ရတယ်။ ထိုနည်းတူစွာပဲတဲ့ အောင်မြင်တဲ့ယုံကြည်သူ ဘုရားသားတွေလည်း ငါနဲ့အတူ ပလ္လင်ပေါ်မှာ ထိုင်ရမယ်တဲ့။ တကယ် မဟာအခွင့်အရေး။ အဲ့တော့ အဲ့အခွင့်အရေးရှိပါတယ်လို့ ပြောထားတာကို ကျမတို့က သိတယ်ဆိုရင် လောကအရာတွေကို ကျမတို့ အောင်ဖို့အတွက် အဖိုးအခပေးတဲ့အခါမှာ ဒါစဉ်းစားလိုက်ရင် ဒါကိုစဉ်းစားလိုက်ရင် ပေးတာလွယ်လွယ်လေးပဲ။ ဒါပေမဲ့ ဒီအခွင့်အရေးကို မစဉ်းစားရင် ကျမတို့ လောကနောက်လိုက်သွားတယ်။ အို နောင်ခါလာနောင်ဆေးဆိုတာမျိုး ဖြစ်သွားတယ်နော်။ တကယ်တော့ ကြီးမားတဲ့ဆုံးရှုံးမှုကို ကိုယ်ကိုယ်တိုင်တွေ့တဲ့အခါမှာ ကိုယ်ကိုယ်တိုင် ယူကျုံးမရ ဖြစ်ရပါလိမ့်မယ်။ အဲ့တော့ နောက်ဆုံးသောကာလရောက်ပြီး ချီဆောင်ခြင်းကလည်း နီးသထက်နီးလာပြီ ဖြစ်တဲ့အတွက် ဒီကနေ့ ကျမတို့သည် လောကကို နေ့တိုင်းအောင်သောသူဖြစ်ဖို့ ဘုရားက ဒီနေ့ စကားပြောနေတယ်နော်။ ယုံကြည်ခြင်းနဲ့ အနိုင်တိုက်၊ ယုံကြည်ခြင်းနဲ့ လောကကို အနိုင်ယူ။ တနေ့ကျရင် ကျမတို့သည် ပါရဒိမှာရှိတဲ့ အသက်ပင်ရဲ့အသီးကိုလည်း စားခွင့်ရအောင်သာမက ဒီနေ့ ခရစ်တော်နဲ့အတူ ပလ္လင်ပေါ်မှာ တန်းတူထိုင်ရမယ်။ တန်းတူထိုင်ရမယ်နော်။ လောကမှာတောင်မှ ကျမတို့နော် အကောင်းဆုံးသောနေရာမှာ ကျမတို့ နေရာရရင် ဘယ်လောက်ကျေနပ်ကြလဲနော်။ တချို့ဆို ပြန်တောင်မဆင်းချင်တော့ဘူးနော်။ တချို့ဆို ပြန်တောင်မဆင်းချင်တော့ အတင်းနဲ့ဆွဲဆင်းရတယ်နော်။ နောက်လူလည်း နေရာပေးလိုက်ပါဦး၊ အဲ့လိုဆွဲဆင်းရတယ်။ လောကရဲ့ နေရာတောင်မှ ကျွန်တော်အရမ်းကြိုက်တယ်ဆို ခရစ်တော်နဲ့အတူ ပလ္လင်ပေါ်မှာ ထိုင်ရမယ့်အခွင့်အရေး ဘယ်လောက်ထိကြီးမားလဲ။ ဒါ special ဂုဏ်ထူးထွက်တဲ့လူတွေပဲ ထိုင်ရမှာနော်။ အဲ့တော့ လောကမှာ စီးပွားရေးအများကြီးလုပ်တဲ့လူတွေ ခရစ်တော်နဲ့အတူ ပလ္လင်မှာ ထိုင်ရမယ်လို့ ပြောမှာမဟုတ်ဘူး။ လောကမှာ အမှုတော်ထဲမှာ အရမ်းကြိုးစားတဲ့လူလို့ မပြောဘူး။ ဒီနေ့ အမှုတော်ထဲမှာ ကြိုးစားသော်လည်း လောကကို မအောင်ရင်လည်း အလကားပဲ။ ဒါကြောင့် ကျွန်မတို့ လောကကို အောင်ရမယ်။ လောကကြီးက ကျွန်မတို့ သွေးဆောင်မယ်။ ငွေကြေးတွေနဲ့ သွေးဆောင်မယ်။ မတရားသော မေထုန်တွေနဲ့ သွေးဆောင်မယ်နော်။ နောက်ပြီးတော့ လောကအရာတွေနဲ့ ကျွန်မတို့ သွေးဆောင်မယ်။ အဲ့ဒါတွေကို ကျွန်မတို့ အနိုင်ယူရမှာ ဖြစ်တယ်။ လောကကို အောင်မြင်ဖို့အတွက် ယုံကြည်ခြင်းရှိရမယ်။ ယုံကြည်ခြင်းရှိသောသူမှာ ဘာစိတ်ရှိလဲဆိုတာ တစ်ချက်ပြန်ပြောမယ်။ တိမောသေဩဝါဒစာ၊ တိမောသေဩဝါဒစာ ပထမစာစောင် ခန်းကြီး 6 အပိုဒ်ငယ် 6 အားလုံးသိပြီးသားဖြစ်တယ်။ တိမောသေဩဝါဒစာ ခန်းကြီး 6 အပိုဒ်ငယ် 6 မှာ ရောင့်ရဲသောစိတ်ပါလျှင် ဘုရားဝတ်၌ မွေ့လျော်ခြင်းသည် ကြီးစွာသောအကျိုးစီးပွားမှန်၏။ ယုံကြည်ခြင်းနဲ့ လျှောက်လှမ်းတဲ့သူထဲမှာ ရောင့်ရဲသောစိတ်ရှိတယ်။ ယုံကြည်ခြင်းမရှိတဲ့ ဘုရားသားသမီးမှာ ရောင့်ရဲသောစိတ်မရှိဘူး။ ရောင့်ရဲသောစိတ်ကတဲ့ ဘုရားဝတ်၌ မွေ့လျော်ခြင်းသည် အဲ့ရောင့်ရဲသောစိတ်နဲ့ ဘုရားဝတ်၌ မွေ့လျော် ကြီးစွာသောစီးပွားရှာနေတာပဲတဲ့။ ဒီကနေ့ လောကနောက်ကို ဘာလို့ ဘုရားသားသမီးလိုက်လဲဆို ရောင့်ရဲသောစိတ်မရှိလို့ပဲ။ ဒါကြောင့် ရောင့်ရဲသောစိတ်မရှိတဲ့အတွက် အိမ်ထောင်ရေးမှာလည်း တစ်ယောက်မဟုတ် နှစ်ယောက်သုံးယောက်တွေ ဖြစ်လာတယ်နော်။ အိမ်ထောင်ရေးဖောက်ပြန်မှုတွေ ရောင့်ရဲသောစိတ်မရှိလို့ပဲ။ ဒီနေ့ လောကအရာ ကိုယ့်ပစ္စည်းမဟုတ်ဘဲ သူများပစ္စည်းကို ဘာဖြစ်လို့ခိုးချင်တာ။ ရောင့်ရဲသောစိတ်မရှိလို့ပဲနော်။ အဲ့တော့ ကျမ်းစာထဲမှာတော့ သားဗိုက်ဆာလွန်းလို့ ခိုးစားရင်တောင် တွေ့ရင် ခုနစ်ဆပြန်ပေးရမယ်တဲ့။ အဲ့လိုလာတာလေ။ ခိုးတယ်ဆိုတာ ဗိုက်ဆာလွန်းလို့ ခိုးစားရင်တောင်မှ အပြစ်ကမလွတ်ဘူး။ ဗိုက်ဆာရင်လည်း အစာရှောင်လိုက်ပြီးရပဲနော်။ အဲ့ဒါပိုတောင်မှ အဓိပ္ပာယ်ရှိသေးတယ်။ ဟိုတလောက ကျွန်မ လူနာသွားကြည့်တဲ့အခါကျတော့ ကျွန်မတို့ဘက်က ကား accident ကားတိုက်သွားတာပေါ့။ သူ ကားတိုက်သွားတဲ့ လူငယ်လေးတယောက် ဆေးရုံရောက်တော့ ကျွန်မသွားကြည့်တော့ သူ့ကိုခွဲစိတ်ထားတဲ့အတွက် 5 ရက်မစားရဘူးပြောတယ်တဲ့။ ဟော ဟုတ်လား။ ထမင်း 5 ရက်အစားမစားရဘူး၊ 5 ရက်ရေမသောက်ရဘူး။ ဟာ အဲ့လိုကြီးထားမှာလားနော်။ သူ့ခွဲစိတ်မှုက နည်းနည်း heavy ဖြစ်တဲ့အတွက် 5 ရက် ဘာမှမစားရဘူး၊ 5 ရက်ရေမသောက်ရဘူး။ အော် အဲ့ 5 ရက်ကို သူအကျိုးရှိရှိ အစာရှောင်လိုက်ပေါ့ ပြီးရပဲ။ ဟုတ်တယ်မလား။ အစာရှောင် ဘုရား နိမိတ်လက္ခဏာ ဒီအနာထားခိုင်းမှာ။ အဲ့ဒါလည်း မတော်တဆတွေ့တဲ့အနာမဟုတ်ဘူးလေ။ သူတို့လည်း ဘုရားရိုးရိုးခေါ်လို့မှမလာတာ။ ငှက်မျါးချိတ်နဲ့ခေါ်လိုက်တာလေ။ ငှက်မျါးချိတ်နဲ့ခေါ်တော့လည်း ကိုယ်လည်းမေတ္တာသွားပြရတာပဲ။ ဆိုတော့ ဘုရားခင် သူ့ကိုတိုက်သွားတဲ့ကားကျတော့ ကိုယ်ကလွတ်ခွင့်ပေးပြီးတော့ သူ့ကျတော့ သူ့အသက်ဝိညာဉ်ကျ ဘာလို့မရုပ်သိမ်းတာလဲ ကျွန်မဘုရားကိုပြောလိုက်သေးတယ်နော်။ ဘာကြောင့်လဲဆိုတော့ အမေအဖေကလည်းမရှိတော့ဘူးလေ။ မိဘကလည်းမရှိတော့ဘူး။ သူ့အသိုင်းအဝိုင်းကလည်းမရှိဘူး။ ရှိရမှာ ညီကိုနှစ်ယောက်။ ညီကိုနှစ်ယောက်မှာမှ သူတို့ကလည်း ဖြစ်သလိုအသက်ရှင်တဲ့ခရစ်ယာန်တွေလေ။ ဖြစ်သလိုအသက်ရှင်တဲ့ခရစ်ယာန်တွေဖြစ်တဲ့အတွက် တကယ်ဖြစ်လာတဲ့ခါကျ သူများတွေကမသနာကြဘူး။ မသနာဘူး။ ဒါပေမဲ့ ဘုရားကသူ့ကိုနှမြောတယ်။ သူ့ကိုသနာတယ်။ သနာတဲ့အတွက် ဘုရားကအဲ့လိုပုံစံနဲ့ခေါ်တယ်။ ဒါပေမဲ့ သူစားစရာရှိရနော်။ ဆေးရုံလာကြည့်တဲ့လူက မေတ္တာပြ ကျွေးကြတယ်။ ဒါပေမဲ့ သူမစားရဘူး။ ဆရာဝန်က 5 ရက်မစားရဘူးတဲ့၊ 5 ရက်ရေမသောက်ရဘူး။ အဲ့ဆိုဘယ်လိုလုပ်လဲ။ နှုတ်ခမ်းလေးပဲရေဆွတ်ပေးတယ်။ အော် အေးအေး။ အဲ့ဒီ 5 ရက် အဲ့ဒီကလေး ဆေးရုံကလေးမှာ ပလက်နေတဲ့အချိန်မှာ သူအစာရှောင်ပြီး ဘုရားကိုပထနာပြုရင်တော့ တကယ်စစ်မှန်တဲ့ ပေါ့နော် လူသစ်ဖြစ်လာမယ်လို့ ကျွန်မယုံကြည်တယ်။ ပြီးတော့ ဘုရားက ဒီအနာကနေ အလျင်အမြန်ထခိုင်းမယ်လို့ ကျွန်မတို့စိတ်ချအောင်။ ဘုရားကလေ သူရိုးရိုးအစာမရှောင်တတ်လို့အတွက် ဆေးရုံမှာ 5 ရက်အစာရှောင်ခိုင်းတယ်လို့ပဲ အောက်မေ့တာပဲ။ နောက်တစ်ခါခါကျ ဘုရားသခင် ကျွန်မတို့ကို နှိုးဆော်ရင် နှိုးဆော်သလို အစာရှောင်လိုက်။ အဲ့ဒါ ကိုယ့်ဘက်ကနေ အလိုက်တိတိ အစာမရှောင်ရင်တော့ ဘုရားက ကျွန်မတို့ကို သူ့မှာ နည်းတွေအများကြီးရှိတယ်လေနော်။ မစားရတဲ့နည်းတွေ အများကြီးရှိတယ်နော်။ အဲ့တော့ ကျွန်မတို့က သတိထား။ အဲ့တော့ ကျွန်မတို့က ကျန်းကျန်းမာမာနဲ့ အစာရှောင်ရတဲ့အခြေအနေမျိုး ဘုရားခိုင်းရင် လုပ်လိုက်။ ကျွန်မဆို ဘုရားနှိုးဆော်ရင် ကျွန်မမှာ အစာရှောင်ရတော့ သတ်သတ်မှတ်ထားတာမရှိဘူး။ ဘုရားနှိုးဆော်ရင် ဘုရားစိတ်ထဲမှာ ဒီနေ့အဲ့ဒါခံစားခိုင်းရင် ကျွန်မရှောင်လိုက်တယ်။ အဲ့လိုပေါ့နော်။ ဆိုတော့ ပုံမှန်မရှိဘူး။ ဘုရားခိုင်းတဲ့နေ့မှန်တယ်။ ကိုယ့်အတွက်အစာရှောင်ခိုင်းလဲ ကျွန်မရှောင်တယ်။ ဒါမှမဟုတ် သူတစ်ပါးအတွက် မင်းသူ့အတွက်အစာရှောင်မယ်လို့ပြောရင်လဲ ကျွန်မရှောင်ပေးလိုက်တယ်။ ဒါပေမဲ့ သူ့တော့ ကျွန်မမပြောပြဘူး။ နင့်အတွက်ငါအစာရှောင်ပေးတယ်လို့ မပြောပြဘူး။ ဘာဖြစ်လို့လဲဆိုတော့ သူခိုင်းတာမဟုတ်လေ။ ဘုရား ကျွန်မခိုင်းတာ။ ထိုသူအတွက်ကိုယ်စားပြုပါ။ ဘယ်လိုကိုယ်စားပြုမလဲ ကိုယ်တော် fasting လုပ်ပါ။ အော် ဟုတ်ကဲ့။ အဲ့ဆို ကျွန်မလုပ်လိုက်တယ်နော်။ ဘုရား ကျွန်မအစာရှောင်ပေးလိုက်တယ်နော်။ ဒီနေ့ တခါကျ အစာရှောင်တယ်ဆိုတာ ကျွန်မတို့က ကိုယ့်အတွက်ပဲရှောင်ရတာမဟုတ်ဘူး။ သူများအတွက်လည်း ကျွန်မတို့အဖိုးခပေးရတယ်။ အဲ့ဒီချိန်မှာ ကိုယ်ကအဖိုးခပေးပြီးတော့ သူ့အတွက်အစာရှောင်ပေးတဲ့အခါမှာ သူတို့တွေလွတ်မြောက်လာတာကို ကျွန်မတို့တွေ့ရတယ်နော်။ အသက်တာထဲမှာ ဒုစရိုက်ရှိလဲ ဒုစရိုက်တွေကနေလွတ်လာတယ်။ နေမကောင်းလဲ သူတို့ကျန်းမာလာတာကိုတွေ့ရတယ်နော်။ တခါကျ ကျွန်မတို့ သူများအတွက်လည်း အဖိုးခပေးရပါနော်။ အော် သူဖြစ်တာပဲ သူ့သူအဖိုးခပေးဖို့မဟုတ်။ တခါခါကျ ကျွန်မတို့ ဘုရားအဖိုးခပေးခိုင်းပါတယ်နော်။ အဲ့တော့ အဲ့ဒီအဖိုးခကိုလည်း ဘာနဲ့ပေးရလဲဆို ကျွန်မယုံကြည်ခြင်းနဲ့ပေးတယ်။ ဘာကြောင့်လဲ ငါဒါကိုလုပ်ရင် ဘယ်တော့မှအကျိုးမနည်းဘူးဆိုတာ ယုံထားတယ်။ ဒါကြောင့်မလို့ ကျွန်မ အကျိုးလည်း တကယ်မနည်းပါဘူး။ အခုန ကိုယ့်အတွက် ရှောင်တာမဟုတ်ပေမဲ့ သူ့အတွက် ရှောင်ပေမဲ့ သူလွတ်မြောက်တဲ့အတွက် ကျွန်မ ရှောင်ရကျိုးနပ်တယ်လေနော်။ ဝမ်းမြောက်တာပေါ့။ ဒါပေမဲ့ လောကမှာတော့ သူမသိဘူး။ သို့သော်လည်းပဲ ဘုရားသခင် ကောင်းကင်ဘုံမှာ ကျွန်မအတွက် ပြင်ဆင်ထားတာ ရှိပြီးသားလေ။ အဲ့တော့ ကျွန်မတို့ လောကကို အောင်ဖို့အတွက် ဒီနေ့ စာတန်မာရ်နတ်ကလည်း ကျွန်မတို့ကို နည်းအမျိုးမျိုးနဲ့ သွေးဆောင်တယ်။ အစားအသောက်တွေနဲ့လည်း ကျွန်မတို့ကို ဒီနေ့ သွေးဆောင်နေတယ်။ လောကကောင်းကြီးတွေနဲ့လည်း သွေးဆောင်နေတယ်နော်။ မတရားသော မေထုန် သွေးဆောင်နေတယ်နော်။ လောကီအရာတွေနဲ့ ကျွန်တော်တို့ အဲ့ဒါတွေကို ကျွန်တော် အနိုင်ရဖို့အတွက် ဘုရားသားစစ်ဖြစ်ရမယ်။ ယုံကြည်ခြင်းရှိရမယ်။ ဒီနေ့ ရောင့်ရဲသောစိတ်နဲ့ ယုံကြည်ခြင်းရှိတဲ့သူမှာ ရောင့်ရဲသောစိတ်တယ်။ ရောင့်ရဲသောစိတ်ရှိတယ်။ ရောင့်ရဲသောစိတ်နဲ့ ကျွန်တော်တို့က နေ့ရက်စဉ်တိုင်း ဖြတ်ကျော်မယ်ဆိုရင် အခုနလိုပေါ့၊ ဘလောက် လောကရန်နဲ့ ဘလောက်ပဲ သွေးဆောင်ပြီးတော့ မှားယွင်းတဲ့ ဩဝါဒတွေကို ကျွန်တော်တို့ ဝေငှနေပါစေ၊ ကျွန်တော်တို့ လိုက်စရာအကြောင်း မရှိဘူးနော်။ ဒီနေ့ တချို့တွေက ဘာလဲ၊ ဒီဒေသနာ မှားနေမှန်း သိပေမဲ့လည်း သူတို့လိုအပ်တဲ့အရာကို ပံ့ပိုးပေးနေတော့လည်း ကြိတ်မှိတ်ပြီးတော့ သွားနေတဲ့လူတွေ ကျွန်မတို့ တွေ့ပါတယ်။ သိလည်း သိနေပါတယ်။ ဒါပေမဲ့ ဒါက သူတို့ရဲ့ ရွေးချယ်မှုနဲ့ သူတို့ပဲပေါ့နော်။ မတတ်နိုင်ဘူးပေါ့။ ဒီနောက်ဆုံးသောကာလ၊ တကယ် နောက်ဆုံးသောကာလ ဖြစ်တယ်။ ချီဆောင်ခြင်းကလည်း ဒီကနေ့ နီးတဲ့ နီးနေပြီ။ ချီဆောင်ခြင်းက နီးနေပါပြီဆိုမှ တချို့ကလည်း ချီဆောင်ခြင်း မရှိဘူးလို့ ပြောတဲ့လူက ရှိ။ ချီဆောင်ခြင်း ပြီးသွားပြီတဲ့နော်။ အဲ့ဒီ သင်းထောက်တစ်ယောက်ကလေ၊ သူက ချီဆောင်ခြင်း ပြီးသွားပြီတဲ့၊ ချီဆောင်ခြင်း မရှိဘူးတဲ့၊ အသင်းတော်မှာ သူက သက်သေခံတယ်တဲ့။ ဒါက ကျွန်မ တိုက်ရိုက်ကြားမဟုတ်ဘူး။ အဲ့အသင်းတော်တစ်ယောက်က လာပြောတယ်။ ချီဆောင်ခြင်း မရှိတော့ဘူးတဲ့၊ ချီဆောင်ခြင်းက ပြီးသွားပြီတဲ့နော်။ အဲ့လို လာပြောတယ်တဲ့။ ဒီစကားကို သူပြောဖို့အတွက် အစာ 3 ရက်တောင် ရှောင်ရတယ်တဲ့နော်။ ဘုရားသခင် ပြောရမလား မပြောရဘူးလားဆိုတော့ သူ 3 ရက် ရှောင်တဲ့အခါမှာတဲ့၊ 3 ရက် အစာရှောင်ပြီးမှ ဘုရားသခင်က ပြောဖို့ဖြစ်လာတဲ့အတွက် အသင်းတော်မှာ သူ သက်သေခံပါတယ်လို့ ပြောတယ်။ အဲ့နဲ့ အဲ့ဒီ ဝတ်ပြုပြီးလဲပြီးတော့ အဲ့သက်သေခံချက်ကို ကြားတဲ့တစ်ယောက်က ကျွန်မဆီ ရောက်လာပြီးတော့ ဆရာမတဲ့၊ ချီဆောင်ခြင်း ဒီနေ့ ဘုရားကျောင်းမှာတဲ့ အဲ့လို ကြားခဲ့တယ်တဲ့။ ကျွန်မတို့ ဘုရားကျောင်းတော့ မဟုတ်ဘူးနော်၊ အခြားဘုရားကျောင်း။ အဲ့နဲ့ အဲ့လို ကြားခဲ့တယ်၊ သက်သေခံချက် ကြားတယ်တဲ့။ ချီဆောင်ခြင်းက ပြီးသွားပြီလို့ ပြောတယ်တဲ့။ ချီဆောင်ခြင်း မရှိတော့ဘူးလို့ ပြောတယ်တဲ့။ အဲ့ဒါနဲ့တဲ့ သူကတဲ့ ဒါတဲ့ သူ့စိတ်နဲ့ ပြောတာ မဟုတ်ဘူးတဲ့။ သူ ဒါကို ပြောဖို့အတွက် ဘုရားရှင်မှာ အစာတောင် 3 ရက် ရှောင်ရတယ်တဲ့။ အဲ့ဒါတဲ့ ဆရာမ ဘယ်လို ခံယူလဲ ကျွန်မ မေးတယ်။ သူ 3 ရက်ပဲ ရှောင်ရှောင်၊ 3 လပဲ ရှောင်ရှောင်၊ 3 နှစ်ပဲ ရှောင်ရှောင် ငါ မယုံဘူးလို့ ပြောလိုက်တယ်နော်။ တခါလေကျရင် ဘုရားရဲ့ သမ္မာတရား အစာရှောင်ပြီး လာပြောလဲ ကျွန်မတို့ ယုံစရာအကြောင်း မရှိဘူး။ သမ္မာတရား အလွဲပေါ့နော်။ ဒီနေ့ ချီဆောင်ခြင်းက မလာသေးဘူးလေနော်။ ဘာဖြစ်လို့လဲဆိုတော့ ဘုရားသခင်က ချီဆောင်ခြင်းပြီးရင် ဘာလာမယ်ဆိုတာ ပြောပြီးသားလေနော်။ အဲ့တော့ ဒီနေ့ ချီဆောင်ခြင်းဆိုတဲ့အရာ ယုံကြည်သူတွေ ဘုရားက အရှင်လတ်လတ် ချီဆောင်မှာ။ အခု ပြီးသွားပြီ။ ဘာဖြစ်လို့ဆိုတော့ လယ်ဖြတ်ခြင်းတွေလည်း လာနေပြီလေတဲ့။ လယ်ဖြတ်ခြင်း လာနေလဲ နင့်နဖူးမှာ ခြောက်သုံးလုံး ရှိပြီလား၊ နင့်လက်ယာဘက်မှာ ခြောက်သုံးလုံး ရှိပြီလားလို့ ကျွန်မ မေးလိုက်တယ်နော်။ ဒီ ခြောက်သုံးလုံး မရှိ ကျွန်မတို့အားလုံးက လယ်ဖြတ်ခံရမှာလေ။ သူက ဘေးဒဏ်ကြီးကာလမှာ ဗျာဒိတ်ကျောင်းကို ကျွန်မတို့ လေ့လာတဲ့အခါမှာ တွေ့ပြီးသားပဲ။ ဒါပေမဲ့ တချို့တွေက ပြောချင်တာက သမ္မာတရား အလွဲယူတောင်မှ အစာရှောင်ပြီး ပြောတဲ့အခါမှာ တချို့တွေက ဟာ အစာရှောင်တောင် ပြောတယ်ဆိုတော့ ဒါကတော့ ဟုတ်မှာပဲ။ သူ့သူ အစာရှောင်ပဲ ပြောပြောလေ၊ စာတန်က အရမ်းပါးနပ်ပါတယ်။ အဲ့တော့ အစာရှောင်ပြီးတော့လည်း သမ္မာတရားကို အမှားပြောလဲ ကျွန်မတို့ လိုက်စရာမလိုဘူး။ ဒါကြောင့် ကျွန်မတို့ သတိထားမယ်။ ဘုရားပြောတဲ့ ဘုရားစကားရှိတယ်။ လူကပြောတဲ့ ဘုရားစကားရှိတယ်။ စာတန်ကပြောတဲ့ ဘုရားစကားရှိပါတယ်။ ဒါကို ကျွန်မတို့ ပိုင်းခြားတတ်ပါစေ။ ဒီကျမ်းစာတော့ ကျမ်းစာပဲ။ ဘုရားပြောနေတဲ့ ဘုရားစကား၊ ဘုရားကိုယ်တိုင် ပြောတာဖြစ်တယ်။ ဒုတိယက လူကပြောတဲ့ ဘုရားစကား။ အခု ကျွန်မတို့ ဝေငှတယ်။ ဒါ ဘုရားရဲ့လူတွေက ဘုရားရဲ့စကား ဝေငှနေတာဖြစ်တယ်။ စာတန်ကပြောတဲ့ ဘုရားစကား။ ဒီနှုတ်ကပတ်တော်ပဲ စာတန်ကလည်း ပြောတတ်တယ်နော်။ စာတန်ကလည်း ဒီနှုတ်ကပတ်တော်ယူပြီး သူလည်း ပြောတတ်တယ်။ ဒါကြောင့်မို့ သူက ယေရှုကိုလည်းနော် ဒီပေါ်ကနေ ခုန်ချလိုက်၊ ကောင်းကင်တမန် သင့်ရဲ့ခြေကို ကျောက်နှင့် မထိမခိုက်စေခြင်း ကောင်းကင်တမန်တို့ကို လက်နှင့် မစချီးမြှင့်ကြလိမ့်မယ်။ အဲ သူလည်း ရွှေကျမ်းချက်နဲ့ ယေရှုကို လာသွေးဆောင်တာပဲလေ။ အဲ့ဒါ စာတန်ပြောတဲ့ ဘုရားစကားနော်။ ဘုရားစကားတော့ ဘုရားစကားပဲ၊ ဒါပေမဲ့ စာတန်က ပြောနေတာ။ အဲ့ဒါကြောင့်မလို့ အဲ့ဒီနှုတ်ကပတ်တော် မှားလို့ ယေရှုက မခုန်ချတာ မဟုတ်ဘူး။ ပြောနေတာက စာတန်မို့လို့ ယေရှုက မခုန်ချတာ ဖြစ်တယ်နော်။ အဲ့တော့ ဘုရားသားမှန်ရင် ဒီကျောက်ခဲကို မုန့်အဖြစ် လုပ်ပါလို့ ပြောအခါမှာ ဘုရားသားလည်း မှန်တယ်၊ ကျောက်ခဲကို မုန့်လည်း လုပ်နိုင်တယ်။ ဒါပေမဲ့ ဘာလို့ မလုပ်လဲ။ ဘုရားသားလည်း မှန်ရသားနဲ့ ကျောက်ခဲကိုလည်း မုန့်ဖြစ်အောင် လုပ်နိုင်တယ်၊ ဒါဘာလို့ မလုပ်တာလဲ။ ခိုင်းနေတဲ့လူက စာတန်လေ။ လုပ်စရာအကြောင်း မရှိဘူး။ ဘုရားသား စာတန်ရှေ့၊ စာတန်က မခံချင်စိတ်နဲ့ စာတန်က ဘုရားသား ပီသအောင် လုပ်ပြလိုက်မှ လုပ်စရာအကြောင်း မရှိဘူးနော်။ အဲ့တော့ စာတန်ခိုင်းရင် ယေရှုကလည်း မလုပ်ဘူး။ ဘုရားသားလည်း မှန်တယ်၊ ကျောက်ခဲကို မုန့်အဖြစ်လည်း လုပ်နိုင်တယ်။ ဒါပေမဲ့ စာတန်ပြောနေတာ ဖြစ်တယ်။ ဘုရားစကားတော့ မှန်တယ်၊ ရွှေကျမ်းချက်ကတော့ မှန်တယ်၊ ဒါပေမဲ့ မခုန်ချဘူး။ စာတန်ပြောတဲ့ ဘုရားစကား။ နောက် ဒီနေ့ ကျွန်မတို့ ယုံကြည်သူတွေလည်းပဲ ယုံကြည်ခြင်းတွေ မလွဲသွားဖို့ အရမ်းအရေးကြီးပါတယ်။ စာတန်ပြောနေတဲ့ ဘုရားစကားဖြစ်ရင်လည်းပဲ ကျွန်မတို့က ယုံကြည်ခြင်း မလွဲသွားဖို့ လိုပါတယ်။ ဒီနေ့ ယုံကြည်ခြင်းတွေ လွဲနေကြတယ်။ ဘုရားပြောတဲ့ဘုရားစကား၊ စာတန်ပြောတဲ့ဘုရားစကား၊ လူပြောတဲ့ဘုရားစကား၊ ဒါတွေ ကျွန်တော်တို့ ပိုင်းခြားတတ်ရမှာဖြစ်တယ်။ အဲ့တော့ ဘုရားပြောတဲ့ဘုရားစကားဖြစ်တယ်ဆိုရင် ကျွန်တော်တို့က 100 ရာခိုင်နှုန်း အပြည့်အဝယုံကြည်ဖို့ပဲလိုတယ်။ ဒီနေ့ အဲ့ဒီဟာနားမလည်တဲ့အခါမှာ ယုံကြည်ခြင်းနဲ့လွဲသွားကြတယ်။ ယုံကြည် ဟုတ်တယ်၊ ဟုတ်တယ်၊ ဟုတ်တယ်။ ဗေဒိမြို့သားကဲ့သို့ သေချာလည်းမဖတ်၊ ဟုတ်တယ်၊ ဟုတ်တယ်နော်။ အဲ့တော့ တချို့တွေကလည်း ကျမ်းစာမဖတ်တတ်လို့၊ ကျမ်းစာမဖတ်တတ်လို့နော်။ ကျမအထက်ကအကိုက စာမတတ်ဘူး။ စာမတတ်တော့ ဟိုတနေ့က သူအလုပ်သွားမယ်လို့ပြော သူ့သားကိုပြောတယ်။ အဘအိုးတဲ့ ကျမ်းစာအုပ်လေးထည့်ပေး။ သူ့သားလည်းပြော အဘကလည်း စာလည်းမဖတ်တတ်ပဲ ဘာလို့ကျမ်းစာအုပ်ထည့်ခိုင်းလဲ။ ဩ ဆောင်သွားတာပေါ့ ငါ့သားရဲ့။ ဩ ဆောင်သွားတာပေါ့တဲ့။ မဖတ်တတ်ပေမဲ့ ဆောင်သွားမယ်တဲ့။ ဒါမဲ့ ကျမကပြောတယ်၊ ဆောင်ရုံပဲမက ဟိုရောက်ဖတ်တတ်တဲ့လူ တစ်ညတစ်ခန်းဖတ်ခိုင်း၊ နင်လည်းနားထောင်။ အဲ့လိုအကြံဉာဏ်ပေးလိုက်တယ်။ စာမဖတ်တတ်ပေမဲ့ ကိုယ့်သားသမီးကို ကျောင်းပညာသင်ကြားပေးတယ်။ ဖတ်ခိုင်း၊ သူတို့လည်းဖတ်ပြီးသွားတယ်၊ နင်လည်းကြားပြီးသွားတယ်၊ ဒီလိုမျိုးပေါ့နော်။ တချို့ကလည်းဖတ်ချင်တယ်၊ မဖတ်တတ်ဘူး။ ဒါပေမဲ့ ကြားရမယ့်နည်းလမ်းတွေ ဘုရားကလုပ်ပေးထားတာကိုလည်း ကျွန်တော်တို့တွေ့ရပါတယ်။ သို့သော်လည်း ပြောချင်တာက ယုံကြည်ခြင်းလွဲသွားတဲ့ ဒေသနာတွေကို ကျွန်တော်တို့ရှောင်ပါ။ အဆိပ်ဖြစ်တဲ့ဒေသနာတွေကို ကျွန်တော်တို့ရှောင်ရမှာဖြစ်တယ်။ အခုဆိုလို့ရှိရင် အမျိုးစုံသောဩဝါဒတွေလာတဲ့အခါမှာ ယုံကြည်ခြင်းတွေလွဲသွားကုန်ပြီ။ ယုံကြည်ခြင်းတွေလွဲသွားကုန်ပြီ။ ဒါကို ကျွန်တော်တို့အသက်တာထဲမှာ ယုံကြည်ခြင်းတော့ရှိရမယ်။ ဘုရားသားမှန်ရင် လောကကိုအောင်တယ်တဲ့။ လောကအောင်တဲ့အကြောင်း ငါတို့ယုံကြည်ခြင်းပေးတယ်။ ဒါပေမဲ့ ယုံကြည်ခြင်းမလွဲသွားဖို့တော့ သတိထားရမယ်။ ဘုရားသားနဲ့လောကသားတွေကိုလည်း ဘုရားကခြားနားတဲ့အကြောင်းကိုလည်း ပြောပြထားတာကိုလည်း ကြည့်ချင်တယ်။ ယောဟန်ထဲမှာပါနော်။ ရှင်ယောဟန်ပထမစာစောင်၊ ရှင်ယောဟန်ဩဝါဒစာပထမစာစောင် ခန်းကြီး 3၊ ရှင်ယောဟန်ဩဝါဒစာပထမစာစောင် ခန်းကြီး 3 အပိုဒ်ငယ် 9 မှာပါနော်။ ဘုရားသခင်ဖြစ်ပွားစေတော်မူသောသူမည်သည်ကားတဲ့ ဒုစရိုက်ကိုမပြုတတ်။ အကြောင်းမူကား ထိုသူ၌မျိုးစေ့တည်လျက်ရှိ၏။ ထိုသူသည် ဘုရားသခင်ဖြစ်ပွားစေတော်မူသောသူဖြစ်သောကြောင့် ဒုစရိုက်ကိုမပြုနိုင်တဲ့။ အပိုဒ်ငယ် 10 မှာ ထိုသို့သောလက္ခဏာအားဖြင့် ဘုရားသခင်၏သားတို့နှင့် မာရ်နတ်၏သားတို့သည် ထင်ရှားကြ၏။ သူက ဘုရားသားနဲ့မာရ်နတ်သား လက္ခဏာမတူဘူးပေါ့နော်။ အဲ့လို ကွဲကွဲပြားပြားဖြစ်နေရမယ်။ အခုက ဘုရားသားလား မာရ်နတ်သားလား မကွဲပြားတော့ဘူးလေ အခုကာလနော်။ ဆိုတော့ ကျမ်းစာမှာတော့ ကွဲပြားရမယ်တဲ့နော်၊ ကွဲပြားရမယ်တဲ့။ ဘုရားသားတွေကတော့တဲ့ ဒုစရိုက်ကိုမပြုနိုင်ဘူးတဲ့နော်။ မပြုတတ်တာမဟုတ်ဘူးနော်။ ပြုတတ်တယ်။ ဒါပေမဲ့ မလုပ်နိုင်ဘူး။ ဟာ မလုပ်နိုင်ဘူး၊ ဒါကတော့ ဒီအလုပ်တော့ မလုပ်နိုင်ဘူးနော်၊ ဒီအလုပ်ကတော့ လက်မခံနိုင်ဘူး။ မလုပ်တတ်တာမဟုတ်ဘူး၊ လက်မခံနိုင်တာ။ ဘာကြောင့်လဲဆိုတော့ ကိုယ်နဲ့တော်လျော်တဲ့အရာမှမဟုတ်တာနော်။ ဘုရားသားတွေက ဘုရားသခင်ဖြစ်ပွားစေတော်မူသော ဒုစရိုက်မပြုနိုင်ဘူးတဲ့။ ထိုသို့သောလက္ခဏာအားဖြင့် ဘုရားသခင်သားတို့နှင့် မာရ်နတ်သားတို့သည် ထင်ရှားကြတယ်။ ဘုရားသားနဲ့ စာတန်သားတော့ ကွာခြားတယ်နော်။ အဲ့တော့ ဒီမနက် ကျွန်မ quiet time မှာလည်း ဘုရားက ကျွန်မစကားပြောတယ်။ ဒီနေ့ ကျွန်မတို့က ဘုရားသားသမီးဖြစ်တဲ့အတွက် လောကသားတွေနဲ့တော့ ခြားနားတယ်ဆိုတဲ့အကြောင်းပေါ့နော်။ အဲ့ဒါ ဒီမနက် quiet time မှာ ဘုရားပြောတဲ့ဟာပေါ့နော်။ ဒီအခု ကျွန်မ quiet time ထွက်မြောက်ရာရောက်နေတာ။ ထွက်မြောက်ရာ 11 မှာပေါ့နော်။ ထွက်မြောက်ရာ 11 အပိုဒ်ငယ် 7 မှာ သို့ရာတွင် ထာဝရဘုရားသည် အဲဂုတ္တုလူနှင့် ဣသရေလလူတို့ကို ခြားနားစေတော်မူကြောင်းကို သင်တို့သိစေခြင်းငှာ ဣသရေလလူတစုံတယောက်ကို ခွေးတကောင်မျှ မဟိန်းရဟု မိန့်တော်မူ၏တဲ့။ ဒါခြားနားမှုပေါ့နော်။ အဲ့တော့ အခုချိန်မှာတော့ ခွေးမဟောင်ရင် ယုံကြည်သူလို့တော့ ပြောလို့မရဘူးလေ။ အခု အဲ့တိုင်းဖြစ်ရမယ်လို့ပြောမဟုတ်၊ ခြားနားမှု ဘုရားပြောချင်တာဖြစ်တယ်။ အဲ့ဒီခေတ်တုန်းကတဲ့ အဲဂုတ္တုလူနဲ့ ဣသရေလလူ ဘယ်လိုခြားနားမလဲဆိုရင် ခွေးဟောင်ရင် အဲဂုတ္တုလူပဲ၊ ခွေးမဟောင်ရင် ဣသရေလပေါ့။ သူကအဲ့လိုခြားနားတာ။ ဒီနေ့ ကျမတို့လည်း ဘုရားသားသမီးတွေ ခြားနားရမယ်။ မယုံကြည်သူတွေနဲ့ ကျမတို့ရဲ့အသက်တာ ခြားနားမှုရှိရမယ်။ ဒီနေ့ ဘုရားသားစစ်တွေကလည်း ဘုရားသားအတုတွေနဲ့ ခြားနားတယ်။ ဘုရားသားအတုတွေမှာ ယုံကြည်ခြင်းမရှိဘူး။ ဘုရားသားအစစ်တွေမှာ ယုံကြည်ခြင်းရှိတယ်။ ယုံကြည်ခြင်းရှိတဲ့ ဘုရားသားတွေအဖြစ် ကျမတို့ လက္ခဏာပြရမယ်နော်။ ခြားနားမှုရှိရမယ်။ အုတ်ရောရော ကျောက်ရောရော ကျမတို့ နေလို့မရဘူးနော်။ အဲ့တော့ ဒီနေ့ မယုံကြည်သူတွေ အသက်ရှင်သကဲ့သို့ ကျမတို့ မရှင်ရဘူး။ မယုံကြည်သူတွေ စကားပြောသကဲ့သို့ ကျမတို့ မပြောရဘူး။ ခြားနားနေရမယ်။ ဒါပေမဲ့ အခုက မခြားနားဘူး တချို့တွေကပေါ့နော်။ တချို့ ဘုရားသားသမီးတွေ မခြားနားဘူး။ ကြည့်လိုက်ရင် မယုံကြည်သူ style ပဲ၊ မခြားနားဘူးနော်။ ဘုရား တခါလေကျရင် ကောရိန္သုမှာပြောလို့ပေါ့၊ သာသနာပလူတို့မှာပဲ ငါမကြားဘူးတဲ့အရာကြီး မင်းတို့မှာကြားရတယ်။ အေး ခရစ်ယာန်မှာ တချို့ကလည်းရှိတယ်။ သာသနာပလူတွေတောင် မလုပ်ရဲဘူး၊ ခရစ်ယာန်တွေက သတ္တိရှိတယ်။ အဲ့ဒီမဟုတ်တာလုပ်ဖို့ပေါ့နော်။ အဲ့လိုကလည်းရှိသေးတယ်။ ဒီနေ့ ကျမတို့က ဘုရားမကြိုက်တဲ့နေရာမှာ သတ္တိရှိဖို့မဟုတ်ဘူး။ ဘုရားကြိုက်တဲ့နေရာမှာ သတ္တိရှိဖို့လိုတယ်။ အဲ့တော့ လူငယ်လေးတယောက် ဆုတောင်းဖို့ သူ့အမေကခေါ်တဲ့အခါမှာ သူက တက်တူးတွေလည်းထိုးထားတယ်။ ငယ်ငယ်လေးပဲရှိတယ်၊ ရှစ်တန်းပဲရှိတယ်၊ တက်တူးတွေဘာတွေထိုးပေါ့နော်။ အဲ့တော့ alcohol တွေဘာတွေသောက်တော့ ဘာဖြစ်လို့ မင်းရှစ်တန်းပဲရှိတယ်၊ ဘာလို့အဲ့လိုလိုက်လုပ်တာလဲ။ သူ့သူငယ်ချင်းတွေကပြော မင်းယောက်ျားမဟုတ်လား၊ ယောက်ျားပီသရှင် တက်တူးရှိရတယ်၊ alcohol သောက်တာ။ အဲ့သားကလည်း မခံချင်လို့လည်း သောက်တယ်ထိုးတယ်။ အော် ဟုတ်လား၊ ပြောလိုက်လေ။ ယောက်ျားပီသတဲ့လူအစစ်က တက်တူးမထိုးဘူး၊ alcohol မသောက်ဘူးလို့ ပြောလိုက်ပါလား။ တချို့ကလည်း အဲ့လိုမျိုး သူတို့စိတ်ကို အဲ့လိုစွပြီး မဟုတ်တဲ့ဘက်မှာ မဟုတ်တဲ့ဘက်မှာကျတော့ သတ္တိသွားရှိပြီးတော့ မင်းအဲ့တက်တူးထိုးတော့ မနာဘူးလားဆို နာတာပေါ့။ အဲ့နာတော့ နင်ကြိတ်ခံနော်။ အခုန သူတို့ပြောတဲ့အရာကို ကြိတ်ခံလိုက်လေ။ ဘုရားကြိုက်တာကို မင်းရွေးယူလိုက်ပေါ့။ ဘယ်လောက်မင်္ဂလာရှိမလဲ။ အခုတော့ ဒါကြီးက မင်းဘယ်လိုမှ ဖြစ်လို့မရတော့ဘူးနော်။ တချို့လူငယ်တွေက သတ္တိက အဲ့ဒါပဲ၊ မဟုတ်တဲ့နေရာမှာနော် သတ္တိတွေပြနေကြတာ။ ဒီနေ့ ဘုရားစကားနားထောင်ခြင်းမှာ ကျမတို့က ပြရမှာဖြစ်တယ်။ အခြောက်ပဲပြောပြော၊ ဂန်ဒူးပဲပြောပြောလေ ဘုရားစကားနားထောင် မင်္ဂလာရှိတယ်နော်။ တချို့တွေ အဲ့ဒီမခံချင်စိတ်လေးကို လာထိတဲ့အခါကျတော့ ဘာဖြစ်လဲ။ အိုး ဘုရားမကြိုက်မှန်းတော့သိတယ်။ ယောက်ျားပီသပြလိုက်တယ် အမလေးနော်။ ပြောင်းပြန် ယောက်ျားပီသပြတာကြီးရတယ်နော်။ ဒီနေ့ ဘုရားသားမှန်ရင် အခုနလို လောကသားတွေ ဘယ်လိုပဲ ခြိမ်းခြောက် ခြိမ်းခြောက် ဒီနေ့ ကျမတို့ကို အနုတ်လက္ခဏာနဲ့ ပြောနေပါစေ၊ ပြောခံလိုက်။ ဘုရားမကြိုက်တော့ ကျမတို့ မလုပ်ရုံပဲပေါ့နော်။ အဲ့တော့ ဒီနေ့ ကျမတို့ လက္ခဏာ ခြားနားမှုရှိရမယ်။ ဘုရားသားနဲ့ လောကသားနဲ့ အသက်ရှင်ပုံ မတူဘူး။ လောကသားတွေမှာ ယုံကြည်ခြင်းမရှိဘူး။ ဘုရားသားတွေမှာ ယုံကြည်ခြင်းရှိရမယ်။ ဒါကြောင့် ယုံကြည်ခြင်းရှိတဲ့ ယုံကြည်သူတွေ ဖြစ်မယ်ဆိုရင် အသက်တာထဲမှာ ဘုရားအမှုပြုခြင်းတွေကို ကျမတို့ တွေ့ရမှာဖြစ်ပါတယ်။ ဒီနေ့ ကျမတို့ အသက်တာထဲမှာ ဘုရားသခင်က ယုံကြည်ခြင်းအားဖြင့် အမှုပြုနေတဲ့အရာတွေ အများကြီးရှိပါတယ်။ ဘုရားစကားကို ကျမတို့ ယုံမယ်။ ပြီးတော့ အဲ့စကား ဘာစကားလဲ။ ဘုရား ကိုယ့်ကိုပြောထားတဲ့စကား ဘာစကားရှိလဲ။ အဲ့ဒီစကားပေါ်မှာ 100 ရာခိုင်နှုန်း ယုံမယ်ဆိုရင် အဲ့ဒီဘုရားစကား တကယ်အကျိုးပေးပါတယ်နော်။ အကျိုးပေးပါတယ်။ ဒါကြောင့် ဒီမှာရှိတဲ့ ဓမ္မမိတ်ဆွေနဲ့ ကျမတို့ ယောက်စီရဲ့ အသက်တာထဲမှာ လောကကို အောင်ဖို့အတွက် ဘုရားပြောနေတယ်။ လောကကို အောင်တဲ့အခါမှာ ဒီနေ့ ကျမတို့ ကောင်းကင်ဘုံမှာ ပါရဒိမှာရှိတဲ့ အသက်ပင်အသီးလည်း စားမယ်။ ခရစ်တော်နဲ့အတူ ပလ္လင်ပေါ်မှာလည်း ထိုင်ရအောင်မှာဖြစ်တယ်။ ကိုယ့်ကိုယ်ကို တအားမနှိမ့်ချပါ။ အိုး ပလ္လင်ပေါ်မှာ မထိုင်ရရင် နေပါစေ။ မနှိမ့်ချသင့်တဲ့နေရာမှာလည်း မနှိမ့်ချပါနဲ့။ တအားနှိမ့်ချသလိုလိုနဲ့ တကယ်တော့ အဲ့ဒါ ကိုယ့်ကိုယ်ကို အဖိုးခမပေးချင်လို့နော်။ တချို့ကလေ တကယ်တော့ အိုး ပလ္လင်ပေါ်မှာ ထိုင်တာကြီးက မသင့်တော်ပါဘူးဟဲ့ မပြောနဲ့။ ကိုယ်တော်ကိုယ်တိုင်က အခွင့်အရေးပေးထားတာ။ မသင့်တော်ဘူးဆိုတဲ့စကား မပြောနဲ့။ ဒီနေ့ ခရစ်တော်ကိုယ်တိုင်က ကျမတို့ အခွင့်အရေးပေးထားတာ။ ငါသည် အောင်မြင်တဲ့အတွက် ခမည်းတော်နှင့်အတူ ပလ္လင်ပေါ်မှာ ထိုင်တယ်တဲ့။ ထိုနည်းတူစွာပဲ အောင်မြင်တဲ့သူက ငါနဲ့အတူ ပလ္လင်ပေါ်မှာ ထိုင်ရမယ်တဲ့နော်။ အဲ့တော့ ကျမတို့က ပလ္လင်ပေါ်မှာတောင်မှ ထိုင်ရမယ့် အခွင့်အရေးရဖို့အတွက် ဒီနေ့ ကျမတို့ ဘုရားက အောင်မြင်စေချင်တယ်။ ဒါကြောင့် လောကကို အောင်ဖို့အတွက် ဒီနေ့ ကျမတို့ နံပါတ် 1 ဘုရားသားစစ်ဖြစ်ရမယ်။ နံပါတ် 2 ယုံကြည်ခြင်းရှိရမယ်။ နောက်ဆုံးသောကာလရောက်လေလေ ယုံကြည်သူမှာ ယုံကြည်ခြင်းက ရှားပါးပစ္စည်းလို ဖြစ်လာလေလေပဲ။ အဲ့ဒါကို သတိထားပါ။ ဒါကြောင့် ကျမတို့က ဘယ်လိုကာလပဲဖြစ်ဖြစ် ဘုရားစကား အာဗြဟံလိုပေါ့နော်၊ ဘုရားစကားကို 100 ရာခိုင်နှုန်း ယုံမယ်ဆိုရင် ဒီနေ့ လောကကို အောင်တယ်။ နောက်တစ်ချက်ပေါ့နော်၊ ဘုရားသားတွေ ဘာအောင်ရအောင်မလဲဆိုတာကို 1 ယော အခန်းကြီး 2၊ 1 ယော အခန်းကြီး 2 အပိုဒ်ငယ် 13 ပေါ့နော်။ 1 ယော အခန်းကြီး 2 အပိုဒ်ငယ် 13 ကိုလည်း ဖတ်ချင်တယ်။ အဘတို့၊ သင်တို့သည် ရှေးဦးစွာကပင် ရှိတော်မူသောသူကို သိသောကြောင့် သင်တို့အား ငါရေး၍ပေးလိုက်၏။ လူပျိုတို့၊ သင်တို့သည် မာရ်နတ်ကို အောင်သောကြောင့် သင်တို့အား ငါရေး၍ပေးလိုက်၏။ သူငယ်တို့၊ သင်တို့သည် ခမည်းတော်ကို သိသောကြောင့် သင်တို့အား ငါရေး၍ပေးလိုက်၏။ လူပျိုတို့၊ သင်တို့သည် မာရ်နတ်ကို အောင်သောကြောင့် သင်တို့ကို ငါရေး၍ပေးလိုက်၏။ နောက်တစ်ချက်က မာရ်နတ်ကို အောင်ရမယ်။ ဘုရားသားတို့ရဲ့ အောင်မြင်ခြင်းနော်။ ဘုရားသားမှန်ရင် လောကကိုလည်း အောင်ရမယ်၊ မာရ်နတ်ကိုလည်း အောင်ရမယ်။ လောကအရာတွေနဲ့ ဘယ်လောက်ပဲ သွေးဆောင်နေပါစေ၊ အဲ့ဒီအရာပေါ်မှာ ကျွန်တော်မလိုက်ဘဲနဲ့ အောင်မြင်မှုရဖို့ လိုတယ်နော်။ အဲ့တော့ တစ်ခါလေကျရင် ကျမတို့ ဘုရားရဲ့ အမှုတော်ဆောင်တွေ၊ တစ်ခါလေကျရင် ကျမတို့ ဒီပြည်နယ်မှာဆို ကွမ်းစားတာကြီးက အပြစ်မဟုတ်သလို လုပ်ကြတယ်လေနော်။ ဒါပေမဲ့လည်း တချို့ကလည်း စားတာပဲ၊ အပြစ်မဟုတ်သလို စားတာပဲ။ အဲ့တော့ ဟိုးတလောက ဘုရားရှိခိုးတစ်ခုမှာ ကျမ လူငယ်သင်းအုပ်လေးပေါ့၊ အသက် 20 ကျော်ကျော်ပဲ ရှိသေးပါ သင်းအုပ်လေးက။ အဲ့ဒါနဲ့ သူက ကျွန်တော်လည်းတဲ့ အဲ့ရွာကို ရောက်ခါမှတဲ့ အမှုတော်ဆောင်တော့ ကျွန်တော် ကွမ်းစားတတ်လာတယ် သူက ပြောတယ်လေ။ သားရဲ့ အဲ့ဒါ မလုပ်ရင်တော့ ကောင်းမှာပေါ့ ကျွန်တော် သူပြောလေ။ အဲ့ဒါနဲ့ သူက ကွမ်းသီးကောက်ကိုင်မလို့လေ။ တခါကျ ဝိညာဉ်တော်ရဲ့ ဖွင့်ပြချက်တွေ အစည်းအတားဖြစ်တယ် ဒါတွေကလို့ အဲ့လိုပြော။ ဟုတ်လားဆို သူ မစားတော့ဘူး အဲ့လူငယ်လေးက။ နောက်တစ်ယောက် သင်းအုပ်ဆရာမနဲ့ ကျမတွေ့တဲ့ခါကျတော့ သူက ကွမ်းယာကောက်ကိုင်ပြန်။ သင်းအုပ်ဆရာမဖြစ်ပြီးတော့ မစားပါနဲ့။ အိုး မစွဲပါဘူး၊ မကြိုက်ပါဘူး။ တွေ့လို့ မစွဲပါဘူး၊ မကြိုက်ပါဘူး ပြော တွေ့လို့တဲ့။ မစွဲရင် မကြိုက်ရင် တွေ့ရင်လည်း မကောက်နဲ့လေ။ ဟုတ်ဘူးလား။ တွေ့လို့ပါ၊ တွေ့လို့ မစွဲဘူးတဲ့၊ ကျမလည်း အဲ့ဒါ မစွဲဘူးတဲ့၊ ကြိုက်လည်း မကြိုက်ပါဘူး။ ဟဲ မစွဲဘူးလည်းပြော မကြိုက်ဘူးလည်းပြော ကောက်ကိုင်လိုက်သေးတယ်။ ကျမတို့က မစွဲရင် မကြိုက်ရင် ကောက်ကိုမကိုင်တာလေ။ အဲ့သူက မစွဲဘူးလည်းပြောသေးတယ်၊ ကြိုက်တာလည်းမဟုတ်ဘူး၊ မစွဲပါဘူးတဲ့ အပျင်းပြေ၊ အပျင်းပြေတောင် လုပ်လိုက်သေးတယ်နော်။ ကျမပြောလေ အပျင်းပြေလည်း မလုပ်ပါနဲ့။ ဒါ ကျမတို့ မိသားစု ရင်းနှီးတဲ့လူ ပြောပါတယ်။ တချို့ဆိုတော့ ကျမတို့ မပြောလေ။ တချို့ကျတော့ မကြိုက်ဘူးလေနော်။ မကြိုက်တဲ့လူ သွားပြောရင် မကောင်း။ တချို့ကျတော့ ကိုယ့်ကို ရင်းနှီးတဲ့အတွက် အဲ့လို အဲ့ကလေးကကျ နားထောင်တယ်။ သားရဲ့ တခါခါကျ မင်းလူငယ်ပဲ ရှိသေးတယ်။ မုတော်ထဲမှာ ဆက်က ဒါတွေက အကျင့်ပါသွားမှာ။ ပြီးရင်ဟာ အကျင့်ပါသွားမှာပေါ့နော်။ ဆိုတော့ မစားပါနဲ့လား။ အာ ဟုတ်ကဲ့ဆို သူ ပြန်ချထားတယ် သိလား။ အဲ့တော့ တခါခါကျ ဝိညာဉ်တော် လုပ်ဆောင်ချက်တို့ အဆီးတားဖြစ်စေတဲ့ ဒါတွေကလို့ ကျမကလည်း ကိုယ့်အတွေ့အကြုံနဲ့ ပြောပြပါ။ ကျမတို့ကျတော့ ဘုရားက မကြိုက်ဘူး။ လုံးဝ အဲ့ဒါ မကြိုက်ဘူး။ အဲ့ဒါကို ကျမတို့က ဟို အပျင်းပြေသဘောနဲ့ လုပ်ရင်တောင်မှ ဝိညာဉ်တော်က ကျမတို့အဖြစ် အလုပ်မလုပ်တာကို ကျမတို့ ခံစားရတယ်နော်။ ဒါကို ကျမတို့ မလုပ်ဘူးနော်။ ဒါပေမဲ့ လူတိုင်း ကိုယ့်လို မလုပ်ပါနဲ့တော့ မပြောပါဘူးနော်။ ကိုယ့်ဆုံးဖြတ်ချက်နဲ့ကိုယ်ပေါ့နော်။ ဒါပေမဲ့ အခုနလိုပေါ့ တချို့တွေက ကျမတို့ အဲ့လိုလေးတွေ ပြောပြပေးတယ်။ အဲ့လူငယ်လေးက နားထောင်တယ်။ ဟို သင်းအုပ်ဆရာမကြီးက အမှုတော်ဆောင် နှစ် 20 လောက်ရှိပြီ ကောက်ကိုင် မစွဲပါဘူး ပြောသေးတယ် ကောက်ကိုင်တယ်နော်။ ဟို မကြိုက်ပါဘူး ပြောတော့ ကောက်ကိုင်တယ်။ ဒါပေမဲ့ ကျမကလည်း မလုပ်ပါနဲ့နော်။ တချို့တွေကျတော့လည်း ဒါကြီးကို စွဲလန်းကြတယ်။ အဲ့ဒါပဲ။ အဲ့ဒါကို အဲ့ဒီကွမ်းတောင် မအောင်ရင် ဘယ်လိုလုပ်မလဲ။ အဲ့ဒီဆေးလိပ်တောင် မအောင်ရင် ဘယ်လိုလုပ်မလဲ။ အောင်ပါ။ အောင်မြင်အောင်လုပ်ပါနော်။ ဘုရားတတ်နိုင်ပါတယ်။ ဘုရားကူညီမှာပေါ့နော်။ ဘုရားကူညီခြင်းအားဖြင့် ရှင်ပေါလုပြောလို့ပေါ့ ခပ်သိမ်းသောမှုကို ခရစ်တော်အားဖြင့် ငါတတ်နိုင်တယ်။ အဲ့တော့ ဒီဘုရားနဲ့ ကျမတို့ အနိုင်ယူမယ်ဆိုရင်တော့ မလွတ်မြောက်စရာ အကြောင်းမရှိဘူးလေ။ ဒါပေမဲ့ နဂိုတည်းက ကိုယ်ကမှ မလွတ်ချင်တာ၊ နဂိုတည်းက ဒါကြီးကိုမှ မဖြတ်ချင်တာ၊ မဖြတ်ချင်တဲ့ဟာတော့ ဘုရားကို သွားပြောမနေနဲ့ ပြတ်မှာမဟုတ်ဘူးပေါ့နော်။ ကိုယ်ကိုယ်တိုင်ကမှ ဒီထဲကမှ မထွက်ချင်တာယူနော်။ ဒါပေမဲ့ ကိုယ်ကိုယ်တိုင်ထွက်ချင်ရင် ရှင်ပေါလုပြောလို့ အားလုံး ငါမစင်ကဲ့သို့ပဲ မှတ်လိုက်ပြီတဲ့နော်။ တစ်ချိန်တစ်ခါလည်း ရှင်ပေါလု ဒါတွေနဲ့ ယစ်မူးခဲ့တာပဲ။ ဒါပေမဲ့ တကယ်ဘုရားကို ရသွားတဲ့အခါမှာ ဒါတွေ သူ မစင်ကဲ့သို့ပဲ သတ်မှတ်လိုက်တာပေါ့နော်။ အဲ့တော့ ဘုရားသခင်က ကျမတို့ကို ဒီလောကအရာတွေနဲ့ ဝိညာဉ်တော် အဆီးတားမဖြစ်ဖို့လဲ ကျမတို့ အောင်မြင်ဖို့ တိုက်ခိုင်းတာကိုလည်း တွေ့ရတယ်ပေါ့နော်။ အဲ့တော့ ဘုရားသတ်မှတ်ရင်တဲ့ နောက်တစ်ချက် မာရ်နတ်ကိုလည်း အောင်၊ မာရ်နတ်ကို အောင်သောသူက ဘယ်လိုလူလဲဆိုတော့တဲ့ လူပျိုတို့တဲ့ သင်တို့သည် မာရ်နတ်ကို အောင်သောကြောင့် ငါရေး၍ပေးလိုက်ပြီတဲ့နော်။ အဲ့တော့ ရှေးဦးစွာက သူငယ်တို့၊ သင်တို့သည်လည်း ခမည်းတော်ကို သိသောကြောင့် ငါရေး၍ပေးလိုက်ပြီ။ အပိုဒ်ငယ် 14 မှာ အဘတို့၊ သင်တို့သည် ရှေးဦးစွာကပင် ရှိတော်မူသောသူကို သိသောကြောင့် သင်တို့အား ငါရေး၍ပေးလိုက်ခဲ့ပြီ။ လူပျိုတို့၊ သင်တို့သည် ခွန်အားနှင့်ပြည့်စုံ၍ ဘုရားသခင်နှုတ်ကပတ်တော်၌ မှီဝဲဆည်းကပ်သဖြင့် မာရ်နတ်ကို အောင်သောကြောင့် သင်တို့အား ငါရေးလိုက်ပေးလိုက်ပြီ။ မာရ်နတ်ကို အောင်တဲ့အရွယ်က လူပျိုအရွယ်ပဲ၊ အဘအရွယ်တော့ မဟုတ်ဘူး။ အနာငြိမ်းခြင်းလုပ်တာနဲ့ ငါ့ကိုယ်ငါ အဘလို့တော့ မထင်နဲ့၊ လူပျိုပဲ ရှိသေးတယ်နော်။ ဝိညာဉ်ရေးရာမှာ မာရ်နတ်ကို အောင်သောသူက လူပျိုအရွယ်ပဲ ဖြစ်တယ်နော်။ အဘအရွယ်ကကျတော့ ဒီနေ့ ကျမတို့က ဒီနိမိတ်လက္ခဏာတွေ လုပ်တာကို အဘအရွယ်လို့ မခေါ်ဘူး။ တချို့က နိမိတ်လက္ခဏာတွေ လုပ်နိုင်တာကို ဝိညာဉ်ရေးမှာ အဘလို့ ထင်သွားတာ မဟုတ်ဘူးနော်။ ဝိညာဉ်ရေးမှာ အဘက အဲ့ဒါ မဟုတ်ဘူး။ ကျမ်းစာမှာ ဘာပြောလဲဆိုတော့ နှုတ်ကပတ်တော် မှီဝဲဆည်းကပ်သဖြင့် မာရ်နတ်ကို အောင်သောကြောင့် သင်တို့အား ငါရေး၍ပေးလိုက်ပြီ။ လူပျိုတို့လို့ ကျမ်းစာ အဲ့လိုပြောတယ်။ ဝိညာဉ်ရေးမှာ လူပျိုအရွယ်တွေကတဲ့ နှုတ်ကပတ်တော်နဲ့ မှီဝဲဆည်းကပ်တဲ့အခါမှာ မာရ်နတ်ကို အောင်တယ်တဲ့။ ဘုရားသားတွေ အရွယ်လဲ တဖြည်းဖြည်းနဲ့ ထွာလာရမယ်။ လောကကို အောင်တဲ့ ဘုရားသား ဖြစ်ရမယ်။ မာရ်နတ်ကို အောင်တဲ့ ဘုရားသား ဖြစ်ရမယ်နော်။ မာရ်နတ်ကို အောင်ချင်ရင်တဲ့ နှုတ်ကပတ်တော် မှီဝဲဆည်းကပ်ပါတဲ့။ နှုတ်ကပတ်တော်နဲ့ အမြဲတမ်းသွားရင်တဲ့ မာရ်နတ်ကို အနိုင်ရတယ်တဲ့နော်။ နောက်တစ်ချက်က ယာကုပ်ထဲမှာ ကျွန်တော်တို့ ကြည့်ရအောင်။ ရှင်ယာကုပ် ခန်းကြီး 4 အပိုဒ်ငယ် 7 ရှင်ယာကုပ် 4:7 မှာ ထိုကြောင့် ဘုရားသခင်၏အလိုတော်သို့ လိုက်ကြလော့။ မာရ်နတ်ကို ဆီးတားကြလော့။ သို့ပြုလျှင် သူသည် သင်တို့ထံက ပြေးသွားလိမ့်မည်တဲ့နော်။ ဘုရားသခင်အလိုတော်ကိုလိုက်၊ မာရ်နတ်ကို ဆီးတား၊ ဒါဆိုရင် သူဟာတဲ့ သင်တို့ထံ ပြေးသွားမယ်။ စာတန်မာရ်နတ် ကျမတို့ထံက ပြေးတဲ့နည်းလမ်းက သူ့ကို တိုက်စရာမလိုဘူး။ ဘုရားရဲ့အလို ဝန်ခံလိုက်၊ သူပြေးတယ်။ ဒီနေ့ ကျမတို့ ဘုရားအလိုတော် မဝန်ခံဘဲ သူနဲ့ fight နေကြတာ ပင်ပန်းတာပေါ့နော်။ ကျမ စာတန်နဲ့ တစ်ခါမှ မ fight ဘူး။ စာတန် ဘယ်တော့မှ မတိုက်ဘူး။ ဘုရားရဲ့အလိုတော်ကို လှည့်လိုက်၊ ဒီကောင် ပြေးတာပဲ။ ကျမ်းစာ အဖြေပေးထားတယ်လေ။ အဲ့တော့ ဘုရားသခင်အလိုတော်လိုက်၊ မာရ်နတ်ကို ဆီးတား၊ သို့ပြုလျှင် သူသည် သင်တို့ထံ ပြေးသွားလိမ့်မယ်တဲ့။ ဘုရားသခင်ရဲ့ အလိုတော်ကို ဆောင်ခြင်း မာရ်နတ်ကို ဆီးတားတာနဲ့ အတူတူပဲ။ ဒီနေ့ ဘုရားရဲ့အလိုတော်ကို မဆောင်ဘဲနဲ့ မာရ်နတ်ကိုတော့ မောင်းထုတ်၊ မာရ်နတ်ကိုတော့ ကျိန်ဆဲ၊ ဘယ်လိုလုပ်ရမှာလဲ။ ဒီနေ့ ဘုရားရဲ့အလိုကို ဆောင်။ ဒီနေ့ ဘုရားသခင်ရဲ့ အလိုတော်ကို ဆောင်၊ မာရ်နတ်က ကျွန်တော်တို့ထံက ပြေးသွားဖို့ပဲနော်။ မာရ်နတ်ကို ဆီးကြိုစရာအကြောင်း မဟုတ်ဘူး။ ဒါကြောင့် ဒီနေ့ ကျွန်တော် ယုံကြည်ခြင်းရှိတဲ့ ဘုရားသားတွေ လောကကိုလည်း နိုင်တယ်။ နောက်တစ်ချက် နှုတ်ကပတ်တော် မှီဝဲဆည်းကပ်တဲ့ ဘုရားသားတွေ မာရ်နတ်ကိုလည်း အနိုင်ရပြီးသားပဲ။ ဒီနေ့ နောက်ဆုံးသောကာလ ရောက်လေလေ စာတန်နဲ့ လောကကို အောင်ဖို့အတွက် ကျွန်တော်တို့အတွက် အရမ်းခက်လာပါပြီ။ အဲ့တော့ ခက်လာတဲ့ စာမေးပွဲ ကျွန်တော်တို့က နှစ်တွေကြာလာလေလေ ပုစ္ဆာတွေ ခက်လေလေပဲ ဖြစ်လာပြီနော်။ အဲ့တော့ ကျွန်တော်တို့ ကျောင်းနေတဲ့လူတွေ အတန်းကြီးလာလေလေ သင်ရိုးညွှန်းတမ်းတွေက ခက်လာလေလေပဲ။ ဓမ္မပညာမှာလည်း အဲ့လိုပဲပေါ့နော်။ မာစတာဖြစ်လာလေလေ ခက်လာလေလေပဲ။ အခုလည်းပဲ ချီဆောင်ခြင်း နီးလာလေလေ ကျွန်တော်တို့ အရမ်းခက်တဲ့အရာတွေ ထပ်ဖြေရမှာ။ ဒါပေမဲ့ နှုတ်ကပတ်တော်နဲ့ နှုတ်ကပတ်တော် မှီဝဲဆည်းကပ် ယုံကြည်ခြင်းရှိတယ်ဆိုရင် ခက်တဲ့ကာလကိုလည်း ကျွန်တော်တို့ အောင်မှာဖြစ်တယ်။ ဒါပေမဲ့ ယုံကြည်ခြင်းလည်းမရှိ၊ နှုတ်ကပတ်တော်လည်းမရှိ၊ ပိုပိုခက်လာပြီ ကာလကြီးကလည်း။ ပိုပိုခက်လာလေလေ၊ အခုန လောကရဲ့အောက်ထဲမှာ ပိသွားလေလေ၊ စာတန်ထဲမှာ အလူအလဲဖြစ်လေလေပဲ ဖြစ်မှာဖြစ်တယ်ပေါ့နော်။ ဒါကြောင့် ဒီနေ့ ကျမတို့ ယုံကြည်သူတွေ နှုတ်ကပတ်တော်မှီဝဲဆည်းကပ်ပါ။ ယုံကြည်ခြင်းရှိတဲ့ ဘုရားသားတွေ ဖြစ်ပါ။ နံပါတ် 1 ဘုရားသားစစ် ဖြစ်ရမယ်။ ဘုရားသားစစ်မှာ ယုံကြည်ခြင်းရှိရမယ်။ နှုတ်ကပတ်တော်မှီဝဲဆည်းကပ်မယ်ဆိုရင် လောကနဲ့မာရ်နတ်ကို အောင်ပါတယ်။ နောက်ထပ် ခက်ခဲတဲ့ကာလကို ကျော်ရပါစေဦး။ မပူပါနဲ့။ ဒီနေ့ ယုံကြည်ခြင်းနဲ့ နှုတ်ကပတ်တော် သင်နဲ့ကျွန်မမှာ ရှိပါစေ။ အဲ့ဒါကို ကျမတို့ နေ့ရက်စဉ်တိုင်း နှုတ်ကပတ်တော်နဲ့ ယုံကြည်ခြင်းနဲ့ တွဲထားမယ်ဆိုရင် တအားခက်တဲ့ကာလကိုလည်းပဲ ပေါ့ပေါ့ပါးပါးနဲ့ ကျော်လွှားနိုင်မယ်ဆိုတာကို မေတ္တာနဲ့ ပြောပြချင်ပါတယ်။ ဒါကြောင့် ဘုရားသားစစ်ဖြစ်ပြီးတော့ လောကကို မအောင်ဘူး၊ မာရ်နတ်ကို မအောင်ဘူးဆိုရင်တော့ ဘုရားညံ့တာမဟုတ်ဘူး၊ ကိုယ်ညံ့တာဖြစ်တယ်။ ကျမတို့ ဘုရား ဘယ်တော့မှ မညံ့ဘူးပေါ့နော်။ ဒါကြောင့် ဘုရားသားနဲ့ လောကသားတွေကလည်း ခြားနားတယ်။ ဒါကြောင့် ကိုယ့်ရဲ့အသက်ရှင်ခြင်းဟာလည်း လောကသားတွေနဲ့ မတူတဲ့ပုံစံ ဖြစ်ရမယ်။ လောကသားတွေကဲ့သို့ ကျမတို့ ကြောက်အားမကြီးရဘူး။ လောကသားတွေကဲ့သို့ ပရမ်းပတာ မဖြစ်ရဘူး။ ဒီနေ့ ကျမတို့ ဘုရားသားတွေဖြစ်ကြောင်းကို ဘုရားလိုချင်တဲ့လက္ခဏာနဲ့ ပြကြမယ်။ ခြားနားမှုရှိရမယ်။ ယုံကြည်ခြင်းရှိရမယ်။ နှုတ်ကပတ်တော်မှီဝဲဆည်းကပ်မယ်ဆို မာရ်နတ်နဲ့လောကကိုအောင်တဲ့ ဘုရားသားတွေဖြစ်ကြောင်းကိုလည်း ဝေငှရင်းနဲ့ ဘုရားသားလေးမျိုးထဲမှာ ကိုယ်သည် ဘုရားသားဟုတ်ပြီလား။ လူမျိုးနဲ့ဆိုင်တဲ့သားပဲ ဖြစ်နေသေးလား။ မေထုန်သာဝတအားဖြင့် ဖွားတဲ့သားပဲ ဖြစ်နေသေးလား။ လူ့အလိုလျောက် ဖွားတဲ့သားပဲ ဖြစ်နေသေးလားဆိုတာလည်း ဒီနေ့ ကိုယ့်ကိုယ်ကို ပြန်လည်ဆန်းစစ်ဖို့ နောက်ဆုံးသောကာ